န့ၣ်လီၤ. ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ထူးတၢ်တီၤဒီးတၢ်လၤကပီၤအိၣ်ဝဲဒီးယၤ, တၢ်စုလီၢ်ဂၢၢ်, တၢ်ခီၣ်ခိၣ်ကျၢၢ်, ဒီးတၢ်တီတၢ်လိၤလီၤ. ဘါထုကဖၣ်ကွဲမုာ်ယွၤ, ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနဘျုးနဖှိၣ်လၢတနံၣ်ကတၢၢ်တသ့ဘၣ်. နအဲၣ်ပှၤ, နဆိၣ်ဂ့ၤက့ၤပှၤ, ဒီးနကတဲာ်ကတီၤက့ၤတၢ်မူအသါ လၢပကမူဘၣ်ဒံးပဝဲဒီးစံးထီၣ်ပတြၢၤမၤလၤကပီၤဘၣ်ဒံးနၤအဃိဒီးတၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲလၢာ်တၢ်ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ လၢကစၢ်သးဘိယွၤအခီၣ်ထံးမဲာ်ညါ ပစံးပဝဲဒၣ်နံၤလၢအဂ့ၤလီၤ ကစၢ်ခရံာ်ဧၢ. အဂ့ၢ်ဒ်အံၤ, ပသ့ၣ်ညါလၢပဝဲတဂၤဘၣ်တဂၤ ဖဲပထံၣ်လိာ်ရ့လိာ်သကိးသးတဘျီလၢ်လၢ်, ပဟံးစုကွၢ်မဲာ်လိာ်သကိးသး, ဆၢဂ့ၤဆၢဝါလိာ်သကိးပသးအဃိန့ၣ်ဒီး, ကစၢ်ခရံာ်သးဘိယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤ လၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပကွဲမုာ်စ့ၢ်ကီးကစၢ်သးဘိယွၤ လၢကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်အံၤန့ၣ်တက့ၢ်. စဲးဖီကဟၣ်အတၢ်လဲၤ ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး, မိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်ယွၤပှၤဂီၢ်မုၢ် လၢဘူၣ်သကိးဘါသကိးယွၤဒီးပှၤ လၢသရိာ်ပူၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါ ကဒိးန့ၢ်ဘၣ်တၢ်သးမံသးမုာ် ကဒိးန့ၢ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးပတၢ်ဘူၣ်ထီၣ်ဘါထီၣ်တဘျီညါအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိးဖိလံၤလၢ ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤဒီး သူဒီးစူးကါဘၣ်အီၤလၢဘီမုၢ်တသးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပဖံဖံလၢဒ့န့ၢ်ပှၤတၢ်လီၤ. အဝဲဆှၢပှၤလၢတၢ်ဒ့, အဃိဒီးကစၢ်ယွၤကွၢ်က့ၤအီၤဆိၣ်ဂ့ၤဆိၣ်ဝါအီၤ, ဒုးအိၣ်ဆူၣ်အိၣ်ချ့အီၤ, ဒုးအိၣ်မူလၢကစၢ်သးဘိယွၤအလၤကပီၤအဂီၢ်, မူဒီးမၤလၤကပီၤဘၣ်ကစၢ်သးဘိယွၤဒီးကဲထီၣ်စ့ၢ်ကီးဒ်ပှၤအုၣ်သးကသ့န့ၣ် မၤစၢၤန့ၣ်တက့ၢ်. မုၢ်ဂီၤနၣ်ရံၣ်အံၤ ကစၢ်ယွၤအကလုၢ်ကထါလၢပကနၢ်ဟူဘၣ်မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤမ့ၢ်ဂ့ၤ, တၢ်ထုကဖၣ်သကွံာ်ကညးအလၢပှဲၤလၢကဘၣ်တၢ်ဆှၢထီၣ်အီၤဆူကစၢ်သးဘိယွၤအအိၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်အသး, ဒီးကစၢ်သးဘိယွၤကတူၢ်လိာ်က့ၤပတၢ်ဘျုးစံးထီၣ်ပတြၢၤက့ၤ ကစၢ်သးဘိယွၤလၢမုၢ်ဂီၤနၣ်ရံၣ်န့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ် ပဒိးပၢဒိးအီလီၤက့ၤပသး ပနီၢ်ခိ ပတၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ် ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. တဂီၤညါအံၤန့ၣ်န့ၣ်ဒီး ပဟံးစုကွၢ်မဲာ် ဆၢဂ့ၤဆၢဝါပကစၢ်ခရံာ်လၢတၢ်ထုကဖၣ်လီၤ. ဘၣ်ဆၣ်သနာ်က့ဒီး ပအိၣ်ဒံးဒီးယွၤပှၤဂီၢ်မုၢ်သ့ၣ်တဖၣ်လီၤ. အဃိန့ၣ်န့ၣ်ဒီး အဆိကတၢၢ် ပကဆၢဂ့ၤဆၢဝါစ့ၢ်ကီး ပကစၢ်ခရံာ်သးဘိယွၤ လၢနံၤလၢအဂ့ၤလီၤ ကစၢ်ခရံာ်, နံၤလၢအဂ့ၤလီၤ ကစၢ်, နံၤလၢအဂ့ၤလီၤ ကစၢ်ခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဝဲလၢအိၣ်လၢသရိာ်ပူၤကိးဂၤဒဲးန့ၣ်န့ၣ်ဒီး ဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤလီၤ. ဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ် ယွၤပှၤဂီၢ်မုၢ်ကိးဂၤဒဲး လၢအိၣ်လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, ကိးဂၤဒဲး လၢတၢ်ဘူၣ်ထီၣ်ဘါထီၣ်လၢမုၢ်ဂီၤနၣ်ရံၣ်အံၤ, တနီၤန့ၣ်ကမ့ၢ်ဝဲဒၣ် ဂီၤလၢအဂ့ၤ, တနီၤန့ၣ်ကမ့ၢ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဟါလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကလဲၤက့ၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. တဂီၤညါအံၤန့ၣ်န့ၣ်ဒီး ပတၢ်သးဝံၣ်န့ၣ်န့ၣ်ဒီး တုၤဝဲဒၣ်ဖဲ နီၣ်ဂံၢ် 100 မ့ၢ်နီၤ. တဂီၤညါအံၤန့ၣ် ပတၢ်သးဝံၣ်တုၤဝဲဒၣ်လၢနီၣ်ဂံၢ် 100 အဃိန့ၣ်ဒီး ပှၤလၢအကဆှၢပှၤလၢတၢ်သးဝံၣ်န့ၣ် ပဃ့ကညးလၢအတံၤဒဲ ဒီးညါဘိ ဒီးဒ်န့ၣ်အသိးဒ့ခွါ နီၢ်နီၢ် သရၣ်မုၣ်ဖီကဘိၣ်, ကဲ ပကဆှၢသကိး ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်သးဝံၣ် 100, ယ့ၣ်ၡူးကဲစီၤပၤ, ပမ့ၢ်ထံၣ်ပသးဝံၣ်စံးထီၣ်ပတြၢၤကိးဆၢဒဲး. ပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤလၢတၢ်သးဝံၣ်, စံးဘျုးက့ၤဖံဖံလၢဒ့န့ၢ်ပှၤတၢ်န့ၣ်လီၤ. တဂီၤညါအံၤ ဒ်တၢ်ကစီၣ်ကဟဲဝဲဒၣ်အသိး, ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တဆၢလီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ အဝဲဃုထၢထီၣ်ဝဲဒၣ်လံာ်စီဆှံတတီၤအံၤ, အဃိဒီးခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်သရၣ်မုၣ်ဖီကဘိၣ်ဝါအစုပူၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤ. ဒီးတၢ်ဒိၣ်ကတၢၢ်လၢပဘၣ်စံးဘျုးကစၢ်ယွၤတမံၤန့ၣ် ခီဖျိလၢအဝဲနီၢ်ကစၢ်ဒၣ်ဝဲ ဆိၣ်ဂ့ၤဒံးပှၤဒိၣ်ကတၢၢ်မုၢ်တဂီၤညါအံၤ ဒုးဖုးပၢၢ်ထီၣ်ဒံးပှၤ ဒီးပန့ၢ်ဘၣ်ဒံး ကလံၤဆှံလၢပကသးကလီဘၣ်ဒံးအီၤအဃိသတးန့ၣ် အလီၢ်လၢပဘၣ်စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤစ့ၢ်ကီး တချုးဒံးလၢ ပလဲၤဒံးလၢပ တၢ်မၤလိသကိးကစၢ်ယွၤအကလုၢ်ကထါ တၢ်ဒုးနၢ်ဟူလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် အဆိကတၢၢ်အဲၣ်ဒိးလဲၤက့ၤလၢတၢ်စံးဘျုးတစဲးမ့ၢ်အဂ့ၢ်ဒ်လဲၣ်န့ၣ် ယဝဲၢ်မုၣ်အနီၢ်ကစၢ်ဒၣ်ဝဲ ဖဲလၢအဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤအခါန့ၣ် သ့ၣ်ညါဝဲဒၣ်လၢ ပတၢ်အိၣ်ဖှိၣ်သရၣ်ဒိၣ်မ့ၢ်ဂ့ၤ ပဝဲၢ်သရၣ်ဟ့ၣ်သါမ့ၢ်ဂ့ၤ ဒ်န့ၣ်အသိး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် မၤဂ့ၤဘၣ်အီၤလၢတၢ်အါမံၤ တနီၤလၢတၢ်ထုကဖၣ် ဒ်န့ၣ်အသိး တနီၤလၢတၢ်မၤဘူၣ်မၤတီၣ် ဒီးဒ်န့ၣ်အသိးတနီၤလၢ တၢ်လဲၤအိၣ်သကိးအိၣ်ပဟၢအီၤ အဃိသတးန့ၣ် အဝဲနီၢ်ကစၢ်ဒၣ်ဝဲတဲဝဲဒၣ်ဒီး စံးဘျုးန့ၢ်သါပှၤနီၤ အဃိသတးန့ၣ် စံးဘျုးဘၣ်က့ၤစးထီၣ်လၢ ပပၢ်တၢ်အိၣ်ဖှိၣ်သရၣ်ဒိၣ်ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး ခီဖျိလၢသုတၢ်အဲၣ်သုတၢ်မၤဂ့ၤအဃိသတးန့ၣ် မ်ကစၢ်ယွၤကမၤလၢပှဲၤန့ၢ်က့ၤသုတၢ်လိၣ်သ့ၣ်တဖၣ်န့ၣ်တက့ၢ်. ဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်လၢအဲၣ်ဒိးမၤလိအီၤန့ၣ် ဒိးသန့ၤထီၣ်အီၤဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 ဖဲလၢယက့ၤကွၢ်လီၤက့ၤ တနံၤဘၣ်တနံၤ တနွံဘၣ်တနွံ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သရၣ်သမါသ့ၣ်တဖၣ် အဝဲသ့ၣ်ဟ့ၣ်ဝဲဒၣ်တၢ်ကစီၣ်န့ၣ် လံာ်ထါစံးထီၣ်ပတြၢၤ 46 အဆၢဖိ 1 အံၤန့ၣ် ပှၤဟ့ၣ်အီၤလၢတၢ်ကစီၣ်မ့ၢ်ဂ့ၤ ဒ်န့ၣ်အသိး ပှၤတနီၤနီၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤန့ၣ် ဘၣ်တၢ်ဒိးသန့ၤအီၤတစှၤန့ၢ်ဘၣ်ပှၤအဂၤတဆံဘၣ်. ဘၣ်ဆၣ်သနာ်က့ဒ်န့ၣ်အသိး ပှၤအဂၤတဆံအံၤန့ၣ် ဖဲလၢယကနၣ်ကွၢ်က့ၤအဝဲသ့ၣ် အတၢ်ဟ့ၣ်ဂံၢ်ဘါဆၢကတီၢ်န့ၣ် အတၢ်ဂ့ၢ်ဖိသ့ၣ်တဖၣ်စ့ၢ်ကီး တလီၤပလိာ်လိာ်အသးဘၣ်. ဘၣ်ဆၣ်ဒီး တၢ်ဂ့ၢ်လၢအဝဲသ့ၣ်ဟ့ၣ်ဝဲသ့ၣ်တဖၣ်န့ၣ် တဂၤဒီးတဂၤန့ၣ်မ့ၢ်စ့ၢ်ကီးတၢ်လၢ ပကနာ်အီၤဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး. ဒီးဒ်န့ၣ်အသိးတကတီၢ်နၣ်ရံၣ်ခဲအံၤစ့ၢ်ကီး ယပာ်လီၤယသးလၢယကဒိးသန့ၤအီၤလၢလံာ်စီဆှံတတီၤအံၤ, အဃိသတးဒီးမုၢ်ဂီၤကတီၢ်ဒီးနၣ်ရံၣ်ခဲအံၤန့ၣ် တၢ်ဂ့ၢ်လၢပသးအိၣ်မၤလိအီၤန့ၣ်မ့ၢ်ဝဲဒၣ် လၢနဂီၢ်န့ၣ်ယွၤမ့ၢ်ပှၤဒ်လဲၣ်. လၢနဂီၢ်န့ၣ်ယွၤမ့ၢ်ပှၤဒ်လဲၣ်. ပမ့ၢ်ကွၢ်က့ၤတၢ်လၢလံာ်ထါစံးထီၣ်ပတြၢၤ 46 အံၤန့ၣ် မ့ၢ်ဝဲဒၣ် ထါတယုၢ် လၢအကွဲးမၤလၤကပီၤက့ၤဒၣ်ကစၢ်ယွၤ, ခီဖျိလၢကစၢ်ယွၤန့ၣ် မ့ၢ်ဝဲဒၣ်ကစၢ်တဂၤလၢ အိၣ်ဒီးတၢ်ဂံၢ်ဆူၣ်ဘါဆူၣ်တကးဒံးဘၣ်, အိၣ်ပှဲၤဒီးဒၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်အဃိန့ၣ်လီၤ. အဃိသတးဘၣ်ထွဲဒီးတၢ်ဂ့ၢ်လၢအမ့ၢ်ဝဲဒၣ် လၢနဂီၢ်ယွၤမ့ၢ်ပှၤဒ်လဲၣ်န့ၣ် ပကမၤလိသကိးအီၤတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. ပဝဲတဂၤဒီးတဂၤ လၢပဂီၢ်န့ၣ် ကစၢ်ယွၤန့ၣ်မ့ၢ်တၢ်ဂ့ၤလီၤ. ဘၣ်ဆၣ်သနာ်က့ဒီး လၢပတၢ်ဂ့ၤ ကစၢ်ယွၤမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်အံၤအဖီခိၣ်န့ၣ် တဒ်သိးလိာ်အသးဘၣ်. မ့ၢ်ဂ့ၢ်ဒ်လဲၣ်န့ၣ် ပဝဲတဂၤဒီးတဂၤန့ၣ် ပတၢ်ဃ့စ့ၢ်ကီးတဒ်သိးလိာ်အသးဘၣ်အဃိသတးန့ၣ်လီၤ. အဃိသတးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ တၢ်ဂ့ၢ်တၢတဘီလၢပကမၤလိအီၤန့ၣ်မ့ၢ်ဝဲဒၣ် လၢယနီၢ်ကစၢ်ဒၣ်ယဲတဂၤအဂီၢ် တၢ်လၢယမၤလိန့ၢ် ဒီးယပလၢၢ်ဘၣ်အီၤန့ၣ် လၢယဂီၢ်န့ၣ် ကစၢ်ယွၤမ့ၢ်တၢ်ပူၤဖျဲးအဂ့ၤကတၢၢ်န့ၣ်လီၤ. လၢယဂီၢ်န့ၣ် ကစၢ်ယွၤမ့ၢ်တၢ်ပူၤဖျဲးအဂ့ၤကတၢၢ်န့ၣ်လီၤ. ဒ်န့ၣ်အသိးမုၢ်တဂီၤညါအံၤ ပကမၤလိသကိးစ့ၢ်ကီး ကစၢ်ယွၤအကလုၢ်ကထါတနီၤ ဒီးပအိၣ်စ့ၢ်ကီးဒီးတၢ်လဲၤခီဖျိတၢ်အုၣ်သးတနီၤန့ၣ်လီၤ. ယသ့ၣ်နီၣ်က့ၤ တဘျီယသကိးမုၣ်တဂၤ အဝဲကဘၣ်အုၣ်သးဒီးတဲဝဲဒၣ် သးကဘၣ်တဲဒ်လဲၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲတဲဒၣ်သးကဘၣ်တဲလၢ စးထီၣ်ဒ်လဲၣ်န့ၣ် သးဆိကမိၣ်က့ၤတဘၣ်ဘၣ်န့ၣ် အဝဲယဲၢ်ထီၣ်ပၠးန့ၢ်ပသ့ၣ်ညါတၢ်တခါတခါတခါဘၣ်န့ၣ် ဖဲန့ၣ်အဆၢကတီၢ်န့ၣ် ယတဲအီၤနီၤ တၢ်အုၣ်သးတၢ်လၢကစၢ်ယွၤတၢ်မၤဂ့ၤန့ၣ် စးထီၣ်လၢပအိၣ်ဖျဲၣ်ဒီးတုၤလၢမုၢ်မဆါတနံၤညါအံၤန့ၣ် ပမ့ၢ်သးဂ့ၢ်အီၤန့ၣ်တလၢာ်နီတဘျီဘၣ်. ဘၣ်ဆၣ်သနာ်က့န့ၣ် အုၣ်နသးဒီးတဲတၢ်လၢနအဲၣ်ဒိးတဲခီဖျိလၢကစၢ်ယွၤမၤဂ့ၤဘၣ်နၤလၢနသးပ့ၤနီၣ်အီၤတသ့လီၤလီၤဆီဆီ ဒီးဖဲန့ၣ်အဆၢကတီၢ်န့ၣ် အဝဲတဲအမ့ၢ်လံနီၤ ဂ့ၤလံ. ဒီးဖဲန့ၣ်ယသ့ၣ်နီၣ်ထီၣ်က့ၤ အိၣ်ဒၣ်ယတဲအီၤလီၤ ဘၣ်ဆၣ်သနာ်က့ အဒိဘၣ်ဖုးယမ့ၢ်ဘၣ်အုၣ်သးဒ်န့ၣ် ယကဘၣ်တဲဒ်လဲၣ်စ့ၢ်ကီး ယတဲတဘၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လၢဒ်သိးတၢ်ကစီၣ်အပူၤန့ၣ် ပထၢနုာ်ပတၢ်အုၣ်သး ပတၢ်လဲၤခီဖျိသ့ၣ်တဖၣ်ဒီး ပတဲသ့ ဒီးဖဲန့ၣ်အဆၢကတီၢ်န့ၣ် အဝဲဟ့ၣ်တၢ်ကစီၣ် ဟဲအုၣ်အသးဝံၤဒီးက့ၤဘျီတဲဝဲဒၣ်ယၤဒီး တၢ်တၢ်စံၣ်ပ့ၢ်ဂီၤဧါ, ယတဲစံၣ်ပ့ၢ်ကစီဒီနီၤ. ဖဲန့ၣ်အဝဲန့ၣ်အသးခုဝဲဒၣ်ဒိၣ်မး အဃိသတးဒီးမုၢ်တဂီၤညါအံၤ တၢ်ဂ့ၢ်လၢပကမၤလိအတၢတဘီလံ ပတဲတ့ၢ်အသိးလီၤ. ယနီၢ်ကစၢ်ဒၣ်ယဲန့ၣ် လၢယဂီၢ်န့ၣ် ကစၢ်ယွၤမ့ၢ်တၢ်ပူၤဖျဲးအဂ့ၤကတၢၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲလၢယဖျိထီၣ်ကၠိသီသီဝံၤဒီး ယနုာ်လီၤ ယမၤဝဲဒၣ်တၢ်ခိၣ်ခါတၢ်မၤလိ, ယလီၤဝဲဒၣ်တၢ်ခိၣ်ခါတၢ်မၤလိလၢတၢ်မၢလီၢ်လဲၣ် ယကလဲၤမၤတၢ်တတီလီၤ. ဒီးဖဲန့ၣ်တၢ်မၢလီၢ်တတီန့ၣ် ယလီၤတၢ်ခိၣ်ခါတၢ်မၤလိဝံၤဒီး ယပာ်လီၤယသးလၢယကလဲၤအိၣ်လၢတၢ်မၢလီၢ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပဘၣ်လ့လိၤစ့ၢ်ကီးတညီဘၣ်. မ့ၢ်ဂ့ၢ်ဒ်လဲၣ်ဒ်သိး ပဘၣ်လ့လိၤလၢခီၣ်စိၣ်တံာ်တာ်တခီနၣ်ရံၣ်, တဘျီတခီၣ်စိၣ် ပမ့ၢ်ဟးအိၣ်ဟးဂ့ၤလၢကျဲစိၣ်တံာ်တာ်ဒီနၣ်ရံၣ်, မ့ၢ်ဂ့ၢ်ဒ်လဲၣ်န့ၣ် ပကဘၣ်လဲၤတၢ်လၢပှၢ်ပူၤ လၢတၢ်န့ၣ်ပှၢ်တစဲးဖိအဃိသတး, ဒီးဖဲန့ၣ်အဆၢကတီၢ်န့ၣ် ယပာ်လီၤယသးလီၤ. တၢ်မၤလိမ့ၢ်ဝံၤန့ၣ် ယကအိၣ်ဖဲန့ၣ်လီၤ. ဒီးလၢတၢ်တပာ်သူၣ်ပာ်သးအပူၤန့ၣ် ယသကိးမုၢ်သရၣ်မုၣ်လ့ဝါ အဝဲတဲဝဲဒၣ်ဒီး ခီဖျိလၢတနံၤညါအံၤ နဖျိထီၣ်သီသီဖိဒံးလီၤ နတနုာ်လီၤဒံးလၢတၢ်မၢလီၢ်ဘၣ်အဃိသတးန့ၣ်နီၤ ဟဲသိၣ်လိတၢ်ခိၣ်ခါတၢ်မၤလိဒီး ဟဲသိၣ်လိန့ၢ်သးတၢ်ခိၣ်ခါတၢ်မၤလိ. ဒီးဖဲန့ၣ်အဆၢကတီၢ်န့ၣ် အသီသီခိၣ်ခါဒီးယဂ့ၢ်လိာ်အီၤ, ဘၣ်ဆၣ်သနာ်က့ ခီဖျိလၢအဝဲန့ၣ်လဲၤဃ့န့ၢ်ယၤတၢ်ခွဲးတၢ်ယာ်လၢခိၣ်နၢ်သ့ၣ်တဖၣ်အိၣ်ဘျီဒ်န့ၣ် ယဘၣ်လဲၤလီၤ. ဒီးယလဲၤဒီးဖဲန့ၣ်အဆၢကတီၢ်န့ၣ် ယသ့ၣ်နီၣ်က့ၤ တဘျီပဝဲခံဂၤ ဖဲလၢပလဲၤတၢ်အဆၢကတီၢ် ဖဲလၢ ယလဲၤလီၤတၢ်သိၣ်လိအဆၢကတီၢ်န့ၣ် ယဘၣ်လဲၤတခွါမုၣ်ဖျီသးဒီး အဝဲန့ၣ်တဲဒၣ်ဟဲက့ၤအီၤတဘၣ်တၢ်နီတမံၤဘၣ်. ဒီးအဝဲန့ၣ်ဟဲက့ၤဆှၢယၤလီၤ. ဒီးဖဲဟဲက့ၤအဆၢကတီၢ်န့ၣ် ဖဲလၢပဟဲက့ၤကျဲအခါန့ၣ် ပစဲးကဲးန့ၣ်ပီၣ် ဒီးဖဲဟဲက့ၤအခါန့ၣ် ဘၣ်လၢဟါခီလီၤ 3 နၣ်ရံၣ်တခီဒီး ဖဲဟဲက့ၤတုၤလၢ မၠဲၣ်ယဲဖဲန့ၣ်စိၢ်ခိၣ်လၢ 4 နၣ်ရံၣ် 4 နၣ်ရံၣ်ဘျဲၣ်ဃၣ်ဃၣ်လံ. ဒီးအဝဲတဲဒၣ်ဒီး ပကမၤဒ်လဲၣ်နီၤ ပတသ့ၣ်ညါစ့ၢ်ကီးပှၤနီတဂၤဘၣ်ဖဲန့ၣ်အခါန့ၣ် ဘျီဒ်န့ၣ် အဝဲတဲဒၣ်သးကစဲးဖိတဘျီဒဲး, ဘျီဖဲန့ၣ် အဝဲဟးစဲးကဒံစဲးကဒါဖိ ဖဲန့ၣ်အဆၢကတီၢ်န့ၣ် ဘၣ်လၢ ပပၢ်သရၣ်ဒိၣ်ကၠီၣ်ထွဲ အဝဲဟဲက့ၤဖဲန့ၣ်ဘျီဒ်န့ၣ် မၢဝဲဒၣ်ပှၤဖိတဂၤန့ၣ် ဒိးန့ၢ်ပှၤစဲးကဲး, ဒီးအဝဲပှၤန့ၣ် ပက့ၤဒီးကါဒဲးအီၤ, ဒီးပမ့ၢ်ဘၣ်တဲလၢဖုၣ်န့ၣ် ပက့ၤဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးမုၢ်ဆ့ၣ်ထီၣ် ပဟဲက့ၤကဒါခံက့ၤ ကဘၣ်လၢအနၣ်ရံၣ် 10, 11 နၣ်ရံၣ်ဖဲန့ၣ်ဃၣ်ဃၣ်, ဒီးယတၢ်အိၣ်မူန့ၣ် လၢၢ်ဒိၣ်ဒီးတခီပှၤန့ၣ် ယမီဘူစဲးကဲး ဒ်န့ၣ်အသိး ယဒိးဘူးစဲးကဲးလၢပှၤလီၢ်ခံ ယမီဘူလီၤ. ဒီးဖဲန့ၣ်တၢ်တနံၤန့ၣ် လၢတၢ်တပာ်သူၣ်ပာ်သးအပူၤန့ၣ် ပဟဲက့ၤဒၣ်ပဒီပုၢ်ဝဲၢ်ခံဂၤ, ယၤဒီးသရၣ်မုၣ်လ့ဝါနီၢ်ကစၢ်ဒၣ်ဝဲလီၤ. ပဟဲက့ၤကတုၤလၢကၠိဘ့ၣ်စ့အထွါထီၣ်ဖဲန့ၣ်ဘျီန့ၣ် ပထံၣ်ဝဲဒၣ်ပှၤအိၣ်ဝဲဒၣ်တဂၤ, ပှၤတဂၤန့ၣ် ပဆိကမိၣ်လၢပှၤမုၣ်ပှၤနီၢ်လီၤဘၣ်နီၤ လၢပမဲာ်တၢ်ကွၢ်ဒုး မၤသးသးသးယၤယၤဖိ, ဒီးလီၤဂာ်ဒ်သိးလၢပှၤသးလဲၤလၢရူးအပိာ်စၢ်လီၤ. ဒီးအဝဲန့ၣ်အိၣ်ဒၣ်လၢ ကၠိဘ့ၣ်စ့အမဲာ်ညါဖဲန့ၣ် တၢ်ခဲတစဲးဖိ ဒီးအဝဲန့ၣ်အိၣ်ဖဲန့ၣ်ဒီးကွၢ်ဒၣ်စဲးကဲးဒီး ပဆိကမိၣ်လၢမ့ၢ်အစဲးကဲးဟးဂီၤဒီးကဘၣ်တၢ်တမံၤမံၤလီၤ ဒီးပတသံကွၢ်အီၤဘၣ်. ဒီးပက့ၤပဒိးစဲးကဲးကယီကယီ ပဟးတိၢ်ဟးတိၢ်တၢ်ခံဂၤဖဲန့ၣ်အဆၢကတီၢ်န့ၣ် လၢတၢ်တပာ်သူၣ်ပာ်သးအပူၤန့ၣ် အဝဲန့ၣ် ဟဲက့ၤလူၤပှၤ, ဒီးဖဲန့ၣ်အဆၢကတီၢ်န့ၣ် လၢကၠါဖဲန့ၣ်စဲးကဲးတအိၣ်လၢၤနီတခိၣ်ဘၣ်. အဝဲဟဲက့ၤလူၤပှၤဘူးကတုၤအဆၢကတီၢ်န့ၣ် ယတဲသရၣ်မုၣ်လ့ဝါဧၢ တမ့ၢ်ဘၣ်န့ၣ် သးကွၢ်လီၤသးကွၢ်နလီၢ်ခံတဘျီ တၢ်တဂၤန့ၣ် အလူၤပှၤလီၤလိာ်, မုၢ်ကၢၢ်န့ၣ် မၤသးဒ်သိးလၢအအိၣ်တ့ၢ်လီၤ. ဒီးဖဲန့ၣ်အဝဲတဲမ့ၢ်လီၤ. ဒီးဖဲန့ၣ်အဆၢကတီၢ်န့ၣ်ဘၣ်ဒီးလၢအဝဲတဲာ်ယၤလၢစဲးကဲး ယတဲယဘၣ်တဲာ်နၤ တၢ်အံၤသးတစံးဆါယၤဘၣ်ဒီး ဒီးဖဲန့ၣ်အဝဲတဲာ်ယၤလီၤနီၤ. ဘျီဒ်န့ၣ် ပဒီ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 မၤတုၤဝဲဒၣ်လၢအန့ၣ် ကၠီၣ်ဘၠၣ်ဖဲန့ၣ် ဘျီဒ်န့ၣ် လီၤဂာ်ဒ်သိးလၢလါခွဲဖဲန့ၣ် စဲးကဲးဟဲလီၤတခိၣ်ဘၣ်န့ၣ် အဝဲန့ၣ် အိၣ်ကတီၤဝဲဒၣ်လီၤ စဲးကဲးတခိၣ်န့ၣ်, စဲးကဲးတခိၣ်န့ၣ် အိၣ်ကတီၤဘၣ် ပဒွးလီၤအီၤ စဲးကဲးတခိၣ်အံၤမ့ၢ်အိၣ်ကတီၤဘျီဒ်န့ၣ် ဝံၤလံဘၣ်နီၤ တဘၣ်တၢ်နီတမံၤလၢၤဘၣ်. ဖဲန့ၣ်အဆၢကတီၢ်န့ၣ် ပလဲၤတုၤဒီးလၢငလီတဲာ်အကၠီၣ်ဖဲန့ၣ်ဘျီဒ်န့ၣ် စဲးကဲးတခိၣ်န့ၣ် ဟဲလူၤကဒီးပှၤလီၤ. ယတဲအီၤသရၣ်မုၣ်လ့ဝါဧၢ တၢ်ဘျီဒ်တမ့ၢ်လၢၤဘၣ် ပှၤတဂၤဒ်အကလူၤလီၤပှၤလီၤ. ဒီးဖဲလၢပကွၢ်ခါအံၤ ပကွၢ်အဆၢကတီၢ်န့ၣ် ပတဲဒီးပဆိကမိၣ်လၢအမ့ၢ်ပှၤမုၣ်ပှၤနီၢ်ပှၤဂ့ၤပှၤဝါလီၤ. ဘၣ်န့ၣ် အဝဲန့ၣ်မ်ပသံလီၤစဲးကဲးတဂၤလီၤ. ဒီးမုၢ်ဂ့ၤမုၢ်နီၢ်န့ၣ် တၢ်လၢငလီတဲာ်ဒီး ငလီတဲာ်ဒီး တၢၣ်ပီၣ်န့ၣ်တမ့ၢ်တၢ်ယံၤဘၣ်. ဒီးတၢ်တဂီၤဃီန့ၣ် ပဒိးစဲးကဲးန့ၣ် လီၤဂာ်လၢဃၢဘၣ်ပသံပှၤလီၤတဲာ် နအိၣ်လၢလီၢ်ခံန့ၣ် ဘါထုကဖၣ်တၢ် ယတဲဒီးသ့လီၤယဘါထုကဖၣ်တခါလီၤနီၤ. ဖဲန့ၣ်အဆၢကတီၢ် ယဘါထုကဖၣ် ယတဲကစၢ်သးဘိယွၤဧၢ မၤပူၤဖျဲးပှၤလီၤနီၤ. နမ့ၢ်တမၤပူၤဖျဲးပှၤဒီး တၢ်ကကဲထီၣ်အသးဒီးပှၤဒ်လဲၣ်ဒ်ပတသ့ၣ်ညါဘၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲန့ၣ်မ်ပသံစဲးကဲးဒီးပှၤတဂၤန့ၣ်လူၤပှၤလီၤ. ဒီးဘူးကချုးအဆၢကတီၢ်ဖဲန့ၣ် အဝဲ မ်ကၠါထီၣ်ဒီးဝဲ ဘၣ်ယတဲသရၣ်မုၣ်လ့ဝါ မၤကယီကယီကျဲကၠါနီၤ. တဲကျဲကၠါတကၠါန့ၣ် သးတသ့ၣ်ညါလၢၤဘၣ်. ဘၣ်ဖဲန့ၣ် ဒီးပသံစဲးကဲးတုၤလီၤလၢ တၢၣ်ပီၣ်အရၤဖဲန့ၣ် ဘၣ်ဒ်န့ၣ် ပခါလီၤပှ့ၤတၢ်လၢစဲးတဖျၢၣ် အနီၢ်နီၢ်န့ၣ် ပတၢ်ပှ့ၤတအိၣ်နီတဂၤဘၣ်. ပခါလီၤပှ့ၤတၢ်ဘၣ်န့ၣ် စဲးကဲးခိၣ်န့ၣ် အဝဲန့ၣ်လဲၤလၢပမဲာ်ညါတစဲးန့ၣ် ခီၣ်ထံးပှၤမဲာ်ညါတဘျီဒံး. မ်ယတဲသရၣ်မုၣ်လ့ဝါဧၢ ယလဲၤတဘူၣ်လၢၤဘၣ်. အဝဲစ့ၢ်ကီးတဲသးက့ၤတဘူၣ်လၢၤဘၣ်ဘၣ်နီၤ. ဒီးဖဲန့ၣ် ပဆ့ၣ်နီၤအိၣ်ပသံဖဲန့ၣ်ဖးယံာ်ဘျီဒ်န့ၣ် စဲးကဲးခိၣ်န့ၣ် ခီပှၤတကဲလၢၤဘၣ်ဒီးက့ၤ ဘၣ်ဖဲန့ၣ် ပဟဲပဆီကွၢ်ဒံး အဝဲန့ၣ်ပထံၣ်လၢက့ၤဖးယံာ် ဘၣ်ဒ်န့ၣ် ပဟဲက့ၤလီၤ. ပသ့ၣ်ညါက့ၤလီၤနီၤ. ပဟဲက့ၤတုၤန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်ဂ့ၢ်ဒ်လဲၣ် ဖဲလၢပဟဲက့ၤအခါန့ၣ် ပစဲးကဲးဟးဂီၤ, ပစဲးကဲးဟးဂီၤန့ၣ် ကိးညါဒ်အဒိၣ်ဘၣ် ပမ့မ့ၢ်ပှၤတဂၤအံၤ မ့ၢ်လုၢ်ပှၤန့ၣ်မ့ၢ်ဘၣ်လၢမ့ၢ်ဟါခီဒ်န့ၣ် ဘၣ်သ့ၣ်သ့ၣ်န့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်လီၤ. ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် ပသ့ၣ်ညါလၢကစၢ်ယွၤန့ၣ် အဝဲမၤပူၤဖျဲးပှၤအဃိသတးန့ၣ် ပထူၣ်ဖျဲးထီၣ်ဘၣ်က့ၤဝဲလၢတၢ်ကီတၢ်ခဲ ပမ့ၢ်ဆိကမိၣ်ဖဲန့ၣ်အဆၢကတီၢ်ဒီး လီၤသးကနီၤဒိၣ်မးဒီး ဒ်န့ၣ်အသိး ယနီၢ်ကစၢ်ဒၣ်အံၤန့ၣ် လီၤဂာ်လၢယပလၢၢ်တၢ်ယဖီၣ်တၢ်မးတဘၣ်လၢတၢ်နီတမံၤလၢၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ် စတြီပှၤဒီးပဟဲက့ၤတုၤဘၣ်ပဝဲဂ့ၤဂ့ၤဘၣ်ဘၣ် အဃိသတးန့ၣ် ပစံးဘျုးက့ၤဝဲဒၣ်ကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်ဒၣ်လၢလံာ် 1 ၡမူၤအ့လးအဆၢဒိၣ် 21 အပူၤဖဲန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိ လၢလံာ် 1 ၡမူၤအ့လးအဆၢဒိၣ် 21 အဆၢဖိ 10 ဖဲန့ၣ် စီၤဒၤဝံးအနီၢ်ကစၢ်ဒၣ်ဝဲကဘၣ်ဃ့ၢ်ဒၣ်လၢ စီၤစီလူးအမဲာ်ညါန့ၣ်လီၤ. တၢ်စံးဝဲဒၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲန့ၣ် ပကထံၣ်ဘၣ်လၢ အဝဲန့ၣ်ကစၢ်ယွၤမၤပူၤဖျဲးအီၤလီၤလိၢ်လီၤလးဝဲဒၣ်ဒိၣ်မး, မ့ၢ်ဂ့ၢ်ဒ်လဲၣ်န့ၣ် လၢတၢ်သံအကဒုကစၢၢ်ကဆူးပူၤဒၣ်လဲာ် တုၤမ့ၢ်လၢနဒုၣ်နဒါဖီၣ်န့ၢ်ယၤန့ၣ် တညီလၢၤလၢနကထူၣ်ဖျဲးအဂီၢ်ဘၣ်. ပမ့ၢ်ဘၣ်ကွၢ်က့ၤလၢမုၢ်မဆါတနံၤညါအံၤတၢ်အိၣ်သးန့ၣ် ဘၣ်ဆၣ်သနာ်က့န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ ကစၢ်ယွၤဆှၢခီဖျိအီၤလီၤလိၢ်လီၤလးအဃိသတးန့ၣ် အဝဲမ့ၢ်ပှၤတဂၤလၢကွဲးစံးဘျုးစ့ၢ်ကီးကစၢ်ယွၤဖဲလံာ်ထါစံးထီၣ်ပတြၢၤ 34 အပူၤဖဲန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်ဂ့ၢ်လၢလံာ် 1 ၡမူၤအ့လးအဆၢဒိၣ် 21 အဆၢဖိ 10 ဖဲန့ၣ် ပကထံၣ်ဘၣ်လၢအဝဲ ဘၣ်ဃ့ၢ်ပူၤဖျဲးအသး လၢစီၤစီလူးအအိၣ်ခီဖျိလၢအတၢ်လူၤဃုမၤသံအီၤစ့ၢ်ကီးန့ၣ်လီၤ. ဒီးဖဲလၢအဝဲ ဃ့ၢ်ပူၤဖျဲးအသးဒ်န့ၣ်အဆၢကတီၢ်န့ၣ် အဝဲလဲၤတုၤဘၣ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် ကၤသး, တၢ်လၢကၤသးန့ၣ်မ့ၢ်ဝဲဒၣ် ဖလံးစတံအဝ့ၢ်ယဲၢ်ဝ့ၢ်တဝ့ၢ်အကျါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲန့ၣ် ဃ့ၢ်ပူၤဖျဲးလံအသးလံ, အဲၣ်ဒိးဃ့ၢ်ပူၤဖျဲးအသးဒီးလဲၤဒီးတိၢ်နီၣ်ဘၣ်ကဒီးဝဲဒၣ်လၢ ကၤသးစီၤပၤလၢအမ့ၢ်ဒၣ်စီၤပၤအၤကံၣ်အအိၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ ခိၣ်နၢ်သ့ၣ်တဖၣ်န့ၣ်တဲဝဲဒၣ်ဒီး ပှၤတဂၤအံၤန့ၣ် မ့ၢ်ဝဲဒၣ် ပှၤတဂၤလၢပိာ်မုၣ်သ့ၣ်တဖၣ်သးဝံၣ်တၢ်လၢအဂ့ၤ, ဖဲလၢပိာ်မုၣ်သ့ၣ်တဖၣ်ဂဲၤကလံၤခါန့ၣ်သးဝံၣ်ဒီးတဲဒၣ်ဒီး စီၤပီလူးန့ၣ်မၤသံဒၣ်ပှၤလၢအကထိလီၤ. မ့မ့ၢ်စီၤဒၤဝံးန့ၣ် မၤသံပှၤလၢအကလးလီၤ. ပကထံၣ်ဘၣ်က့ၤ တၢ်ဂ့ၢ်အဝဲအံၤ ဘၣ်သ့ၣ်သ့ၣ်တၢ်လၢ ကၤသးအစီၤပၤလၢအမ့ၢ်စီၤပၤအၤကံၣ်န့ၣ် ကတဒုးဘူးတၢ်ဒီးစီၤဒၤဝံးအဃိသတးကတသ့ၣ်ညါ စီၤဒၤဝံးလီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ ခိၣ်နၢ်သ့ၣ်တဖၣ်န့ၣ်သ့ၣ်ညါဝဲ, ဘၣ်မနုၤအဃိသတးလဲၣ်န့ၣ် စီၤဒၤဝံးအဝဲမ့ၢ် ပှၤတဂၤလၢမၤနၢၤတ့ၢ်လံ ဖလံးစတံခိၣ်နၢ်လၢအမ့ၢ်စီၤကၤလံယါအဃိသတးန့ၣ်လီၤ. ဒီးတၢ်လၢကၤသးစ့ၢ်ကီး အဝဲမ့ၢ်ဝ့ၢ်တဝ့ၢ်လၢဘၣ်ဃးဒၣ်ဒီး မ့ၢ်ဝ့ၢ်တဝ့ၢ်လၢဘၣ်ဃးဝဲဒၣ်ဒီးစီၤကၤလံယါ အဃိသတးန့ၣ် ပကထံၣ်ဘၣ်လၢအဝဲအနီၢ်ကစၢ်ဒၣ်ဝဲန့ၣ် ခီဖျိလၢမၤသံဘၣ်တ့ၢ်လံဝဲဒၣ်စီၤကၤလံယါအဃိန့ၣ် အဝဲအိၣ်ဒီးတၢ်သူၣ်ပျံၤသးဖံးဒိၣ်မး ဖဲလၢခိၣ်နၢ်သ့ၣ်တဖၣ်တဲတၢ်ဒ်န့ၣ်အဆၢကတီၢ်န့ၣ်လီၤ. ဒီးဖဲန့ၣ် အဝဲဖဲလၢခိၣ်နၢ်သ့ၣ်တဖၣ်တဲတၢ်ဒ်န့ၣ်အဆၢကတီၢ်တဘျီဃီဒ်န့ၣ်ဒီး တၢ်စံးဝဲဒၣ်လၢကစၢ်ယွၤဟ့ၣ်အီၤတၢ်သ့ၣ်ညါတဘျီဃီ လၢအဝဲမ့ၢ်ပှၤတဂၤ လၢပာ်ပျုၢ်အသး ဒီးတၢ်စံးဝဲဒၣ်လၢ အဝဲန့ၣ်ဟးကွဲးနါစိၤတၢ်လၢတၢ်ဒူၣ်လိၤ, ဟးကွဲးနါစိၤတၢ်လၢတြဲၤလိၤ, ဝံၤဘျီဒ်န့ၣ်ဒီးတဲဒၣ် မၤလီၤဝဲဒၣ်အထူၣ်ဖျဲးထံလၢအခါဆူၣ်အလိၤလီၤဒီး ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ ကၤသးစီၤပၤလၢအမ့ၢ်ဒၣ်စီၤပၤအၤကံၣ်န့ၣ်တဲဒၣ် သုဆိကမိၣ်လၢယထံကီၢ်ပူၤန့ၣ် တၢ်ပျုၢ်သ့ၣ်တဖၣ်တအိၣ်ဘၣ်အဃိသတး သုဟဲဒုးနဲၣ်ယၤလၢပှၤတဂၤအံၤနၤနီၤ. ဒီးဖဲန့ၣ်အဝဲမ်ဟးထီၣ်ကွံာ်ဒၣ်စီၤဒၤဝံးလီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် စီၤဒၤဝံးန့ၣ် အဝဲပူၤဖျဲးထီၣ်ကွံာ်ဝဲဒၣ် လၢဒုၣ်ဒါသ့ၣ်တဖၣ်စုပူၤ ပမ့ၢ်ဘၣ်ကွၢ်တၢ်ဂ့ၢ်အဝဲအံၤန့ၣ် တညီဝဲဒၣ်လၢပှၤကညီမဲာ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် တုၤမ့ၢ်လၢနဒုၣ်နဒါဖီၣ်န့ၢ်နၤန့ၣ် တညီဝဲလၢနကထူၣ်ဖျဲးထီၣ်ဘၣ်. ဒ်န့ၣ်အသိးဒ်ပတဲတ့ၢ်လီၤ မုၢ်မဆါတနံၤညါအံၤ တုၤမ့ၢ်လၢနဒုၣ်နဒါဖီၣ်န့ၢ်နၤန့ၣ် တဘၣ်ဆိကမိၣ်လၢနကဟဲက့ၤဘၣ်လၢၤတဂ့ၤ. ဘၣ်ဆၣ်ဒီး တၢ်လၢစီၤဒၤဝံးအနၢ်တပၢၢ်ဘၣ်န့ၣ် ကစၢ်ယွၤမၤဝဲသ့အဃိသတးန့ၣ် လၢခံန့ၣ် ပထံၣ်ဘၣ်လၢ ကစၢ်ယွၤမၤပူၤဖျဲးအီၤလၢတၢ်သံအကဒုကစၢၢ်ကဆူးပူၤအံၤ, ဒီးအဝဲစ့ၢ်ကီးကွဲးစံးဘျုးက့ၤကစၢ်ယွၤ ဖဲလံာ်ထါစံးထီၣ်ပတြၢၤ 34 ပမ့ၢ်ကွၢ်လၢအခိၣ်တီဖဲန့ၣ် ပာ်ဖျါန့ၢ်ပှၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်ဝဲဒၣ် လံာ်ခံစီၤပၤအဆၢဒိၣ် 4 အဆၢဖိ 1 ဒီးဆူညါဖဲန့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤလၢအဝၤသံသဒၣ်အီၤ ဒီးပာ်တ့ၢ်န့ၢ်အီၤလၢအကမၢ်သ့ၣ်တဖၣ်န့ၣ်လီၤ. ပိာ်မုၣ်တဂၤအံၤ အဝဲမ့ၢ်ဒၣ် ဝံအဖိခွါအမါအကျါတဂၤစ့ၢ်ကီးန့ၣ်လီၤ. ဒီးတၢ်စံးဝဲဒၣ်လၢ ပိာ်မုၣ်တဂၤအံၤမ့ၢ်ပှၤလၢအဖှီၣ်အယာ်တကးဒံးဘၣ် ဖဲလၢဝံအလံၤၡါဟဲအဆၢကတီၢ်တဲဝဲဒၣ်နီၤ, ခီဖျိလၢနခ့နပှၤတဂၤန့ၣ်သံဒီးပာ်တ့ၢ်ကွံာ်န့ၢ်သးတၢ်ဒ့ၣ်တၢ်ကမၢ်အံၤအဃိသတးန့ၣ်နီၤ, ခီဖျိလၢသးဟ့ၣ်က့ၤ သးကမၢ်သ့ၣ်တဖၣ်အံၤတန့ၢ်လၢၤဘၣ်အဃိဒီး ပှၤကကိးသးဖိလီၤနီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်စံးဝဲဒၣ်လၢဖဲန့ၣ်အဆၢကတီၢ်န့ၣ် စီၤမိၤၡ့အတၢ်သိၣ်တၢ်သီန့ၣ်ပျဲဝဲဒၣ်လၢ ဒ်သိးပှၤတဂၤလၢအလိးက့ၤအကမၢ်မ့ၢ်တန့ၢ်န့ၣ် ပှၤကဟံးန့ၢ်ကွံာ်အီၤလၢဒ့ၣ်ကမၢ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲတဲဘၣ်ဝဲဒၣ်တၢ်ကီတၢ်ခဲလၢဝံအလံၤၡါအိၣ်ဒီး ပမ့ၢ်ဘၣ်တဲလၢအဖုၣ်န့ၣ်နီၤ လၢခံန့ၣ်ဝံအလံၤၡါကိးအီၤဒီးအဖိခွါ ဒီးကးတံာ်တြဲၤ ဒီးဖဲန့ၣ်အဝဲန့ၣ်နီၤ ဝံအလံၤၡါ မၤပှဲၤဝဲဒၣ်တၢ်ပူၤလီၢ်သ့ၣ်တဖၣ်လၢအသိ ဒီးဝံအလံၤၡါတဲဝဲလၢ လဲၤဒီးစၢ်ကွံာ်တၢ်သ့ၣ်တဖၣ်အံၤ, ဒီးလိာ်တူာ်က့ၤနကမၢ်န့ၣ်တက့ၢ်နီၤ. ပကထံၣ်ဘၣ်လၢတၢ်ဂ့ၢ်ဝဲအံၤ ပာ်ဖျါန့ၢ်ပှၤ ပိာ်မုၣ်တဂၤအံၤအိၣ်ဒီးဒ့ၣ်ကမၢ် ကဲထီၣ်တၢ်ကိၢ်တၢ်ဂီၤလၢအဂီၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး ယွၤအဝံအမ့ၢ်အတီတဂၤအံၤ မၤထူၣ်ဖျဲးထီၣ်က့ၤအီၤလၢဒ့ၣ်ကမၢ်အံၤအဃိသတးဒီး ကဲထီၣ်က့ၤစ့ၢ်ကီးတၢ်သးခုလီၤ. ပမ့ၢ်ဘၣ်ကွၢ်က့ၤတၢ်မၤအသးအံၤ မ့ၢ်တၢ်မၤအသးမ့ၢ်အတီလီၤ. တဘျီတခီၣ်လၢပကတဲလၢပှၤကညီအမဲာ်ညါတသ့ဘၣ် ဘၣ်ဆၣ်သနာ်က့ လံာ်စီဆှံတၢ်မ့ၢ်တၢ်တီန့ၣ် ပာ်ဖျါန့ၢ်ပှၤလၢ တၢ်တသ့ဒီးယွၤန့ၣ်တအိၣ်ဘၣ်န့ၣ်လီၤ. ယအဲၣ်ဒိးအံၣ်သးဘၣ်ဃးဒီး ယသကိးဖိတဂၤဂ့ၢ်စ့ၢ်ကီးန့ၣ်လီၤ. ဖဲလၢအပူၤကွံာ် လါ 2 လါဖဲဆၢကတီၢ်န့ၣ် အဝဲဒိးတ့ဒိးဖျီအသးဝံၤလံ. ဒီးတချုးလၢအဝဲဒိးတ့ဒိးဖျီဒံးအသးဆၢကတီၢ်န့ၣ် ဘၣ်တနံၤနံၤအဝဲလဲၤဟးဝဲဒၣ်လၢဝ့ၢ်, ဒီးဖဲန့ၣ်ပသ့ၣ်ညါလၢပအိၣ်လၢနိၣ်ဘိခံတကပၤန့ၣ် ခဲအံၤန့ၣ်တၢ်ကီတၢ်ခဲအကတီၢ် ဒ်န့ၣ်အသိး ပလဲၤထီၣ်လဲၤလီၤလၢဝ့ၢ်န့ၣ်တညီလၢၤဘၣ်. ဒီးတၢ်စံးဝဲဒၣ်လၢအဝဲန့ၣ်တဲဝဲဒၣ်ဒီး သးကလဲၤစိာ်က့ၤဒၣ် ပှၤလၢတီကၠိအ့လၢဝ့ၢ်, ဖဲန့ၣ်အဆၢကတီၢ်န့ၣ် အဝဲလဲၤဝဲဒၣ်ဒီးဘၣ်သဂၢၢ်ဝဲဒၣ်ဒီးသုးမုၢ်, ဘၣ်သဂၢၢ်ဝဲဒၣ်ဒီးသုးတဖုဒီး ဖဲန့ၣ်အဆၢကတီၢ်န့ၣ် အတၢ်စံးဝဲဒၣ်အဖိ, ဒီးတဲဝဲဒၣ်လၢသးဖိကိန့ၣ်နီၤ, တၢ်ဂီၤတၢ်ဖီၣ်လၢအအိၣ်သ့ၣ်တဖၣ်န့ၣ် တချုးလၢသးဟးန့ၣ် သးဟးမၤပျီဃာ်အီၤခဲလၢာ်လီၤ. ဘၣ်ဆၣ်သနာ်က့န့ၣ်နီၤ, တုၤမ့ၢ်လၢပှၤသမံသမိးတၢ်တဖုအံၤန့ၣ် အိးထီၣ်ကွၢ်ဒၣ်ဖိတဘျီဃီန့ၣ် တၢ်ထံၣ်ဝဲဒၣ်လၢအဝဲဒိဝဲဒၣ်တၢ်ဂီၤလၢ အကၤဝဲဒၣ်သုးအကူအကၤ ဒီးတဲဒၣ်ဒီး သုးအကူအကၤတခါဃီန့ၣ် သးဖျဲးတ့ၢ်လၢဖးယံာ်ကံလံ, မ့ၢ်အတၢ်လဲၤကွၢ်ဃုက့ၤဒံးဝဲဒ်လဲၣ်မးသးတနၢ်ပၢၢ်ဘၣ်. လၢဒ်သိးအမၤပိကိနာ်က့ သးဖျဲးဃာ်ဝံၤလံ. ဘၣ်ဆၣ်သနာ်က့ ခီဖျိလၢတၢ်ကူၣ်ဘၣ်ကူၣ်သ့န့ၣ် လဲၤထီၣ်လဲၤထီအဃိသတးန့ၣ် အဝဲန့ၣ် ပှၤချုးန့ၢ်အီၤ ဒီးဖဲန့ၣ်သးသ့ၣ်ညါလီၤသးသးလံ, တဘျီညါအံၤန့ၣ် သးတပူၤလၢၤလၢ ပှၤသ့ၣ်တဖၣ်အံၤအစုပူၤလၢၤဘၣ်န့ၣ်, ဒီးဖဲန့ၣ်အဆၢကတီၢ်န့ၣ် လၢသးခိၣ်နူာ်ပူၤန့ၣ် တၢ်ဆိကမိၣ်ဟဲပၢၢ်ထီၣ် သးတဲလၢသးအဲၣ်ဒိးလဲၤအီထံနီၤ, အန့ၣ် သးလဲၤတဘျီဖိ, ဖဲန့ၣ်အတၢ်တအဲၣ်ဝဲဘၣ်. ဒီးဖဲန့ၣ်အဆၢကတီၢ်န့ၣ် အတၢ်သ့ဝံၤသးစဲးကဲးသီ အတၢ်သ့ဝံၤသးဖိ, ဒီးသးအိၣ်ဖဲန့ၣ်သးမၤတဘၣ်လၢၤဘၣ်, သးတဲမ့ၢ်တဘျီညါအံၤ ဒ်မ့ၢ်ပူၤဒီးပူၤ မ့ၢ်တပူၤဒ်သံလီၤနီၤ. ဖဲန့ၣ်အဆၢကတီၢ်န့ၣ် သးတဲလၢ သးအဲၣ်ဒိးအီထံအဆၢကတီၢ်န့ၣ် တပျဲလဲၤသးဘၣ် တၢ်လဲၤဘျၢၣ်န့ၢ်သးလီၤ. ဒီးသးတဲလၢသးအဲၣ်ဒိးအီၣ်ကိးယၤန့ၣ် တပျဲလဲၤစ့ၢ်ကီးသးဘၣ်, ကိးယၤစ့ၢ်န့ၣ်အိၣ်တၢ်ကပၤဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်တပျဲလီၤသးဘၣ်နီၤ. လၢခံန့ၣ် သးကူၣ်ထီၣ်ဖးလီၤတဘၣ်လၢၤဘၣ်, သးတဲကစၢ်ယွၤဧၢ, မၤစၢၤသးဘၣ်နီၤ, နမ့ၢ်တမၤစၢၤသးဒီးတသ့လၢၤဘၣ်. မ့ၢ်ဂ့ၢ်ဒ်လဲၣ်န့ၣ် သးသ့ၣ်ညါလီၤ သးဂံၢ်သးဘါန့ၣ်အိၣ်ဒၣ်လၢနၤတဂၤလီၤ. ဒီးပမ့ၢ်ဘၣ်တဲန့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် မၤဘူးသးတဘူၣ်ဘၣ် ဆိကမိၣ်သးလၢသးမ့ၢ်ပှၤမၤတၢ်ပၢၢ်ဆၢဖိလီၤ. ဒီးလၢခံန့ၣ် သးတၢ်ဆိကမိၣ်ဟဲပၢၢ်ထီၣ်ဒ်လဲၣ်န့ၣ်, သးတဲအီၤလၢ သးအဲၣ်ဒိးလဲၤထီၣ်တၢ်လဲၤဟးနီၤ. သးအဲၣ်ဒိးလဲၤထီၣ်တၢ်လဲၤဟးဘၣ်ဒ်န့ၣ်, သးကွၢ်တၢ်ယၤခီယၤခီမ့ၢ် သးမ့ၢ်ဃ့ၢ်န့ၢ်ကလူးလၢဖဲလဲၣ်တပၤလဲၣ်. ဒီးဖဲန့ၣ်အဆၢကတီၢ် သးလဲၤလၢတၢ်န့ၣ်တၢ်ဟးလီၤတၢတၢတဖျၢၣ် သးတဲလၢသးအဲၣ်ဒိးလဲၤဟးဘၣ်န့ၣ် အတၢ်ပျဲလီၤသး ဒီးအတၢ်ကွၢ်စိသးတဘျီတဘျီလီၤ, တယံာ်ကဲၣ်ဆိးဘၣ်. ဒီးဖဲန့ၣ်သးလဲၤလၢတၢ်လဲၤဟးအသီတဖျၢၣ်ဘၣ်ဒ်န့ၣ်, သးတဲလၢသးထီၣ်အစ့ၢ်တပျ့ၤဘၣ်ဝဲနီၤ. ဘၣ်သးလဲၤလၢခံတဖျၢၣ်န့ၣ်, သးထံၣ်လၢတၢ်ပိာ်အိၣ်တခါ, ဒီးဖဲန့ၣ်သးကွၢ်လၢအဝဲသ့ၣ်အမဲာ်ကဒၢဘၣ်န့ၣ် သးဃ့ၢ်ပသံလီၤနီၤ. ဃ့ၢ်ပသံတၢ်ခါန့ၣ် ဃ့ၢ်ဒ်လဲၣ်မးတသ့ၣ်ညါလၢၤဘၣ်, အတၢ်ကိးစိသးန့ၣ်သးနၢ်ဟူဘၣ်ဆၣ်သနာ်က့ တခးစိသးဘၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် သးဃ့ၢ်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 ဒီး လၢတၢ်တပာ်သူၣ်ပာ်သးအပူၤန့ၣ် သးတိၢ်နီၣ်ဒၣ် အတံၤဒီမါဝၤခံဂၤ မ့ၢ်ဒၣ်ကလုာ်ဂၤဖိစ့ၢ်ကီးလီၤ. အတံၤဒီမါဝၤခံဂၤန့ၣ် သးကလဲၤပှ့ၤဒၣ်, အဝဲခံဂၤစ့ၢ်ကီး သးကလဲၤပှ့ၤဒၣ်လၢတီကၠိအ့လီၤ. ဒီးဖဲန့ၣ်သးယူၢ်လီၤယၤမါတဂၤ, သးယူၢ်လီၤမါ သးတဲအိၣ်ဘၣ်စဲးဖဲအံၤနီၤ. ဒီးဖဲန့ၣ်သးတဲအတံၤဧၢ, မ်မ့ၢ်ချံအီၤလၢလၢခံန့ၣ် ပှၤလူၤသးဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် အတံၤတဂၤနာ်က့လၢတၢ်တသ့ၣ်ညါတၢ်နီတမံၤအပူၤန့ၣ် နီၣ်သးဒီးသးပိာ်အခံဒၣ်ဝဲန့ၣ်, သးတဲအီၤလၢနနီၣ်စဲးကဲးန့ၣ် တချံဒံးဘၣ်, ဒီးဖဲန့ၣ်သးနီၣ်ဘၣ်သးလဲၤတၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် လၢမဲာ်ညါခါဆူၣ် ပမ့ၢ်သးဟဲဝ့ၢ်န့ၣ်အိၣ်ဒၣ် ပလဲၤတၢ်ဘျၢဘျၢဖိလီၤ. ခဲအံၤန့ၣ် နမ့ၢ်သးက့ၤလၢဒ်သိး နိၣ်ဘိခံဒီးတီကၠိအ့န့ၣ် နဘၣ်ဟးကွံာ်သ့ကျဲသ့ၣ်တဖၣ်. ဒီးဖဲလၢသးကွံာ်အဆၢကတီၢ်န့ၣ် သးလဲၤကွံာ်ဘၣ်ဝဲဒၣ်လၢ ကျဲဖိန့ၣ်အိၣ်ဒၣ်တဘိလၢတိၤလၢနကဘၣ်ပိာ်အဆၢကတီၢ်န့ၣ် သးတပာ်သူၣ်ပာ်သးဘၣ်ဒီးသးစဲးကဲးန့ၣ် စလံဖဲန့ၣ်ဒီးသးလီၤတကျၢၤခံဂၤလၢာ်. ဖဲလၢသးလီၤတကျၢၤအယံၤန့ၣ် သးန့ၣ်သးဃ့ၢ်ပသံဒီးသးခီၣ်ဒ့န့ၣ် အိၣ်ထဲအဒၣ်ယၤ သးခီၣ်ဒ့ပိာ်တၢ်ပိာ်. ဒီးဖဲန့ၣ်သးဃ့ၢ်ဃ့ၢ်ဃ့ၢ်ဒီး သးဃ့ၢ်အိၣ်တတီၤဖိသးထံၣ်သးလီၢ်ခံ အတံၤတဂၤနာ်က့လူၤသးချုးလီၤ. ဒီးဖဲန့ၣ်အဆၢကတီၢ်န့ၣ် သးတိၢ်နီၣ်ဒၣ်လၢပှၤထဲးပဲတဖု, သးတိၢ်နီၣ်ပှၤထဲးပဲတဖုဘၣ်န့ၣ် သးဃ့အီၤ သးတဲဟ့ၣ်သးသုစဲးကဲးသီမီကိ, ဒီးပမ့ၢ်ဘၣ်တဲန့ၣ် အဝဲန့ၣ်ကစၢ်ယွၤတၢ်ကတဲာ်ကတီၤလီၤ. ဟ့ၣ်သးစဲးကဲးသီဒီးသးဒိးဒီးစဲးကဲးဒီး သးဟဲက့ၤတုၤဝဲဒၣ်လၢ ပတဲလၢတၢ်စုမုၢ်သၢဘိသ့ၣ်တဖၣ်အိၣ်အလီၢ်ဖဲန့ၣ် ဒီးပှၤလၢနံၣ်တဖုနာ်က့တဟဲလူၤလၢၤသးဘၣ်. ဒီးဖဲန့ၣ် အဝဲန့ၣ် သးမ့ၢ်ဘၣ်တဲလၢအဖုၣ်န့ၣ်နီၤ အတၢ်ကူပသံသးဂ့ၤဂ့ၤဘၣ်ဘၣ်လီၤ. ဒီးလၢအကျါန့ၣ် ဖုသးပှၢ်တဂၤန့ၣ် ဟဲပၢၢ်ထီၣ်စ့ၢ်ကီးဒီးတဲဒၣ် အဝဲန့ၣ်အခီၣ်မဲာ်လၢအခီၣ်မုၢ်ကျၢၢ်မဲာ်တဘ့ၣ်န့ၣ် လီၤအဲၣ်သံသဝံၣ်ဒီဘ့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤမၤန့ၢ်အီၤဒ်စးဒိၣ်မးလီၤနီၤ. ဖဲန့ၣ်အဆၢကတီၢ်န့ၣ် သးသးတအိၣ်လၢသးကဘၣ်စံးဘျုး သးသးတအိၣ်တၢ်နီတမံၤလၢၤ ထဲလီၤသးသးကနီၤတခါန့ၣ် ဒီးဖဲန့ၣ်န့ၣ် ပှၤကူစါယါဘျါသးဘၣ်န့ၣ် သးမၤလီၤသးမိၢ်သးပၢ်, ဒီးလၢခံန့ၣ် သးစံးဘျုးက့ၤအတံၤတဂၤ, ဒီးလၢခံသးဟဲက့ၤဘၣ်န့ၣ် သးဆိကမိၣ်က့ၤတၢ်ဂ့ၢ်သ့ၣ်တဖၣ်အံၤ, ဘၣ်မနုၤအဃိသတးလၢအတံၤတဂၤန့ၣ်ကဘၣ် တၢ်မၤအသးလၢကဘၣ်ဟဲလၢဝ့ၢ်လဲၣ်နီၤ. ဒီးဘၣ်မနုၤအဃိသတးလၢသးကိးအီၤဒီးဘၣ်ပိာ်ထီၣ်သးခံတဘျီဃီလဲၣ်. ဒီးဖဲန့ၣ်အဆၢကတီၢ်န့ၣ် သးက့ၤဆိကမိၣ်က့ၤလၢ ပှၤထဲးပဲတကျးစ့ၢ်ကီးန့ၣ် တသ့ၣ်ညါသးနီတဂၤ သးတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ ဟ့ၣ်လီၤသးလၢအဆဲးကဲးဘူးနီၤ. အဝဲအံၤသးသ့ၣ်ညါလၢမ့ၢ်ဒၣ်ကစၢ်ယွၤ အတၢ်သုးတၢ်ကျဲၤအတၢ်ရဲၣ်တၢ်ကျဲၤလီၤ. မ့တမ့ၢ်လၢကစၢ်ယွၤအတၢ်အိၣ်ဖှိၣ်ဒီတဒၢသးန့ၣ်နီၤ သးတၢ်အိၣ်မူအံၤန့ၣ် ကတုၤလၢတၢ်ဟးဂီၤန့ၣ် သးသ့ၣ်ညါလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲအုၣ်အသးဒီးတဲဖျါထီၣ်က့ၤဝဲဒၣ်, ဒီးပတဲ ဖဲန့ၣ်အဆၢကတီၢ်ပကွၢ်လီၤပမဲာ်ဒီးပတဲလီၤ. တၢ်လၢ တၢ်အုၣ်သးတဘျီကကဲထီၣ်အဂီၢ်န့ၣ် တမ့ၢ်တၢ်လၢအညီဝဲဘၣ်. နဘၣ်လဲၤခီဖျိအီၤနးနးကကျ့ၤမး အဝဲအံၤကဲထီၣ်တၢ်အုၣ်သးတယုၢ်လီၤ. ဖဲန့ၣ်အဆၢကတီၢ်န့ၣ် အဝဲတဲဒၣ်တၢ်ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအတၢ်မၤဂ့ၤအတၢ်မၤဘျုးလၢသးဖီခိၣ်ဒီးလၢ သးတၢ်အိၣ်မူပူၤန့ၣ်နီၤ တၢ်လၢသးသးပ့ၤနီၣ်အီၤတသ့စ့ၢ်ကီးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီးတဘျီတခီၣ်န့ၣ် ကစၢ်ယွၤန့ၣ်ကမ့ၢ်တၢ်ပူၤဖျဲးလၢပဂီၢ် လၢတဂၤလၢပလီၢ်ပကျဲပသနၢၣ်ဒၣ်ပဝဲလီၤ. အဃိသတးန့ၣ် အလီၢ်လၢပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ် လၢသ့ဂ့ၢ်ထီၣ်က့ၤကစၢ်ယွၤအဘျုးအတၢ်မၤပူၤဖျဲးပှၤန့ၣ်လီၤ. ဒီးတၢ်ဂ့ၢ်ခံမံၤဒီးအကတၢၢ်တမံၤန့ၣ်မ့ၢ်ဝဲဒၣ် လၢယဂီၢ်န့ၣ် ကစၢ်ယွၤမ့ၢ်ဝဲဒၣ်ဂံၢ်ဘါလီၤဆီန့ၣ်လီၤ. လၢယဂီၢ်န့ၣ် ကစၢ်ယွၤမ့ၢ်ဝဲဒၣ်ဂံၢ်ဘါလီၤဆီန့ၣ်လီၤ. ယဘၣ်အုၣ်ယသး ယအဲၣ်ဒိးအုၣ်ယသးတၢ်ဂ့ၢ်ဝဲန့ၣ် တဘျီတခီၣ်န့ၣ် ယကအုၣ်ယသးအဂီၢ်န့ၣ် ကဲထီၣ်တၢ်သးကဒံကဒါဒိၣ်မးလၢယဂီၢ်. မ့ၢ်ဂ့ၢ်ဒ်လဲၣ်န့ၣ် ယနီၢ်ကစၢ်ဒၣ်ယဲ ယမ့ၢ်ပှၤလၢအဒိးကါတန့ၢ်ဘၣ်တဂၤ ယမူၤဆူၣ်ဒိၣ်မး. ဒီးတဘျီတခီၣ် ပမ့ၢ်တဲဒ်အံၤစိၤဒီး ပှၤလၢအဒိးကါန့ၢ်သ့ၣ်တဖၣ်အဂီၢ်န့ၣ် ယမ့ၢ်တဲအီၤဒ်အါတက့ၢ်လၢန့ၢ်ဘၣ်ယၤဘၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤလၢအဒိးကါတန့ၢ်သ့ၣ်တဖၣ်အဂီၢ်ဒီး အဝဲသ့ၣ်တဖၣ်ဒိသူၣ်ဒိသးကစီဒီနီၤ. ယသ့ၣ်နီၣ်ထီၣ်က့ၤ ဖဲလၢယထီၣ်ကၠိတၢတနံၣ်အဆၢကတီၢ်န့ၣ် ပသရၣ် ပဒဲတံၢ်ကၠိခိၣ်အဝဲနီၢ်ကစၢ်ဒၣ်ဝဲတဲဒၣ်ဒီး သးကဟဲလၢတီအူနီၤ. ဖဲန့ၣ်အဆၢကတီၢ်န့ၣ် ပညါအိၣ်ဒၣ်တဂၤ အဝဲစ့ၢ်ကီးမ့ၢ်ကၠိကမံးတံာ်အကျါတဂၤလီၤ. အိၣ်တဆူၣ်ဖးဒိၣ် အညါတဂၤန့ၣ်အိၣ်တဆူၣ်ဘျီဒုန့ၣ် တဲဝဲဒၣ်သးကဟဲလီၤ. ဒီးဖဲန့ၣ်အဆၢကတီၢ်န့ၣ် မၤမ့ၢ်စ့ၢ်ကီးကိးထီၣ်ပှၤ ဒီးပဟဲပဒီသကိးလွံၢ်ဂၤ ဃုာ်ဒီးမိၢ်ပၢ်သရၣ်သမါသ့ၣ်တဖၣ် ဒီးဖဲန့ၣ် ယတၢ်အိၣ်မူန့ၣ် ယတဒိးဘူးသိလ့ၣ်လၢအယံၤဒ်န့ၣ်နီတဘျီ တီအူဒီးတခီပၤန့ၣ် ယတဒိးဘူးသိလ့ၣ်ဘၣ်. ဖဲန့ၣ်အဆၢကတီၢ်န့ၣ် ယတဲတၢ်အံၤန့ၣ် ယကဘၣ်မၤဒ်လဲၣ်နီၤ. လၢယဂီၢ်န့ၣ်မ့ၢ်တၢ်ကီတၢ်ခဲဒိၣ်မး. ဒီးဖဲန့ၣ်အဆၢကတီၢ် ယသကိးသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါယၤဒီးတဲဝဲဒၣ်ဒီး နမ့ၢ်မူၤကါန့ၣ် နအီကသံၣ်န့ၣ်ဟါမၢ်လီၤ. ဒီးယကဟဲလီၤတီအူအဂီၢ်န့ၣ် ယလဲၤပှ့ၤသ့ ကါမူစ့န့ၣ် ယဲၢ်ကထိပူၤ ဒီးဘၣ်ပယီၤတဂၤသံကွၢ်ယၤ တဲနသးလဲၤလၢဖဲလဲၣ်နီၤ. ဘၣ်ယတဲသးလဲၤလၢတီအူ, ဘၣ်တဲနလဲၤလၢတီအူန့ၣ် တလိၣ်နအီပသံးထဲထဲအံၤဘၣ်မၢ်နီၤ. ယတဲဟ့ၣ်ယၤအီၤခဲကဲဘၣ်န့ၣ် ယတၢ်ကလိၤဒီး ဘၣ်တဲတဘၣ်အီအါအါတဂ့ၤနီၤဒီး ဖဲန့ၣ်အဆၢကတီၢ်န့ၣ် အဝဲဟ့ၣ်လီၤယၤတၢ်ဟ့ၣ်ကသံၣ်ဘၣ်ဒ်န့ၣ် ယဟဲက့ၤလီၤ. ဒီးမုၢ်ဝါထီၣ် 4 နၣ်ရံၣ်န့ၣ် ပှၤကဟဲလီၤ. ဒီးလၢကါတခိၣ်န့ၣ် သီၣ်ထီၣ်လီၤတဘျီဃီန့ၣ် လၢခါန့ၣ် ယသးန့ၣ်ကလူကလဲၤထီၣ်တဘျီဃီလီၤ. ယအဲၣ်ဒိးထံၣ်လၢကါတခိၣ်ယၤမ့ၢ်ဘၣ် ဘၣ်ဆၣ်သနာ်က့တသ့ဘၣ်, နဘၣ်ထီၣ်ဒီးနဘၣ်ထီၣ်လီၤ. ဖဲန့ၣ်ပဒီသကိးလွံၢ်ဂၤ ပထီၣ်ဒီးကါဖီခိၣ်ဝံၤဘျီဒ်န့ၣ် ယဆိကမိၣ်လၢယကမူၤယၤတဂၤလီၤ. ဖဲန့ၣ်အဆၢကတီၢ် ယသကိးမုၣ်တဂၤနာ်က့ အဝဲန့ၣ်တလီၤဆီဒီးယၤဘၣ်, အဝဲနာ်က့မူၤပသံကါလီၤ. ဘၣ်တဲဝဲဒၣ် အဝဲကွၢ်ယမဲာ်ဒီးတဲယၤ, နအိၣ်လၢခူပူၤဝ့ၢ်ပူၤ, ယတဲတအိၣ်ခူပူၤဝ့ၢ်ပူၤဘၣ်, ယအိၣ်လၢတခိလီၤတၢ်. ဒီးနအိၣ်လၢခိနထံၣ်ဘူးဒံးကါနဒီးကါနမူၤဒံး, တၢ်အိၣ်လၢကစၢၢ်ခိၣ်န့ၣ် သးမူၤန့ၣ်တမ့ၢ်တၢ်ဆါဘၣ်, ယတဲအီၤ, ပမူၤကါန့ၣ်လိၣ်ဒံးလၢအဆါဒီးအတဆါဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပဟဲတုၤလၢတီအူဒီး ပလဲၤအိၣ်ဘှံးဒၣ်လၢညါတိဟံၣ်ဖဲန့ၣ် ပအိၣ်ဘှံးအိၣ်သါဘၣ်န့ၣ် ဖဲန့ၣ်အဆၢကတီၢ် မၤမ့ၢ်န့ၣ်အိၣ်ဒံး ကျဲဒီးပှၤတၢ်ခုၣ်ထံ, ဖဲန့ၣ်အဆၢကတီၢ် ပှၤဒဲဒံးဒ်တဲဒၣ် နအီတၢ်ခုၣ်ထံ နအီတၢ်စံၣ်ထံန့ၣ် ဟါမၢ်လီၤ. တၢ်စံၣ်ထံလီၤသးလီၤလီၤ တၢ်မူၤတခါအံၤတဟါမၢ်နီတဘျီဘၣ်. ဒီးဖဲန့ၣ်ပလဲၤတုၤလၢအညါတဂၤဟံၣ်, ကွၢ်ဒၣ်လၢအညါဝီလၢထၢမိၢ်ဖဲန့ၣ်အခါ အဝဲမ့ၢ်ဒၣ် ကၠိကမံးတံာ်ဒီး အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ်အပူၤလီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤကိးထီၣ်လၢပကဘၣ်သးဝံၣ်ဒၣ်လၢ ယၤဒ်ယခိၣ်ဃံမူယိာ်ပသ့မ့ၢ်ယသးက့ၤ တၢ်မနုၤမးယတသ့ၣ်ညါလၢၤဘၣ်. ဒီးပမ့ၢ်ဘၣ်တဲလၢအဖုၣ်န့ၣ် ကစၢ်ယွၤဆှၢပှၤဒီးပဟဲတုၤ, ဒီးဖဲန့ၣ်ယဆိကမိၣ်ပအိၣ်ဖဲန့ၣ်ဝံၤဒီးကဝံၤလီၤ ဘၣ်ဆၣ်သနာ်က့ဒီး ပသရၣ်သမါသ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲက့ၤဝဲနုာ်ကဒီးလၢလူၢ်သီဖီဒ့ဖဲန့ၣ်, ဒီးဟဲက့ၤဘါယွၤဒီး ဒီးဖဲန့ၣ်ယဘါယွၤန့ၣ် ဒီတကတီၢ်ညါန့ၣ် ယခိၣ်ဃံဘျီန့ၣ် တယူၤတယူၤလီၤ ယမၤက့ၤတကဲလၢၤဘၣ်. ဒီးယက့ၤတုၤမ့ၢ်အခီန့ၣ် ယမၤတကဲဆဲးဆ့လီၤ ယက့ၤတုၤလၢာ်ဒိၣ်န့ၣ်, ဒီးဖဲန့ၣ်အဆၢကတီၢ်န့ၣ် ကအိၣ်ဘၣ်တယံာ်ဘၣ် လၢခံန့ၣ် တၢ်ကစီၣ်န့ၣ် ဟဲဒီးလၢ ပညါတဂၤန့ၣ်တအိၣ်လၢၤဘၣ် စူးကွံာ်အသးလံနီၤ. ဝဲဘၣ်တၢ်ကီဘၣ်ယသးဒိၣ်မး ယဘၣ်ထံၣ်ပှၤကဟဲကိးကဒီးယၤလၢတီအူလီၤ. ဒီးယတဲတကတၢၢ်လၢၤဘၣ်ဒီး သရၣ်မုၣ်န့ၣ် အဝဲစဲးကဒီးလီၤယၤဖိလီၤ မၤမ့ၢ်လ့ဒံးန့ၣ် အဝဲစဲးဖိဘၣ်တဲဒၣ် ခဲမုၢ်ဆ့ၣ်န့ၣ် သုကဘၣ်လဲၤတီအူ, ဟ့ၣ် ယနၢ်ဟူလီၤတၢ်ကစီၣ်တခါဂၤဒ်သိးလၢလီဖျါယခိၣ်လီၤ. ယအိၣ်မးန့ၣ်ဂၤဒ်သိးလၢ ယဒိးကါယမူဂၤမးန့ၣ်တပျံၤဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ် ယသကိးသ့ၣ်တဖၣ် ယသကိးမုၣ်လၢအကျါတဂၤန့ၣ် အဝဲကဲပရ့လီၤပသးစိၤလီၤလၢယၤတဲ, နအိၣ်မူပသံးတၢ်အိၣ်မူဒ်လဲၣ်နီၤ, ယတဲအီၤဘၣ်မနုၤအဃိသတးလဲၣ်, တဲဒၣ်နအိၣ်မူပသံးဖျိလၢနလဲၤနသးဝံၣ်ဒီး ပှၤကနၣ်ဒီးပှၤသးသမူဘၣ်ဟးထီၣ်နီၤ. ယတဲအီၤတမ့ၢ်အီၤဒ်န့ၣ်ဘၣ်နီၤ, တၢ်ကစၢ်ယွၤဘၣ်သးဒီးကစၢ်ယွၤကိးက့ၤအီၤလီၤဘၣ်နီၤ. ဒီးဖဲန့ၣ် ယကွၢ်လီၤဒီးလၢယလဲၤပှ့ၤအီၣ်ဃာ်ကါမူစ့ယဲၢ်ကထိခါန့ၣ်နီၤ, ယကွၢ်လီၤယမၤတဘၣ်လၢၤဘၣ်, ယတဲတၢ်အံၤဒီးကဘၣ်အီဒီးလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် မ့ၢ်ဘၣ်တဲလၢအဖုၣ်န့ၣ် ပဟဲ ဒီး ပဟဲမၤဝံၤဘၣ်တၢ်ရဲၣ်တၢ်ကျဲၤဂ့ၤဂ့ၤဘၣ်ဘၣ်ဒီးပက့ၤတုၤဒီးမၤတကဲကဒီးလီၤ, ခီဖျိလၢဒိးကါရှ့ၣ်အဃိသတးန့ၣ်, ဘျီဒ်န့ၣ်လၢခံန့ၣ် ယသးတမံဘၣ်. ယသကိးမုၣ်အိၣ်ဝဲဒၣ်တဂၤတဲ ဘၣ်မနုၤအဃိသတးဒီး နဒိးကါန့ၣ် နဘၣ်မူပသံထဲထဲအံၤညါလဲၣ်နီၤ. ဒီးလၢခံတဘျီန့ၣ် တၢ်အန့ၣ်အိၣ်ဒီးတဘျီ တၢ်ဂ့ၢ်အိၣ်ထီၣ်ဒီးတဘျီ, လၢပမၤမ့ၢ်ကၠိခိၣ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲအပၢ်စူးကွံာ်အသး, တဘျီညါအံၤတမ့ၢ်အဒီးလၢတီအူလၢၤဘၣ် လၢဝ့ၢ်တကူၣ်အဒီး, နီတဘျီန့ၣ် တမံမီၢ်ဘူးလၢကလဲၤတုၤလၢဝ့ၢ်တကူၣ်ဘၣ်. ဘၣ်ဆၣ်သနာ်က့ဒီး တဘျီညါအံၤကဘၣ်လဲၤလၢန့ၢ်က့ၤပယၤတခါန့ၣ် ဆိကမိၣ်တၢ်ဂ့ၢ်ကီခဲဒိၣ်မးလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် ယသကိးမုၣ်တဂၤန့ၣ် အဝဲကိးယၤ ဒီးတချုးလၢယဟးထီၣ်အဆၢကတီၢ်န့ၣ် အဝဲဘါထုကဖၣ်န့ၢ်ယၤဘၣ်နီၤ. ဘၣ်ဒ်န့ၣ်တဲဒၣ် တဘၣ်ပာ်နသးတၢ်နီတမံၤတဂ့ၤနီၤ, ကစၢ်ယွၤကကျဲၤန့ၢ်နၤအဂ့ၤကတၢၢ်လီၤ. ဒီးတၢ်အိၣ်မူ တီအူမးန့ၣ် နဟဲန့ၢ်က့ၤပယၤန့ၣ် ဖးနးဖိလံ, ဒီးဝ့ၢ်တကူၣ်တခါမ့ၢ်အိၣ်လၢဖျဲၣ်တခီပၤဒီး နတသ့ၣ်ညါဘၣ် ဘၣ်ဆၣ်သနာ်က့ကဘၣ်လဲၤလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢ ယပလၢၢ်ဘၣ်လီၤလီၤဆီဆီ တၢ်လၢယမၤန့ၢ်တၢ်သူၣ်မံသးမုာ်တမံၤန့ၣ်နီၤ, ပလဲၤခူၣ်လီၤတၢ်ဝံၤ ပဟဲက့ၤတုၤဂ့ၤဂ့ၤဘၣ်ဘၣ်, ဒီးတၢ်တနၤညါန့ၣ် ပဟဲက့ၤတုၤကဘၣ်လၢမုၢ်နၤခီ 8 နၣ်ရံၣ်ဃၣ်ဃၣ်န့ၣ်, ယမံပသံၣ်ဖျိလၢမုၢ်ဝါထီၣ်န့ၣ် ယတသ့ၣ်ညါတၢ်ဘၣ်ယၤတၢ်နီတမံၤဘၣ်. ယတဲအဝဲအံၤန့ၣ် ကမ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤကတဲာ်ကတီၤန့ၢ်ယၤတၢ်ဆိၣ်ဂ့ၤ, ကါလၢယဒိးတန့ၢ်န့ၣ် တဘျီညါအံၤ ယဒိးယတဘၣ်နီတမံၤဘၣ်. ဒီးဒ်န့ၣ်အသိး လၢခံတဘျီဘၣ်ဒ်န့ၣ် ပှၤတဲလၢ ဖဲန့ၣ်အဆၢကတီၢ်န့ၣ် ပပၢ်သရၣ်ရ့ကၠၢ်ဝဲကပာ်စုအဆၢကတီၢ်န့ၣ် လံာ်စီဆှံကၠိဖိကဘၣ်လဲၤလီၤ. ဘၣ်ဖဲန့ၣ်အဆၢကတီၢ်န့ၣ် ယၤန့ၣ် ယပာ်လီၤယသးလၢ ယကခီဘီဒၢးလီၤ. လၢယခီဘီဒၢးအကျါန့ၣ် မၤမ့ၢ်စ့ၢ်ကီးကွဲထီၣ်ယၤ, အန့ၣ်ဘျီဒ်ယတဆှီလၢၤဘၣ် ယတဲယဒိးကါမ့ၢ်န့ၣ်တုၤလၢဝ့ၢ်တကူၣ်န့ၣ် ဘဲကျိးဒ်ယဒိးကဘၣ်န့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် လဲၤပာ်ဒ်တဘၣ်တၢ်နီတမံၤ လဲၤန့ၣ်သူၣ်ဖှံသးညီသ့လီၤ. ဘၣ်ဆၣ်သနာ်က့ ဟဲက့ၤတုၤဘၣ်ဒ်မၤသးဒ်သိးလၢမူၤတစဲးတမှဲး ဒ်လဲၣ်ဂ့ၤဒ်လဲၣ်ဂ့ၤ ယသ့ၣ်ညါလၢအဝဲန့ၣ်မ့ၢ်ကစၢ်ယွၤအတၢ်သုးတၢ်ကျဲၤလၢယဂီၢ်တမံၤလီၤဘၣ်နီၤ. ဒီးလၢခံတဘျီန့ၣ် မၤမ့ၢ်အဝဲနီၤ ကစၢ်ဒၣ်ဝဲကလဲၤလၢဝ့ၢ်တကူၣ်ဖဲလၢ Croatia အဆၢကတီၢ်လီၤ. အဝဲတဲဝဲဒၣ်တနံၤညါအံၤန့ၣ်နီၤ Croatia န့ၣ် ပှၤကိးဒၣ်လၢကမျၢၢ်ခၢၣ်စးဘၣ်နီၤ ပှၤတလဲၤဘၣ်ကိးဂၤဒဲးဘၣ်. ဒီးဘၣ်သ့ၣ်သ့ၣ်န့ၣ် လၢခံန့ၣ် Croatia န့ၣ် ကတအိၣ်ထီၣ်န့ၣ်သ့လီၤနီၤ. အဃိသတးန့ၣ် တနံၤညါအံၤ တၢ်အဲၣ်ဒိးလဲၤကိးယၤဒီးသကိးမုၣ်တဂၤ ဒီးဖဲန့ၣ်အဆၢကတီၢ် ပဒီသကိးမုၣ်ခံဂၤန့ၣ် ပဒိးကါတဒံးနီတဂၤဘၣ်. အဝဲန့ၣ်တဲအသးအိၣ်လၢကစၢၢ်ခိၣ်န့ၣ် သးတဒိးဘူးကါနီတဘျီ ဒီးပကွၢ်လီၤပမဲာ်မ့ၢ်ပဘၣ်လဲၤဧါ ပဘၣ်တလဲၤဧါ. ဖဲန့ၣ်အဆၢကတီၢ်န့ၣ် ပဝ့ၤဝီၤဘၣ်ဒ်န့ၣ် ပသးလဲၤလၢမၤမ့ၢ်အဟံၣ်အဆၢကတီၢ် ပဝ့ၤဝီၤပသ့လၢဘီလိကွ့ဖဲန့ၣ် ဝးခံဝီသၢဝီ, ဝ့ၤဝီၤဝ့ၤဝီၤဘျီဒ်န့ၣ် အဝဲတဲတလီၤဆီလၢၤဘၣ် ပကလဲၤလီၤ. ဒီးဖဲန့ၣ်အဝဲန့ၣ် ဒီတနၤကျၢၤညါန့ၣ် တဲဝဲဒၣ်သးဘါထုကဖၣ်လီၤ. ဘၣ်ယတဲ နဘါထုကဖၣ်တဲ သးဒုၣ်တၢ်အီၣ်ဒီနံၤနတသ့ၣ်ညါန့ၣ်, ယတၢ်မူပူၤယတဲအီၤ ယမူဘူးကါဘၣ်ဆၣ်သနာ်က့ ယတဒုးဘူးတၢ်အီၣ်ဘၣ်ဝဲနီၤ. နနၤဒ်နမ့ၢ်စးပၠးဂ့ၤကတၢၢ်လၢယဂီၢ်လီၤနီၤ. တဲဒၣ် ဝ့ၢ်တကူၣ်န့ၣ် သးနၢ်ဟူဘူးလီၤ သးအဲၣ်ဒိးလဲၤဘၣ်ဆၣ်သနာ်က့ သးလဲၤတတုၤဘူးဘၣ် သးပျံၤဒိၣ်မးလၢသးကမူကါလီၤ. ဘၣ်ဆၣ်သနာ်က့ ပမ့ၢ်တဲလၢအဖုၣ်န့ၣ်နီၤ ပလဲၤဘၣ်ဂ့ၤဂ့ၤဘၣ်ဘၣ်ဒီး ပဟဲက့ၤဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးအဝဲန့ၣ်လၢတၢ်တပာ်သူၣ်ပာ်သးအပူၤန့ၣ် အဝဲအုၣ်က့ၤအသးဒီး တဘၣ်တဲလၢပှၤဂၤဂီၢ်တဂ့ၤ လၢယဂီၢ်န့ၣ် ယနံၤဘၣ်က့ၤအီၤဘၣ်နီၤ. လၢသးဒိးကါကန့ၢ်အဂီၢ်န့ၣ် သးအုၣ်သးသး ဒီးဖဲန့ၣ်ယသကိးမုၣ်တဂၤန့ၣ် ကွၢ်ယမဲာ်ဒီးတဲက့ၤယၤနီၤ, နတလီၤဆီဒီးပှၤဂၤဘၣ်တလိၣ်နနံၤဘၣ်နီၤ. ဒီးတၢ်လၢယအဲၣ်ဒိးတဲန့ၣ် တၢ်လၢပမၤတသ့ပမၤတန့ၢ်န့ၣ် ကစၢ်ယွၤန့ၣ်မ့ၢ်ဂံၢ်ဘါဂ့ၤကတၢၢ်လၢပဂီၢ်, တၢ်လၢယတဆိကမိၣ်နီတဘျီန့ၣ်နီၤ, တၢ်လီၢ်လၢယတဆိကမိၣ်လၢယကလဲၤတုၤသ့ၣ်တဖၣ်န့ၣ် ယလဲၤတုၤဘၣ်. အဝဲယသ့ၣ်ညါလၢမ့ၢ်ကစၢ်ယွၤ မ့ၢ်တၢ်ဂံၢ်တၢ်ဘါလၢယဂီၢ်အဃိသတးန့ၣ် ယလဲၤတုၤလီၤနီၤ. မ့တမ့ၢ်လၢကစၢ်ယွၤတၢ်ဂံၢ်တၢ်ဘါတၢ်ဆှၢန့ၣ် တမ့ၢ်လၢယလဲၤကတုၤဘၣ်. ဒ်န့ၣ်အသိး ပမ့ၢ်ကွၢ်နီၢ်အ့စတၢ်အတၢ်အိၣ်မူလီၤ. ပမ့ၢ်ကွၢ်လံာ်နီၢ်အ့စတၢ်တၢ်ကစီၣ်အကျါတမံၤန့ၣ်နီၤ, တၢ်လၢဒုးကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်န့ၣ် လံာ်နီၢ်အ့စတၢ်အပူၤဒုး ပမ့ၢ်ဘၣ်ကွၢ်န့ၣ် ကစၢ်ယွၤအမံၤတပာ်ဘၣ်. ဘၣ်ဆၣ်ဒီးလၢအတၢ်ကစီၣ်အပူၤန့ၣ်နီၤ ပာ်ဖျါထီၣ်န့ၢ်ပှၤလၢ ကစၢ်ယွၤန့ၣ်နီၤ အဝဲအၢၣ်လီၤအီလီၤဒၣ်တၢ်လၢ ကမၤဘံၣ်မၤဘၢဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢပှၤပၢတၢ်ပြးတၢ်အၢသီသ့ၣ်တဖၣ်စုပူၤ, လၢဒုၣ်ဒါသ့ၣ်တဖၣ်စုပူၤ, ကစၢ်ယွၤန့ၣ်ကအိၣ်ပိဒီဒၣ်ဝဲဒၣ်ပှၤဂီၢ်မုၢ်န့ၣ် ပမ့ၢ်ကွၢ်ဝဲဒၣ်လၢတၢ်မၤလိနၢ်ပၢၢ်ခံခါစတြီၤကျိာ် လၢလံာ်နီၢ်အ့စတၢ်အတၢ်ကစီၣ်အကျါန့ၣ် ပကထံၣ်ဘၣ်ဝဲဒၣ်အဂ့ၢ်န့ၣ်လီၤ. အဃိသတးဒီး ဖဲန့ၣ်အဆၢကတီၢ်ယဆိကမိၣ်ထီၣ်က့ၤအီၤ တၢ်အိၣ်သး တၢ်မၤအသးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအၢၣ်လီၤတၢ်ဒီးပှၤယူဒၤဖိသ့ၣ်တဖၣ်အသိးန့ၣ် အၢၣ်လီၤစ့ၢ်ကီးတၢ်ဒီးပဝဲဒၣ်သ့ၣ်တဖၣ် လၢကမၤပူၤမၤဖျဲးပှၤလၢအဒုၣ်အဒါ လၢပဒုၣ်ပဒါသ့ၣ်တဖၣ်စုပူၤန့ၣ်လီၤ. ပမ့ၢ်ကွၢ်ဒၣ်လံာ်နီၢ်အ့စတၢ်အဆၢဒိၣ် 4 အဆၢဖိ 15, 16 ဖဲန့ၣ် ပာ်ဖျါဒၣ်လၢနီၢ်အ့စတၢ်န့ၣ် အဝဲကလဲၤနုာ်လၢစီၤပၤအအိၣ်လီၤ. ကလဲၤနုာ်ဒၣ်လဲာ်န့ၣ် အဝဲသ့ၣ်ညါလၢမ့မ့ၢ်လၢအဂံၢ်အဘါန့ၣ်တသ့ဘၣ်. အဃိသတးဒီးမၢဝဲဒၣ် စီၤမၤတကဲကိးဖှိၣ်ဝဲဒၣ် ပှၤယူဒၤဖိလၢအအိၣ်ဝဲဒၣ်လၢဝ့ၢ်ၡူၡၣ်ပူၤခဲလၢာ်န့ၣ်တပူၤဃီ, ဒီးမၢဝဲဒၣ်ဒုၣ်တၢ်အီၣ်ဘါထုကဖၣ်န့ၣ် လီၤလီၤဆီဆီလၢအဝဲအဂီၢ်ဒ်သိးကလဲၤထံၣ်လီၤဒီးစီၤပၤလီၤ. ဒီးပမ့ၢ်ဘၣ်တဲလၢအပူၤန့ၣ် ခီဖျိလၢ အဝဲသ့ၣ်တဖၣ်အိၣ်ဒီး တၢ်ထုကဖၣ်ဆိ တၢ်ဃ့ဆိတၢ်လၢယွၤအဃိသတးန့ၣ် ကစၢ်ယွၤဒိကနၣ်အကလုၢ်လီၤ. ပကထံၣ်ဘၣ်လၢမ့မ့ၢ်လၢ နီၢ်အ့စတၢ်ဂံၢ်အဘါန့ၣ်တသ့ဘၣ် သ့ၣ်ညါဝဲလီၤ. အဃိသတးန့ၣ် မၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးပှၤသီတရၣ်န့ၣ် ပမ့ၢ်ဘၣ်ကွၢ်စီၤဒၤဝံးလီၤ. အဝဲတၢ်အိၣ်မူ လၢလံာ် 1 ၡမူၤအ့လး အဆၢဒိၣ် 17 အဆၢဖိ 40 ဒီးဆူညါဖဲန့ၣ် ပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲ ကဘၣ် ပာ်လီၤသးလၢကလဲၤဒုးတၢ်ဒီးစီၤဒၤဝံးလီၤ. အဝဲလဲၤဒုးတၢ်ဒီးစီၤကၤလံယါလီၤ, စီၤဒၤဝံးအနီၢ်ကစၢ်ဒၣ်ဝဲ, ဒီးဖဲန့ၣ်စီၤကၤလံယါန့ၣ် တဲအီၤထံၣ်အီၤဒီးတဲအီၤလၢ အမ့ၢ်အဆိကမိၣ်သးဒ်သိးထွံၣ်တဒုဧါနီၤ, ဘၣ်ဆၣ်သနာ်က့ စီၤဒၤဝံးဒုး အဝဲဒုးတပာ်ကမၣ်ကစၢ်ယွၤတၢ်နီတမံၤဘၣ်. စီၤကၤလံယါမ့ၢ်တဲအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ဒီးဖဲန့ၣ်အဆၢကတီၢ်န့ၣ် တၢ်စံးဝဲဒၣ်လၢ အဝဲန့ၣ်တဲဝဲဒၣ်စီၤကၤလံယါလၢ နဟဲလၢသးအိၣ်လၢနးဒီးဘီဒီးကတီၤလီၤနီၤ, မ့မ့ၢ်သးဒုးသးဟဲလၢနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤလီၤနီၤ. ပကထံၣ်ဘၣ် စီၤဒၤဝံးအနီၢ်ကစၢ်ဒၣ်ဝဲ လၢအတၢ်လဲၤ လၢတၢ်ဒုးတဘျီညါအံၤ လၢကဒုးတၢ်ဒီး စီၤကၤလံယါန့ၣ် တၢ်လၢအဝဲလဲၤစိာ်ဝဲဒၣ်န့ၣ်အိၣ်ဝဲဒၣ် နီၣ်ထိးဘိလၢအစုပူၤ ဒ်န့ၣ်အသိးဃုန့ၢ်ဒၣ်လၢၢ်ဘျ့ယဲၢ်ဖျၢၣ် ဒီးနီၣ်ဘျုးလီၤ. တၢ်ဂၤန့ၣ်တပာ်တၢ်နီတမံၤဘၣ်. မ့မ့ၢ်တခီတၢ်လၢအပာ်ဒီးအီၤဒိၣ်ကတၢၢ်န့ၣ်မ့ၢ်ဒၣ် တဲဝဲဒၣ်လၢသးဟဲလၢကစၢ်ယွၤအမံၤလီၤနီၤ. ခီဖျိလၢအဝဲလဲၤတၢ်လၢကစၢ်ယွၤအမံၤ ကစၢ်ယွၤအဂံၢ်အဘါအဃိသတးန့ၣ် ပှၤဒိၣ်ပှၤထီဒၣ်လဲာ်န့ၣ် အဝဲမၤနၢၤကွံာ်ဝဲဒၣ်န့ၣ်လီၤ. အဃိသတးဒီး ဒ်မုၢ်တဂီၤညါအံၤ ပတၢ်ဂ့ၢ်တဲဘၣ်ပှၤလီၤ. လၢပဂီၢ်န့ၣ် ကစၢ်ယွၤမ့ၢ်ပှၤဒ်လဲၣ်, ပသ့ၣ်ညါအဂ့ၤကတၢၢ်လီၤ. ဒ်ယနီၢ်ကစၢ်ဒၣ်ယဲ ယအိၣ်ဒီးယတၢ်ပာ်လီၤသးကစၢ်ယွၤန့ၣ် မ့ၢ်တၢ်ပူၤဖျဲး မ့ၢ်ယဂံၢ်ယဘါအသိးန့ၣ် ပဝဲတဂၤဘၣ်တဂၤစ့ၢ်ကီး ကစၢ်ယွၤန့ၣ် ကမ့ၢ်တၢ်တမံၤမံၤလၢပဂီၢ် လၢကဲထီၣ်ဝဲဒၣ်တၢ်ဒီသဒၢအဂ့ၤကတၢၢ်န့ၣ်လီၤ. တဘျီဘၣ်တဘျီန့ၣ် ပဝဲသ့ၣ်တဖၣ်န့ၣ် ပဆိကမိၣ်ဝဲဒၣ်လၢ ဖဲလၢပအိၣ်လၢတၢ်ချုးခံနီၢ်သးအဆၢကတီၢ်န့ၣ် ပဆိကမိၣ်လၢကစၢ်ယွၤန့ၣ်တထံၣ်ပှၤတသ့ၣ်ညါဘၣ်လီၤ. ဘၣ်ဆၣ်ဒီးတၢ်တမံၤလၢပကဘၣ်သ့ၣ်ညါန့ၣ် ကစၢ်ယွၤန့ၣ် အဝဲမၤတၢ်န့ၣ်အကမၣ်တအိၣ်နီတဘျီဘၣ်. ဒီးဒ်န့ၣ်အသိးကစၢ်ယွၤန့ၣ် ဒုးလဲၤခီဖျိပှၤစ့ၢ်ကီးလၢပကမၤလိန့ၢ်တၢ် အဃိသတးန့ၣ် အလီၢ်လၢပကဘၣ်သ့ၣ်ညါစ့ၢ်ကီး ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်လၢပဂီၢ်န့ၣ်လီၤ. ပှၤကွဲးတၢ်တဂၤတဲဝဲဒၣ်န့ၣ် ပအိၣ်မူလၢဟီၣ်ခိၣ်နံၤဒ်သိး ပမၤတကဲမ့ၢ်ဂ့ၤ, ပဘၣ်ဆူးဘၣ်ဆါမ့ၢ်ဂ့ၤ, ပဒီသဒၢပသးသ့, ဒ်န့ၣ်အသိး ခီဖျိလၢပဟ့ၣ်ကျိၣ်စ့အဃိသတးန့ၣ် ပှၤကူစါယါဘျါပှၤသ့လီၤ. ဘၣ်ဆၣ်ဒီးဒ်သိးပတၢ်အိၣ်မူန့ၣ် တၢ်အိၣ်မူလၢပအိၣ်မူအီၤအံၤန့ၣ် ကအိၣ်ဒီး မတၤတဂၤမးလၢနဟ့ၣ်အီၤကျိၣ်စ့န့ၣ် ဟံးဝဲတန့ၢ်လၢ အဝဲန့ၣ် ကကွၢ်နၤလီၤတံၢ်လီၤဆဲး ကဒီသဒၢနၤအဂ့ၤကတၢၢ်န့ၣ် တအိၣ်နီတဂၤဘၣ်လၢဟီၣ်ခိၣ်ချၢန့ၣ်. မ့မ့ၢ်တခီန့ၣ် ပှၤလၢနတၢ်အိၣ်မူပူၤဝဲလၢကဒီသဒၢနၤန့ၣ် အိၣ်ဒၣ်ထဲကစၢ်ယွၤတဂၤန့ၣ်လီၤ. အဃိသတးဒ်ကစၢ်ယွၤန့ၣ် မ့ၢ်ဝဲဒၣ်တၢ်ဒီသဒၢ, ဒ်န့ၣ်အသိးမ့ၢ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါတၢ်ပူၤဖျဲး, ဒီးတကးဒံးဘၣ်ကစၢ်ယွၤန့ၣ် မၤတ့ၢ်လံတၢ်အဒိၣ်လၢပဂီၢ်ဒီးပသးခုဘၣ်လၢအဃိသတးန့ၣ် အလီၢ်လၢပကဘၣ်သံကွၢ်လီၤက့ၤစ့ၢ်ကီးပသး, ဒ်ကစၢ်ယွၤမၤတ့ၢ်လံတၢ်အဒိၣ်လၢပဂီၢ်ဒီးပသးခုဘၣ်လၢအဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်ပမၤတ့ၢ်လံတၢ်မနုၤလၢကစၢ်ယွၤအဂီၢ်, ဒီးကစၢ်ယွၤသးခုဘၣ်လၢပဃိလံလဲၣ်န့ၣ် အလီၢ်လၢပကဘၣ်သံကွၢ်လီၤက့ၤစ့ၢ်ကီးပသးန့ၣ်လီၤ. တဂီၤညါအံၤတၢ်ဂ့ၢ်လၢပမၤလိအီၤအံၤ နာ်သပှၢ်ကတၢၢ်လၢကကဲထီၣ်တၢ်ဂံၢ်တၢ်ဘါ, ဒီးပကစိာ်မူစ့ၢ်ကီးလၢပတၢ်အိၣ်မူခါဆူညါန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ်လၢဟ့ၣ်ဂံၢ်ဘါပှၤ ခီဖျိယွၤကလုၢ်ကထါ ဒီးတၢ်လဲၤခီဖျိသ့ၣ်တဖၣ်န့ၣ်လီၤ. မဟါကန့ၣ်န့ၣ်ဒီး ယသးလဲၤလၢဃိာ်ဒီခိၣ်, ဒီးယလဲၤကိးယနီၢ် အဝဲအမိၢ်, အဲၣ်လီၤယၤကမဲာ်ကမီၤနီၤ, အဲၣ်လီၤယၤကမဲာ်ကမီၤဘျီဒီး လၢခံန့ၣ်န့ၣ်ဒီး အဝဲဆဲးဖိ တဲဒၣ်ဒ်ဒီး ယမိၢ်တလဲၤလၢၤဘၣ် တဲဒၣ် ဖဲပကိးလီၤပသးအဆၢကတီၢ်န့ၣ်န့ၣ် အမိၢ်အၢၣ်လီၤယၤအဆၢကတီၢ်န့ၣ် အဝဲတဲဒၣ်ဒ်, မိၢ်ဧၢ, နမ့ၢ်လဲၤလၢဃိာ်ဒီခိၣ်န့ၣ် ယကန့ၢ်ယဝါလီၤ တဲဒၣ်. ဘျီဒီး ယတဲယနီၢ်, မ့ၢ်န့ၢ်ကန့ၢ်မစါဝဲ, ဝဲပန့ၢ်ပဝၤဝံၤလံ, အဝဲတန့ၢ်ပဝဲနီတဘျီဘၣ် ဝဲတဲ. အဃိန့ၣ်ဒီး ပသ့ၣ်ညါစ့ၢ်ကီးလၢပတၢ်ဘၣ်ထွဲလိာ်သကိးသးဒ်ဟံၣ်ဖိဃီဖိဒူၣ်ဖိထၢဖိအသိးလီၤ. ဆၢဂ့ၤဆၢဝါဘၣ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ, အိၣ်ဝဲဒၣ်မုၣ်ကနီၤဆှံဆှံတုၤလၢခဲအံၤလီၤ. အဝၤတအိၣ်ဒံးနီတဘျီဘၣ်အဃိဒီး ဆၢဂ့ၤဆၢဝါအီၤ, ဒီးကစၢ်ယွၤကကတဲာ်ကတီၤန့ၢ်အီၤသးသမူအတံၤသကိး, ဒီး ကဆီဟံၣ်ဆီဃီဘၣ်လၢအဂ့ၤ, မ့ၢ်ပတၢ်ဆၢဂ့ၤဆၢဝါဒီးစံးဘျုးစ့ၢ်ကီးအီၤန့ၣ်လီၤ. မုၢ်ဂီၤနၣ်ရံၣ်အံၤ, ပှၤလၢချုးန့ၢ်န့ၢ်အိၣ်ဖျဲၣ်ဆၢက့ၤန့ၣ်မ့ၢ်ဝဲဒၣ် ဖိခွါစိကမီၤ, အဝဲတနံၤညါအံၤန့ၣ် ချုးန့ၢ်ဝဲဒၣ်န့ၢ်အိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ် 11 နံၣ်, ဒီးပဘါသကိးယွၤဝံၤ ဒီးပကလဲၤဘူၣ်သကိးဘါသကိးယွၤလၢ Bodegon အဃိန့ၣ်ဒီး ပလိၣ်ဘၣ်စ့ၢ်ကီးတၢ်ထုကဖၣ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲ သ့ၣ်ညါတၢ်ထုကဖၣ်လၢလၢပှဲၤပှဲၤလီၤ. ဒီးဒ်န့ၣ်အသိး ပသ့ၣ်ညါစ့ၢ်ကီးလၢပပုၢ်ဒ့မုၣ် ကိၣ်ဘံၣ်နိအမါအီၤနီၤ, ပုၢ်ဒ့မုၣ်ဖျါဆဲးအနီၢ်ကစၢ်ဒၣ်ဝဲ လါဆဲးအနီၢ်ကစၢ်ဒၣ်ဝဲ, ကစၢ်ယွၤအဘျုးအဖှိၣ်အဃိန့ၣ်ဒီး အဝဲအိၣ်ဆူၣ်အိၣ်ချ့ထီၣ်က့ၤလံ. ဟဲက့ၤန့ၣ်မ့ၢ်ဒၣ်လၢဟဲက့ၤကူစါအသးလီၤ. ခဲအံၤန့ၣ်န့ၣ် ခီဖျိလၢအိၣ်ဆူၣ်ထီၣ်က့ၤလံအဃိဒီး တနံၤညါအံၤ ဘါဝဲဂီၤထၢၣ်သၢတၢ်ဘါဝံၤဒီး ကက့ၤကဒါက့ၤဝဲဒၣ်ဆူအဒူအသဝီစ့ၢ်ကီး, ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်တက့ၢ်. ဒီးဒ်န့ၣ်အသိး ပှၤလၢချုးန့ၢ်ဝဲဒၣ် နံၣ်သးခုစ့ၢ်ကီးကအိၣ်ဝဲဒၣ်အသိး, ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. အဃိဒီး ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ်နွံအဆၢဖိ14 မ့ၢ်ဝံၤဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်ဆၢဂ့ၤဆၢဝါ တၢ်ထုကဖၣ်အလၢပှဲၤဝံၤဒီးပကဆီၣ်ထွဲလၢဆူနၢ်ပသးခုကျ့ထီၣ်မဲာ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ် ဒီးပကဆီၣ်ထွဲလၢအမံၤအမံၤလီၤ. ခံကွဲးနီၣ်တၢ်အဆၢဒိၣ်နွံအဆၢဖိ14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ထုကဖၣ်အဆၢကတီၢ်, ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ, ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤခီဖျိလၢကစၢ်အဖိမုၣ် သရၣ်မုၣ်ဖီကဘိၣ် နဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤလၢအမ့ၢ်ကစၢ်ယွၤလၢဒုးပူၤဖျဲးပှၤ, ဒီးကယဲၢ်မ့ၢ်တၢ်တတၢၢ်တနါ ဒီးတၢ်ကူၣ်တဂ့ၤတဘၣ်သ့ၣ်တဖၣ်, အဒိၣ်ကတၢၢ်ကစၢ်သးဘိယွၤဧၢ, နမ့ၢ်ကစၢ်တဂၤလၢတြီဆၢန့ၢ်ပဝဲသ့ၣ်တဖၣ်, တၢ်လၢအိၣ်ဒီးပှၤလၢအမ့ၢ်တၢ်ဂံၢ်စၢ်ဘါစၢ် ဒ်တနံၤညါအံၤအသိး, ပနၢ်ဟူကစၢ်အကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤပဒီပုၢ်ဝဲၢ်တဂၤဘၣ်တဂၤအတၢ်တဒ်သိးလိာ်အသး, လၢဘၣ်သန့ၤသးဒီးကစၢ်ယွၤ, ဒီးယွၤမၤပူၤမၤဖျဲးအီၤအသိးန့ၣ်, တနံၤညါအံၤကစၢ်ဧၢ, ပဝဲတနီၤ အိၣ်ဒီးတၢ်ဂံၢ်စၢ်ဘါစၢ်ဂၤမျိုးဂၤမျိုး လၢပပုၢ်ဒ့မုၣ်အဂီၢ်လီၤလီၤဆီဆီဒ်တၢ်ဒိးကါတၢ်မူၤ, တၢ်တခါအံၤပဝဲပတဆိကမိၣ်ပူၤနီတဘျီဘၣ်. ဘၣ်ဆၣ်တမ့ၢ်တၢ်ဆံးဆံးဖိလၢပှၤလၢအဘၣ်လဲၤခီဖျိဝဲဒၣ်အဂီၢ်ဘၣ်. အဃိန့ၣ်ကစၢ်ဧၢ, တနံၤညါအံၤ ခီဖျိလၢကစၢ်ကလုၢ်ကထါအဃိ, ပဝဲသ့ၣ်တဖၣ်ပမၤန့ၢ်အါထီၣ်တၢ်မၤလိ လၢပကဒိသူၣ်ဒိသးစ့ၢ်ကီး, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ပဝဲတဂၤဘၣ်တဂၤလၢတၢ်တဒ်သိးလိာ်သးလၢကစၢ်ယွၤတ့လီၤအီၤန့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်ဂံၢ်စၢ်ဘါစၢ်အံၤအဖီခိၣ် ပသန့ၤပသးဒီးကစၢ်ယွၤသ့ဒၣ်ကိးသနၢၣ်ဒဲးလီၤန့ၣ် မ့ၢ်စ့ၢ်ကီးတၢ်တခါလၢကစၢ်အကလုၢ်ကထါဒုးနၢ်ပၢၢ်ပှၤအဃိန့ၣ်, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤလၢပတၢ်ဂံၢ်စၢ်ဘါစၢ် တဂၤတမျိုးတဂၤတမျိုးလၢတဒ်သိးအံၤဘၣ်ဆၣ်ဒီးပသန့ၤပသးလၢအီၤသ့အဃိန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပုၢ်ဒ့မုၣ်သရၣ်မုၣ်, ဒ်မ့ၢ်ပှၤလၢအလုၢ်ထီၣ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, ဆိၣ်ဂ့ၤအီၤ, မ့ၢ်ပှၤလၢခိၣ်ဖှံခံဖှံ, မ့ၢ်ပှၤလၢအဲၣ်ကစၢ်ယွၤ အဲၣ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဘၣ်မိၢ် တဘျီခါဘၣ်ဆဲးဝဲဒၣ်ခံမိၢ်စ့ၢ်ကီးလီၤ. ဘၣ်ဆၣ်က့ဟဲဘါသကိးတၢ်ဒီးပှၤကိးမုၢ်ဂီၤအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါ လၢပဆီတလဲအီၤဒီးတၢ်အုၣ်ဂၤတသ့ဘၣ်. ဒ်န့ၣ်အသိး တနံၤအံၤပအိၣ်စ့ၢ်ကီးဒီးပသရၣ်မုၣ်စၢ်လါမုၢ် အိၣ်ဒီးတၢ်လဲၤတၢ်က့ၤလီၤ. ဟဲက့ၤတုၤဂ့ၤဂ့ၤဘၣ်ဘၣ်လၢယွၤအဘျုးအဃိ, တကးဒံးဘၣ် ဆိၣ်ဂ့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်မ့ၢ်မိၢ်လၢနီၢ်သး ဒီးကစၢ်ဧၢ နကဆိၣ်ဘၣ်ဟံၣ်ဖိဃီဖိလၢဘၣ်ထွဲဒီးလီၤလီၤဆီဆီ တနံၤအံၤအဝဲအိၣ်ဒီးဖိဒိၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢအဝဲသ့ၣ်ကလဲၤဝဲဒၣ်, ကစၢ်ဧၢ ဆှၢအီၤ ဒီးဆိၣ်ဂ့ၤဘၣ်ပှၤလၢကနီၢ်သိလ့ၣ်, ဒီးပှၤလၢအလဲၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤ, ယွၤအလၤကပီၤကအိၣ်ဖျါထီၣ်လၢတၢ်ဘူၣ်တၢ်ဘါတဘျီဒီး ဆိၣ်ဂ့ၤဘၣ်ဖိခွါစိကမီၤမ့ၢ်ပှၤနုာ်လိၤနၢ်လိၤဒိၣ်မးလီၤ. လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ကဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပသးခုဒိၣ်မးလၢပအိၣ်ဒီးအမိၢ်လၢဆှၢပှၤလၢတၢ်သူၣ်ဝံၣ်သးဆၢလီၤ. ပဝဲသ့ၣ်တဖၣ် ပထံၣ်လီၤပသးလၢပလိၣ်ဒၣ်ကိးသနၢၣ်ဒဲးလီၤ. ကွၢ်လံတပၤဒီးလိၣ်, လၢန့ၣ်တပၤဒီးတလၢပှဲၤ, လံတပၤဒီးဂံၢ်စၢ်ဘါစၢ်, လံတပၤဒီးဘၣ်မၤဂ့ၤထီၣ်အဃိ တနံၤညါအံၤ ပမ့ၢ်ကွၢ်လီၤပသး ဖးကွၢ်ပှၤဂၤတၢ် တမ့ၢ်ကချုးလၢၤ ထဲပဘီဘီလီၤပသးန့ၣ် တနံၤတနံၤကစၢ်ဧၢ, မ့ၢ်တၢ်တခါလၢ ပဘလူအခံတၢ် တမ့ၢ်ကတုာ်လၢပတၢ်ဂိၢ် ပတၢ်လိၣ် ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဘၣ်. အဃိတနံၤအံၤပကကွၢ်လီၤပသး, မ့ၢ်ပဂံၢ်စၢ်ဘါစၢ်လၢတၢ်စံးထီၣ်ပတြၢၤကစၢ်ယွၤ, မ့ၢ်တခီပဂံၢ်စၢ်ဘါစၢ်လၢဖဲလဲၣ်တခါလဲၣ်န့ၣ် ကစၢ်ဧၢ, တနံၤညါအံၤပကထံၣ်လီၤပသး, ဒီးအဒိၣ်ကတၢၢ် ပကမ့ၢ်ပှၤလၢအပာ်သူၣ်ပာ်သး လၢတၢ်ဂံၢ်စၢ်ဘါစၢ်အံၤအဖီခိၣ် ပကဒိးပၢဒိးဆှၢပသးလၢကစၢ်ယွၤအါထီၣ်, မၤလၤကပီၤကစၢ်ယွၤအါထီၣ်ပုၢ်သ့ၣ်တဖၣ် လၢဖီၣ်န့ၢ်ပှၤစဲးဖီကရၤလီၤကစၢ်ကလုၢ်ကထါ, ကစၢ်ဧၢ, ဆိၣ်ဂ့ၤဘၣ်ပုၢ်ဒ့မုၣ်, နကဆိၣ်ဂ့ၤအီၤ လၢတၢ်ရၤလီၤကစၢ်ကလုၢ်ကထါအံၤ, မ့ၢ်စ့ၢ်ကီးကစၢ်အကလုၢ်ကထါအိၣ်ဝဲဒၣ်, ယွၤအကလုၢ်ကထါကဘၣ်ဝးဟီၣ်ခိၣ်ဒီဘ့ၣ်အဃိန့ၣ်, ပမၤတသ့ဘၣ်, ဘၣ်ဆၣ်ပှၤလၢအမၤသ့သ့ၣ်တဖၣ် ကစၢ်ယွၤဆှၢန့ၢ်ပှၤအဃိတၢ်ဘျုးလီၤ. ပအိၣ်ဒီးပုၢ်လၢဒိးန့ၢ်ပှၤတၢ်ဂီၤ, စးသးမ့ၢ်ပှၤလၢမၤလိမၤဒိးတၢ်ဆၢကတီၢ်လီၤ, အဝဲသ့ၣ်ကၠိထီၣ်လံ နကဆိၣ်ဂ့ၤအီၤလၢတၢ်မၤလိမၤဒိးအပူၤ, အဒိၣ်ကတၢၢ်ဝဲအိၣ်စ့ၢ်ကီးဒီး တၢ်ဆူးတၢ်ဆါလၢမ့ၢ်လ့ပနၢ် တၢ်ဆူးတၢ်ဆါမၤတံာ်တာ်အီၤစ့ၢ်ကီး ဘါထုကဖၣ်လီၤ. မ့ၢ်ဖိသးစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဒီပုၢ်ဝဲၢ်ဖိဒီးမိၢ် လၢအဘၣ်ထွဲဒီးတကးဒံးဘၣ် ပအိၣ်စ့ၢ်ကီးသရၣ်မုၣ်စ့ဒိၣ် တၢ်ခုကယာ်အကၠိဖိသ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤစ့ၢ်ကီးလၢလီၢ်ကျဲသနၢၣ်ဒၣ်ဝဲစုာ်စုာ်န့ၣ်တက့ၢ်. ကစၢ်ဧၢ, တနံၤညါအံၤ ပစံးဘျုးနၤအဒိၣ်အါ မၤကတနံၤပဖိခွါအဲၣ်ထူတီကဘၣ်လဲၤတြီသွံၣ်လီၤ. ဘၣ်ဆၣ်အသွံၣ်န့ၣ်လီၤအါတလၢ, တုၤဒၣ်လဲာ်ကဘၣ်တြီလွံၢ်ပလီ လွံၢ်ပလီဘျီဒ်ကစၢ်ဧၢ, တၢ်တခါအံၤဒ်တဂ့ၤဘၣ်, ဒီးမၤကဟးခီဝဲဒၣ်လဲၤလီၤလၢဝ့ၢ်တကူၣ်, ဒီးလဲၤတုၤတဘျီဃီဒီးကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤလီၤ. တြီဘၣ်အသွံၣ် ဆဲးက့ၤဘၣ်က့ၤအသးခဲလၢာ်ခဲဆ့ ဒီးအက့ၤအိၣ်လၢစံယိၤကၠံ လၢဝ့ၢ်တကူၣ်လီၤ. ဘါထုကဖၣ်လၢဖိခွါအံၤ အိၣ် 18 နံၣ်လံ, ဘၣ်ကွၢ်ဆၢၣ်မဲာ်ဒီးသွံၣ် cancer တၢ်ဆူးတၢ်ဆါလီၤ. ဘါထုကဖၣ်လီၤ. မိၢ်လဲၤပိာ်အခံ ဒီးသရၣ်မုၣ်လဲၤပိာ်အခံတဂၤ, နကဆိၣ်ဂ့ၤအဝဲသ့ၣ်တၢ်ဘၣ်လီၤဘၣ်စး ကမၤသးကသံၣ်ကသီလၢအအိၣ်သ့ၣ်တဖၣ်အံၤ ကမၤစၢၤက့ၤအီၤ, ဒီးယွၤပကစၢ်ကမၤဘျါက့ၤအီၤန့ၣ်တက့ၢ်. ကစၢ်ဧၢ, တနံၤညါအံၤပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်အကျါ ပဒီပုၢ်ဝဲၢ်ခွါဆံးကိာ်, ကစၢ်ဧၢ, အဝဲဒၣ်ဘူၣ်သကိးဘါသကိးတၢ်ဒီးပှၤ ပထံၣ်ဘၣ်တဘျီဘၣ်တဘျီစ့ၢ်ကီးလီၤ. မိၢ်ဒ်ကစၢ်ယွၤကိးက့ၤအီၤလံ, နကဆိၣ်ဂ့ၤဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤအဒိၣ်အါ တနံၤညါအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် န့ၢ်ပှၤတၢ်အခွဲး, ကစၢ်သးဘိယွၤဧၢ, ပပုၢ်ဒ့ခွါလၢဟဲသိၣ်လိဝဲဒၣ် တၢ်ဒ့လၢဖိသ့ၣ်တဖၣ်တနံၤညါအံၤစ့ၢ်ကီးက့ၤထီၣ်, ဒီးကဘၣ်လဲၤဝဲဒၣ်လၢတၢ်သိၣ်လိအသီတတီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ပုၢ်ဒ့ခွါစတံလၢလဲၤဆှၢအီၤ, ဒီးတကးဒံးဘၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢလဲၤသကိးတၢ်ဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပသးခု လၢပအိၣ်ဒီးတၢ်ခွဲးတၢ်ယာ် ဒ်မ့ၢ်ဒၣ်မုၢ်ခံနံၤအသိးန့ၣ် ပအိၣ်ဒီးတၢ်ဘိၣ်ဘံက့ၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ်, စးဘၣ်တနံၤအံၤခိၣ်နၢ်လၢကဟဲဒီးဘူၣ်ထီၣ်ဘါယွၤကိးဒံနီၢ်ဂၤဒဲး နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢကလဲၤသကိးလၢ နံၤအိၣ်ဖျဲၣ်ဆၢက့ၤတၢ်ဘူၣ်ထီၣ်ဘါထီၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးတကးဒံးဘၣ်ယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးခိၣ်နၢ်မိၢ်ပၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီ လၢတၢ်ဘူၣ်တၢ်ဘါ မ့ၢ်အိၣ်လၢအဝဲသ့ၣ်သးပှၢ်ဆၢကတီၢ်ဘၣ်ဆၣ် ပထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်ဂံၢ်တၢ်ဘါလၢပဂီၢ် ခီဖျိလၢတၢ်သန့ၤသးလၢကစၢ်ယွၤဒီးတၢ်ဆီလီၤသးလၢကစၢ်ယွၤအပူၤအဃိန့ၣ်လီၤ. ထံၣ်ဘၣ်ပတံၤသရၣ်ဒိၣ်စိ ကစၢ်သးဘိယွၤဧၢ, အဝဲဒၣ်မ့ၢ်ပှၤတဂၤလၢပကြၢးကွၢ်လိအီၤလီၤ. ကိးဆၢကိးကတီၢ်ဒဲး ဟ့ၣ်လီၤသးကျဲးစၢးတၢ် မၤချုးသးလၢတၢ်ခဲလၢာ်ဒီး ပထံၣ်ဘၣ်အီၤလၢတၢ်ဟ့ၣ်ခီဟ့ၣ်နီၤ ကဲဂံၢ်ကဲဘါ တၢ်ကွဲးလံာ်ကွဲးလဲၢ် ကဲထီၣ်တၢ်ဘျုးတၢ်ဖှိၣ်အဃိ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ အါန့ၢ်ဒံးအဆးတဖၣ်အဆး, ဒီးဟ့ၣ်အီၤတၢ်စိတၢ်ကမီၤတၢ်ဆိကမိၣ် ဃုာ်ဒီးမါလၢဘၣ်ထွဲဒီး ဃုာ်ဒီးဒီပုၢ်ဝဲၢ်ဒီးခရံာ်တၢ်အိၣ်ဖှိၣ်လၢအဘၣ်ထွဲဒီးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ဖံပှဲၤဖီအိၣ်ဒီး cholesterol လီၤ. ဘၣ်ဆၣ်ပထံၣ်ဘၣ်လၢမ့ၢ်မိၢ်တဂၤလၢဆီလီၤသးလၢကစၢ် ဘူၣ်ထီဘိဟိဖိသ့ၣ်တဖၣ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤဆၢဝါအီၤလၢတၢ်ထုကဖၣ်လီၤ. ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် Bradley မိၢ်မ့ၢ်ဂ့ၤ, ဒီပုၢ်ဝဲၢ်မူအဲၣ်မူ ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးပညါသ့ၣ်ဖီ ထံၣ်ဘၣ်ကိးမုၢ်လၢတၢ်ဘူၣ်သကိးဘါသကိးဃုာ်ဒီးလံၤဖိသ့ၣ်တဖၣ် နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ပအိၣ်စ့ၢ်ကီးဒီး ပဖံဖံဟ့ၣ်ဆံဒီးဖုပီဒူၣ်ဖိထၢဖိကိးမုၢ်အီၤ ပထံၣ်ဘၣ်လၢကစၢ်မဲာ်ညါ နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါ, ဒီးကထံၣ်ဘၣ်အဖိအလံၤတဖၣ်လဲၤတၢ်လၢတၢ်မ့ၢ်တၢ်တီ ဖံဖံလဲၤသီ အဝဲဒ်မ့ၢ်ပှၤလၢအးလီၤသးလၢကစၢ်ဆူမျးကယၤခဲလၢာ်လီၤ. ပျိၢ်ဆူၣ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤဒီးပထံၣ်ဘၣ်အီၤကိးမုၢ်ဂီၤဒဲးလီၤ. ဒ်န့ၣ်အသိးကတုၤဒီးမူအခံဂၤ ကိးမုၢ်ဂီၤဒဲးလီၤ. ပဆၢဂ့ၤအီၤလၢတၢ်ထုကဖၣ် ဃုာ်ဒီးကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီးဖံသီထူ ဒီးဒူၣ်ဖိထၢဖိသ့ၣ်တဖၣ်လၢတၢ်ဘူၣ်တၢ်ဘါလီၤလီၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါသးပှၢ်လံ ဃိးဆံဘျဲၣ်လံ နကဆိၣ်ဂ့ၤအီၤ, အန့ၣ်နီၢ်လူ ကိးမုၢ်ဂီၤဒဲးပထံၣ်ဘၣ်လီၤ. ဘါထုကဖၣ်စ့ၢ်ကီးလၢမိၢ်သးပှၢ်လၢမ့ၢ်ဖံဒူ 90 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးဖိလံၤသ့ၣ်တဖၣ် ကွၢ်လၢတၢ်ဖံးတၢ်မၤလီၢ်ကျဲသနၢၣ်တၢ်ဆံးဆံးခဲလၢာ် ဆိၣ်ဂ့ၤအီၤလၢတၢ်မၤလိမၤဒိးပူၤသ့ၣ်တဖၣ်စ့ၢ်ကီး ဖု Reverend စီၤဘီ ဆၢဂ့ၤဆၢဝါပှၤကိးမုၢ်ဂီၤလၢတၢ်ဆၢဂ့ၤလီၤ နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤ 82 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနအိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒၣ်ကယၢၢ် မ့ၢ်ကစၢ်အဖိခွါတဂၤလၢကအဲၣ်ဒိးဒိၣ်ထီၣ်ထီဒိၣ်မးလၢပဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဖံထူဂ့ၤ ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤ ပထံၣ်ဘၣ်လီၤ. 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်ဧၢ အံးထွဲကွၢ်ထွဲပၢဆှၢအိၣ်ဒီးလဲၤဃုာ်တၢ်ဒီးအီၤ ဒီးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဘဲဒူၣ်ဖိထၢဖိသ့ၣ်တဖၣ်လီၤ. ဆၢဂ့ၤအီၤလၢတၢ်ထုကဖၣ်လၢကိးမုၢ်ဂီၤဒဲးပထံၣ်ဘၣ် သရၣ်မုၣ်ဘူၣ်သကိးဘါသကိးတၢ်ဒီးပှၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ်မးနိ ဒူၣ်ဖိထၢဖိသ့ၣ်တဖၣ်လီၤ. ကိးမုၢ်ဂီၤဒဲးပထံၣ်ဘၣ်လၢကစၢ်မဲာ်ညါလီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်မုၢ်ပှၢ်ပိာ်ခွါ မုၢ်ပှၢ်ပိာ်မုၣ်ဒီးပၢ်သးပှၢ် နကဆိၣ်ဂ့ၤအီၤ ဒ်န့ၣ်အသိးပဒီပုၢ်ဝဲၢ်အဲၣ်တၢ်မုာ် ဘါထုကဖၣ်စ့ၢ်ကီးလၢမိၢ်သးပှၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ပဒုးကွၢ်အဲၣ်တၢ်မုာ်ဒီးဒူၣ်ဖိထၢဖိသ့ၣ်တဖၣ် ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ်ပမါသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ်ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတၢ်ဘူၣ်တၢ်ဘါလီၢ်လီၤဆီဒၣ်တၢ် ပဖံဖံစ့လိာ်လီၤ. ပဆၢဂ့ၤအီၤဒိၣ်မး ဒီးဘိၣ်ဘံအီၤလၢတၢ်ထုကဖၣ်စ့ၢ်ကီးလီၤ. လၢဘူၣ်သကိးဘါသကိးတၢ်ဒီးပှၤ အဝဲသးပှၢ်ဖးဒိၣ်လီၤ. ဘၣ်ဆၣ်အိၣ်လၢကစၢ်မဲာ်ညါ အိၣ်ဒီးမဲာ်မုာ်နါဆၢ အိၣ်ဒီးတၢ်သူၣ်ခုသးခုထီဘိတဘိယူၢ်ဃီလီၤအဃိ နကဆိၣ်ဂ့ၤဖံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ ဆိၣ်ဂ့ၤအီၤလဲၤဃုာ်တၢ်ဒီးအီၤတကးဒံးဘၣ် ဖိလၢအဘၣ်ထွဲဒီးလၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် တံၤဒီဒီးဒူၣ်ဖိထၢဖိသ့ၣ်တဖၣ် ကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မုၢ်ပှၢ်ပိာ်မုၣ်လၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, စံးဘျုးနၤဒိၣ်မး, လၢပအိၣ်စ့ၢ်ကီးဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢဂီၤထၢၣ်သၢတၢ်ဘူၣ်တၢ်ဘါအံၤ ပဆၢဂ့ၤဘၣ်ဖံစၢ်ဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်န့ၣ်အသိးဖံခါရံာ်ဖိဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢသးပှၢ်ဆၢကတီၢ်ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မး ဖုဖိကစၢၢ်ပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ 80 ဘျဲၣ်လံ, အိၣ်ဒီးစံကဲအံၤတၢ်ဆူးတၢ်ဆါ, အိၣ်ဒီးဂီၤကလံၤတၢ်ဆူးတၢ်ဆါ, ဘၣ်ဆၣ်ပထံၣ်ဘၣ် ဟဲဘူၣ်ဟဲဘါယွၤ ဟဲဒုးတၢ်အီၣ်ကဲ တၢ်တခါအံၤကဲထီၣ်တၢ်ကွၢ်လိအဂ့ၤလၢပဂီၢ်ဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖုစတဲပၢ် နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲး ပထံၣ်ဘၣ်မ့ၢ်ပှၤတဂၤလၢအဲၣ်ဘူၣ်ထူဘါယွၤ သူၣ်ဖှံသးညီလၢမၤဘူၣ်မၤတီၢ်ဘၣ်တၢ် ဒ်န့ၣ်အသိးအါတ့ၢ်တဘိ ပဆၢဂ့ၤအီၤလၢတၢ်ထုကဖၣ်လီၤ. ဘၣ်ဆိၣ်ဂ့ၤလၢနၤ မ့ၢ်ပှၤတဂၤလၢသူၣ်ဆူၣ်သးဆူၣ် သူၣ်ဖှံသးညီလၢကစၢ်ယွၤအပူၤလီၤ. တၢ်ဆီၣ်သနံးဒုအိၣ် တၢ်ဆူးတၢ်ဆါမၤတံာ်တာ်အီၤတဘျုးမံၤ ဘၣ်ဆၣ်အဝဲဒၣ်ပာ်ဝဲဒၣ်တၢ်သ့ၣ်တဖၣ်အံၤလၢတမ့ၢ်တၢ်နီတမံၤဘၣ် ဖဲအဝဲဒၣ်အိၣ်ဒီးကစၢ်ယွၤ ဒီးကစၢ်ယွၤမၤဘျါက့ၤအီၤခဲလၢာ်သ့အဃိန့ၣ်လီၤ. ဆိၣ်ဂ့ၤဘၣ်ဖိလၢဘၣ်ထွဲဒီးသ့ၣ်တဖၣ်ခဲလၢာ် ဒ်တမ့ၢ်ဒ်ပှၤစူၢ်က့ၤနာ်က့ၤတၢ်ဒံးဘၣ်. ဘၣ်ဆၣ်ဘါထုကဖၣ်လၢမုၢ်တနံၤကမ့ၢ်ပှၤလၢအလီၤတူာ်လိာ်က့ၤခရံာ် ဒီးဒူၣ်ဖိထၢဖိလၢဘၣ်ဆိၣ်ဂ့ၤသ့ၣ်တဖၣ်အဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ပဆၢဂ့ၤဘၣ်ဖံဆါဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံဆါန့ၣ်လီၤလၢ 84 လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လီၤဆီဖံမ့ၢ်ရံၤဒီးဒူၣ်ဖိထၢဖိဆိၣ်ဂ့ၤအီၤ, ယွၤတၢ်အံၣ်တၢ်ဘါခီဖျိသးလၢနၤဝဲအိၣ်ဒီး သွံၣ်ထီၣ်တၢ်ဆူးတၢ်ဆါ, လီၤဆီဒၣ်ဖိဒိၣ်မၤမုာ်မုာ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤကအိၣ်ဆူၣ်ချ့, ဒ်န့ၣ်အသိး ယွၤပကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဝဲဒၣ်ဒီး အၣ်တ့ၢ်မုၢ်မုၢ် ပထံၣ်ဘါသကိးတၢ်ဒီးပှၤလီၤ. 78 လံ နကဟ့ၣ်အီၤတၢ်အံၣ်တၢ်ဘါ ဖံမ့ၢ်ရံၤ နကဆိၣ်ဂ့ၤအီၤ ဘါသကိးတၢ်ဒီးပှၤ ကိးမုၢ်လီၤ 80 ပျဲၢ်လံ. ဒ်န့ၣ်အသိး ညါသရၣ်မုၣ်အ့ဆိ ပထံၣ်ဘၣ်လၢတၢ်ဘူၣ်တၢ်ဘါလီၤလီၤ. ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖုသရၣ်မၤကူး ဖံသရၣ်မုၣ်ဖီဘီရှဲသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ. ပဆၢဂ့ၤဘၣ်စ့ၢ်ကီး ညါဟူမုၢ်မိၢ် ဘါသကိးတၢ်ဒီးပှၤ ပဆၢဂ့ၤအီၤဒီးမ့ၢ်မိၢ်တဂၤလၢထီဘိဘိၣ်ဘံဒူၣ်ဖိထၢဖိသ့ၣ်တဖၣ်လၢတၢ်ထုကဖၣ်အသိး, နကဆိၣ်ဂ့ၤဝဲသ့ၣ်ဒူၣ်ဖိထၢဖိ လီၤဆီဒၣ်တၢ်ပထံၣ်ဘၣ် ဒ်သရၣ်ဒိၣ်စၢ်မူ အဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်နာ်ဝဲဒၣ်သပှၢ်ပှၢ်လၢယွၤကမၤသီထီၣ်က့ၤ ဒီးသုတလဲဘၣ်စ့ၢ်ကီး အသူၣ်တၢ်ဂံၢ်စၢ်ဘါစၢ်အံၤ တၢ်ခဲလၢာ်ကစၢ်ကမၤတၢ်လၢအဝဲဒၣ်အဂီၢ်လီၤဆီ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး ပအိၣ်ဒီးညါအဲၣ်ထံကီၢ်မိၢ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အညါအိၣ်ဒီးတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆူးတၢ်ဆါလၢမ့ၢ်သွံၣ်ထီၣ်တၢ်ဆူးတၢ်ဆါအိၣ် ဘၣ်ဆၣ်ပထံၣ်ဘၣ်ဝဲဒၣ်ထိၣ်သတြီၤကွၢ်ဝဲဝံၤလံ. တၢ်လၢအဒိၣ်န့ၢ်ကစၢ်ယွၤတအိၣ်နီတခါဘၣ်အဃိန့ၣ် အဝဲအိၣ်ဒီးတၢ်ကတိၤလၢပတသးပ့ၤနီၣ်နီတဘျီ တၢ်အိၣ်မူဆူညါဒုး မဲာ်ထံမ့ၢ်အိၣ်ဒၣ်လဲာ် မ့ၢ်ဒၣ်တၢ်စံးဘျုးစံးဖှိၣ်ခဲလၢာ်လီၤ. အဃိတနံၤအံၤပသးခုဒိၣ်မးလၢပအိၣ်ဒီးခ့ခါ စီၤယိၤဘး နီၢ်ယိၤဘးသ့ၣ်တဖၣ်လၢဘၣ်လဲၤခီဖျိတၢ်ဘၣ်ဆၣ်မၤနၢၤတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒ်သိးပညါသရၣ်မုၣ်စၢ်ရူန့ၣ် ကလံၤမၤတံာ်တာ်အီၤတခီ ဘၣ်ဆၣ်အဝဲဒၣ် မုၣ်ကီၤလံၢ်ဧၢ, နမၤတံာ်တာ်ယၤသ့ဒၣ်ထဲလီၤ. အါန့ၢ်အံၤဒ်မ့ၢ်ကစၢ်ယွၤအတၢ်လီၤ. ဒီးအဝဲသ့ၣ်တဖၣ်တၢ်မူကဲထီၣ်တၢ်ဆိၣ်ဂ့ၤဆိၣ်ဝါနီၢ်နီၢ်စ့ၢ်ကီးန့ၣ်လီၤ. သရၣ်မုၣ်မုၢ်ဝါ ဘၣ်လဲၤခီဖျိတၢ်တဘျုးမံၤလီၤ. အဃိတဘျီဘျီဖဲဝဲဒၣ်ဘၣ်ကွၢ်ဆၢၣ်မဲာ်တၢ် ပစံးအီၤ အဝဲဒၣ်အတၢ်အိၣ်မူစ့ၢ်ကီးမ့ၢ်တၢ်လၢလီၤဂာ်ဒီးစီၤယိၤဘးလီၤ. ဘၣ်လဲၤခီဖျိတနံၣ်တၢ်ကွၢ်ဆၢၣ်မဲာ်တမျိုး, တနံၤညါအံၤစ့ၢ်ကီး ဘၣ်လဲၤခီဖျိဝဲဒၣ်လၢအပှၤမၤသကိးတၢ်ခးသံလီၤအသး တကးဒံးဘၣ်ဆၣ်ဖိဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး လဲၤတၢ်လၢအကျိၤအကွာ်ဒၣ်ဝဲလၢတဘၣ်ကစၢ်ယွၤသးအိၣ်လီၤ. ဘၣ်ဆၣ်အဝဲဒ်မ့ၢ်ပှၤတဂၤလၢဆီလီၤတ့ၢ်သးလၢကစၢ်ယွၤအပူၤအသိးန့ၣ် ကအိၣ်ဆူၣ်ချ့ အဃိကစၢ်သးဘိယွၤဧၢ, ပဝဲသ့ၣ်တဖၣ်တဘျီဘျီဒုး ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဆီၣ်သနံးသ့ၣ်တဖၣ်ဒုး ပှၤဆိကမိၣ်ပှၤအမျိုးမျိုးလီၤ. ဘၣ်ဆၣ်တနံၤညါအံၤ ပမ့ၢ်ကွၢ်လၢနီၢ်သးအတီၤဒ်မ့ၢ်ဒၣ်ကစၢ်ယွၤနာ်န့ၢ်ပှၤ, အဃိသတးဒ်လဲၣ်ခီဖျိဝဲဒၣ်အံၤန့ၣ် ကစၢ်ဧၢ, ပနာ်တၢ်ဆိၣ်ဂ့ၤခံဆးကဟဲပိာ်ထွဲထီၣ်အခံစ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပအိၣ်ဒီး potato ဖုဖံသ့ၣ်တဖၣ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တနၢ်ဟူတၢ်ဂ့ၤဘၣ်, ဘၣ်ဆၣ်အိၣ်ဆူၣ်အိၣ်ချ့ကိးဂၤဒဲး, ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီးဒံး potato အမိၢ်လၢဘၣ်ကွၢ်ဆၢၣ်မဲာ်ဒီးအသဲဆး တၢ်ဆူးတၢ်ဆါအံၤဘၣ်အိၣ်ကသံၣ်လီၤ. ဘါထုကဖၣ်လၢကစၢ်နမၤဘျါက့ၤသ့လီၤ. အဃိဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ညါဖီဘျုးသ့ၣ်မိၢ်အမိၢ် ကစၢ်သးဘါထုကဖၣ်လၢအဝဲဒၣ်အဂီၢ်လီၤ. 90 ဘျဲၣ်လံဖံ အဲၣ်ဒိးက့ၤလီၤကဲအိၣ်ဆူၣ်အိၣ်ချ့ အအံၤမ့ၢ်တၢ်ဆိၣ်ဂ့ၤဖးဒိၣ်တခါလၢကစၢ်ယွၤကတဲာ်ကတီၤလီၤ. ဆိၣ်ဂ့ၤမၤစၢၤဘၣ်ဖံ ကအိၣ်ဆူၣ်အိၣ်ချ့ဃုာ်ဒီးညါဖီဘျုးသ့ၣ်မိၢ်လီၤ. အဝဲဒၣ်ကလံၤပူၤဘၣ်ပၢနုာ်ဃာ်ပာ် ဘါထုကဖၣ်လၢအဝဲဒၣ်အဂီၢ်လီၤ. မုၢ်တနံၤလၢထံၣ်ထီၣ်က့ၤဝဲဒၣ်ပာ်န့ၣ်ကလံၤ တခါအံၤကအိၣ်ဒီးတၢ်ဂံၢ်ဆူၣ်ဘါဆူၣ်ခီဖျိလၢယွၤအစိကမီၤဘိၣ်ဘံအီၤ, ဒီးသုတသ့ဘၣ်အကလံၤတဂ့ၤ, ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ကဟါမၢ်ကွံာ်ခဲလၢာ်, ဒီးဒိၣ်ကတၢၢ်ကစၢ်သးအိၣ် နကဆိၣ်ဂ့ၤမၤစၢၤညါဖီဘျုးသ့ၣ်မိၢ် ကဟဲဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒ်မ့ၢ်ပှၤလၢကွၢ်ထွဲ ပှၤလၢဟဲအိၣ်ကဒုသ့ၣ်တဖၣ်တၢ်အီၣ်တၢ်အီအသိး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒံး လီၤဆီဒၣ်တၢ်တနံၤညါအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢမ့ၢ်ဝဲဒၣ်လူၢ်သီဖီဒ့ခိၣ်နၢ်သ့ၣ်တဖၣ်လၢအဟ့ၣ်လီၤသးလၢတၢ်ဖီအီၣ်တ့ၢ်အီၣ်တနီၤ, အဝဲသ့ၣ်တဖၣ်ကဟး retreat လီၤ. ဒီးကြဲးဟးစဲဃဲၤလီၤ. ကစၢ်သးအိၣ်လၢမံဖိကၠီကပၤခံနံၣ်ဃၣ်ဃၣ်လံအဃိဒီးကဘၣ်ဟးစဲဃဲၤလီၤ. အဃိအဝဲသ့ၣ်တဖၣ်ကဟးလိာ်ကွဲဝဲဒၣ်အံၤန့ၣ် ကစၢ်သးအိၣ်နကဆိၣ်ဂ့ၤအီၤလၢတၢ်လဲၤထီၣ် လၢတၢ်ရ့လိာ်ဘၣ်ထွဲ ဒီးတကးဒံးဘၣ်တၢ်ဘၣ်ထွဲဒီးခိၣ်နၢ်သ့ၣ်တဖၣ်လၢတၢ်လဲၤတၢ်က့ၤ, ဒီးကစၢ်တၢ်လဲၤတၢ်က့ၤတဘျီကမၤန့ၢ်တၢ်သူၣ်မံသးမုာ်ဒီးကဟဲက့ၤဒီးမၤလၤကပီၤနၤဒ်ယံာ်အါထီၣ်ဆူညါကွံာ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ယွၤအပှၤဂီၢ်မုၢ်သ့ၣ်တဖၣ် လီၤဆီဒၣ်တၢ်ပဆၢဂ့ၤဘၣ် ကဲဒိၣ်အမိၢ်လၢဘၣ်ကွဲးဃာ်အမဲာ်ချံ ဘါထုကဖၣ်လၢအဂီၢ်လီၤ. ကထံၣ်က့ၤတၢ်ဂ့ၤဘၣ်ဒီးကစၢ်သးဘိယွၤပမိၢ် အိၣ်စ့ၢ်ကီးဒီး မဲာ်ချံသွံကၠီပီး ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်ဒီးကစၢ်တကပၤဒ်ထံၣ်ဒံးတၢ်ဒံးအဃိ စံးဘျုးက့ၤကစၢ်ယွၤန့ၣ်လီၤ. ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်သးဘိနကဆိၣ်ဂ့ၤဘၣ်မၤပိလ့အပၢ်လၢအနၢ်ကလံၤထီ ဒ်န့ၣ်အသိးပအိၣ်စ့ၢ်ကီးဒီး တီကလုာ်ထူဖံလၢအစုခုၣ်ခီၣ်ခုၣ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးကိၣ်ဖိဖံအမါ ပထံၣ်ဘၣ် ထံမူစကံမိၢ်အဝဲဒၣ်ဟဲပၠးက့ၤအသးအိၣ်ဒီးခိၣ်ဆါ စုခုၣ်ခီၣ်ခုၣ်, ခိၣ်ဘါထုကဖၣ်လၢကစၢ်ယွၤဧၢ နကတဲာ်ကတီၤတၢ်ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ဆၢဂ့ၤဘၣ်စ့ၢ်ကီးဒ်ပတံၤလုၢ်မီၢ် ပတံၤမီၢ်ဟးတဘျီတဘျီ, ဘၣ်ဆၣ်အဝဲကီၢ်လုၢ်ကီၢ်ဆၣ်ဒီးကီၢ်ခိၣ်သးဃံဆါဘၣ်လဲၤပျးသးလၢဝ့ၢ်တကူၣ်အိၣ်စ့ၢ်ကီးလီၤ. ဘါထုကဖၣ်လၢဖုဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီးလၢပအိၣ်ဒီးပတံၤအ့ၣ်ဒြူပၢ်, ညါအ့ၣ်ဒြူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဖု 82 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးညါ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖံဆၢအိၣ်ဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤကအိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢမၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးကထံၣ်ဘၣ်ဖိဒံးဘၣ်လဲၤလၢတၢ်မ့ၢ်တၢ်တီ, နကဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ်ပအိၣ်ဒီး ပဖုခ့ၣ်ကၠံၣ်ပၢ် ဘါထုကဖၣ်လၢအဂီၢ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒီးကဲနၤတခါန့ၣ် နကတိၤအါဒီးတနၢ်ဟူလိၤလိၤဘၣ်အဃိ ဘါထုကဖၣ်လၢအဖုဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ, ကၣ်ကၠံမိၢ်လၢသးပှၢ်ဆၢထီၣ်ဆိၣ်ဂ့ၤအီၤ, ပအိၣ်ဒီးသရၣ်ဆါမိၢ်သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ, နဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ဖံအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး အဲၣ်ခုၣ်အမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ်, တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်လၢသူၣ်က့သးပှၢ်ဆၢကတီၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးမိၢ်ပှဲၤပၢ်သးပှၢ်လံ ကစၢ်သးဘိ တၢ်ဆူးတၢ်ဆါဒ်မၤတံာ်တာ်အီၤလၢသးပှၢ်အဃိလီၤ. ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ်ယွၤပကစၢ်ဧၢ ပဆၢဘၣ်စ့ၢ်ကီး မၤမုၢ်ဆံမံၤပှၢ်ပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤသကိးဘံထူ ကစၢ်သးဘိယွၤ ခဲအံၤဟဲက့ၤ အိၣ်ကဒုဒီးဟဲက့ၤ ကစၢ်ဧၢ ပထံၣ်ဘၣ်လၢဟဲက့ၤ အိၣ်သိးလၢပသိးပကျါအဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲမ့ၢ်အိၣ်တဘျီလီၤကိးဒၣ်စုသံၣ်ခီၣ်သံၣ်, ဘါထုကဖၣ်လီၤ. မ့ၢ်တၢ်ပှၤပၢၤလီၢ်ဆ့ၣ်နီၤ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤညါမိၢ်, အဝဲဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိလံၤလၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးန့ၢ်တၢ်ဂ့ၤအဖု လၢသးပှၢ် 80 ဘျဲၣ်လံ, ကစၢ်သးဘၣ်အိၣ်ဒီးဆံးကဲအံၤတၢ်ဆူးတၢ်ဆါဒၣ်ကဲကသံၣ်သရၣ်ဒ်တကွဲးလီၤဘၣ်သးပှၢ်လံ, ဘၣ်ဆၣ်ဘါထုကဖၣ်လၢဖုကအိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်ဒီးညါဘဲ ဘါထုကဖၣ်လၢအဂီၢ်လီၤ. အိၣ်လၢကၠိကရၢၢ်ခါဒ်ကိးမုၢ်ဂီၤဒဲး ပထံၣ်ဘၣ်လီၤ. အခဲဘၣ်အိၣ်ကသံၣ် ကတဲာ်ကတီၤသးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်ဘံယၤမ့ၣ်အမိၢ်လၢသးပှၢ်ဆၢကတီၢ် သး 100 ဘျဲၣ်လံ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပတံၤသရၣ်ဒိၣ်ဖိလ့ၣ် ဖံသရၣ်မုၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပထံၣ်ဘၣ်ဘၣ်ထီၣ်တစဲးတဘျီဘၣ်တဘျီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢသရၣ်မုၣ်ထံမူအမိၢ်သးပှၢ်လီၤ. ကစၢ်ဖံ မ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ တုၤခဲအံၤသိၣ်လံၤသိၣ်ဖိသ့ၣ်တဖၣ် ပထံၣ်ဘၣ်ကဲထီၣ်တၢ်ဒိတဲာ်ဘၣ်ဒိၣ်မး နကဆိၣ်ဂ့ၤအီၤ ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ဖံဖဲထု ဘါထုကဖၣ်လၢအဂီၢ်လီၤ. ကစၢ်သးဘိစုလၢဘၣ်ဆဲးကျၢဒၣ်ဒီးစတံတခါအံၤ တၢ်ဘၣ်လီၤဘၣ်စးကမၤအသး ဒ်သိးယွၤပကစၢ်ဧၢ ဘါထုကဖၣ်စ့ၢ်ကီး ဖုစီၤရ့း ဘါထုကဖၣ်လၢအဂီၢ်လီၤ. ကစၢ်သးဘိနကဆိၣ်ဂ့ၤအီၤ အဝဲဒၣ်အိၣ်ဒီးအသိၣ်ပူၤထံနုာ်တခါအံၤ ကစၢ်နကမၤဘျါက့ၤ ဒီးက့ၤအီၤတၢ်ဂံၢ်တၢ်ဘါ တကးဒံးဘၣ် ပအိၣ်စ့ၢ်ကီးလၢပကၠိကရၢၢ် ဖုစီၤရ့းစ့ၢ်ကီးလီၤ. ကစၢ်ဆိၣ်ဂ့ၤဘၣ်အီၤဝဲဒၣ်ခီၣ်ကၤ ဘါထုကဖၣ်လၢအဝဲဒၣ်အဂီၢ်လီၤ. 80 ဘျဲၣ်လံအဃိ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢအံးထွဲကွၢ်ထွဲန့ၣ်တက့ၢ်. လီၤဆီအလံၤခွါဖိ ဘါထုကဖၣ်လၢအဂီၢ်လီၤ. မွေးရာပါဟးတသ့ဘၣ်, ဘၣ်ဆၣ်တနံၤအံၤကစၢ်ဧၢ ပအိၣ်ဒီးကစၢ်လၢတၢ်သ့တၢ်လၢာ်လၢကမၤတၢ် လၢယွၤအဆၢကတီၢ်လီၤ. တမ့ၢ်လၢပဃိဘၣ် တၢ်လၤကပီၤခဲလၢာ်မ့ၢ်ယွၤအတၢ် ဟဲလၢကစၢ်ယွၤဒီးကြၢးဒၣ်ဒီးကစၢ်ယွၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ဖိခွါတဂၤအံၤ ကစၢ်ပှၤနစၢ်ဖိယ့ၣ်ၡူးခရံာ်မံၤ ဟးထီၣ်က့ၤလီၤက့ၤကသ့ဒီးယွၤအလၤကပီၤကအိၣ်ဖျါထီၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ကစၢ်သးဘိ ပဆၢဂ့ၤဘၣ်စ့ၢ်ကီး ဖံဖုမိၢ် ပထံၣ်ဘၣ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုသးရ့ၣ်ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 90 လံ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး တံၤစၣ်တံၣ်လၢကလံၤမၤတံာ်တာ် ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲ အိၣ်ထဲအပိာ်ခွါလီၤအဃိ ကစၢ်ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါဒီးတၢ်သူၣ်စူၤသးစူၤ ဆိၣ်ဂ့ၤဘၣ်အါန့ၢ်အါရှါ ဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤစ့ၢ်ကီး အိၣ်လၢအနံၣ်လံ ကစၢ်ဘါထုကဖၣ်လီၤ. ဘၣ်အီၣ်ဒံးဒၣ်တၢ်ဒီးပာ်လီၤ ဝၤလၢအံးထွဲကွၢ်ထွဲ ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးတံၤလုၢ်ပှ့ၤဒိၣ်အမိၢ်သးပှၢ်လီၤ. ပဆၢဂ့ၤလၢတၢ်ထုကဖၣ်ကဘၣ်ဆိၣ်လၢနၤ ဒီးလံာ်ဖိနွံနွံလၢဘၣ်ကွၢ်ဆၢၣ်သးတၢ်ဂံၢ်စၢ်ဘါစၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး ကညးစံးဘၣ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ဧၢ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်တံၤန့ၣ်ရူမံၤဝၤပိာ်မုၣ် ဘါထုကဖၣ်လၢအဂီၢ်လီၤ. သးပှၢ်လံ ကစၢ်ဆိၣ်ဂ့ၤအီၤန့ၣ်တက့ၢ်. တံၤဝီထၢပၢ် ဘါထုကဖၣ်လၢအဂီၢ်လီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ကဲထီၣ်တံၤသကိးအဂ့ၤကတၢၢ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးပအိၣ်ဒီး ဖံအဲမလံၤဖံ ဘါထုကဖၣ်လၢအဂီၢ်လီၤ. 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ကစၢ်ဧၢ နကအံးထွဲကွၢ်ထွဲ ပၢဆှၢဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတၢ်အဲၣ်ဖိအမိၢ် ကအိၣ်ဆူၣ်အိၣ်ချ့ ခီၣ်ကၢ်တခါအံၤ တၢ်ခဲလၢာ်ကဘၣ်လီၤဘၣ်စးက့ၤအသး ညါထံဖီလၢဘၣ်ထီဃာ်အသးလၢစဲး ဒီးဘၣ်ကွဲးအကလံၤတဘျီဘၣ်ဘျီ ဘါထုကဖၣ်လၢအဂီၢ်လီၤ. ပုၢ်ပိာ်မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဆၢဘၣ်စ့ၢ်ကီးညါထူခံစ့လးလီၤ. အဝဲဒၣ်ဘၣ်ထီၣ်တစးအံၤတဘျီဘၣ်တဘျီလၢအကလံၤစ့ၢ်ကီးကွဲးဃာ်တဘျုးဘျီလံ. ဘါထုကဖၣ်လီၤ. တၢ်စိတၢ်ကမီၤလၢထးအံၤကလီၤဘၣ်လၢပညါတဂၤအံၤအလိၤ ဒီးကစၢ်ဧၢ နစိနမီၤကအိၣ်ဖျါထီၣ်က့ၤ ဒီးတၢ်သးခုအလၤကပီၤသ့ၣ်တဖၣ်အဃိ ဖျါထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်ဒီးတံၤသကိးဖးလံာ်မုၢ်ဝၣ်ပိာ်မုၣ်ဖံ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်, ဒီးပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ပဆၢဂ့ၤဘၣ်အတံၤတၢ်ကဒု ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံဖီဂ့ၤလၢ 80 ဘျဲၣ် မၤကလံၤမၤတံာ်တာ်အဃိ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤသပှၢ်ပှၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် တံၤဖိကဲပၢ် နကဟ့ၣ်အီၤတၢ်ဂံၢ်တၢ်ဘါ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီး TLY ကစၢ်သးဘိယွၤ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖံမူကၠိ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤလၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံကူးလၢကလံၤမၤတံာ်တာ် ဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖံဖီဒိၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဖံကစၢ်သး ဖံရံကၤ, ဒ်န့ၣ်အသိး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဖံခရံာ်မ့ၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်လၢဖုမၤမၤလၢအိၣ်ဒီး ကစၢ်သးဘိယွၤဧၢ, သွံၣ်ထီၣ်တၢ်ဆူးတၢ်ဆါမၤတံာ်တာ် ဖု Isaac အိၣ်လၢလီၢ်မံခိၣ်လီၤ. ဘါထုကဖၣ်လၢကလံၤတၢ်မၤတံာ်တာ်အီၤစ့ၢ်ကီးန့ၣ်လီၤ. ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖံဖံ Louis ဒီးဒူၣ်ဖိထၢဖိသ့ၣ်တဖၣ်လၢဘါသကိးတၢ်ဒီးပှၤလၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး ပထံၣ်ဘၣ်ဖံဖံဖီဖးကၠံ, နကဆိၣ်ဂ့ၤအီၤ, ဒ်န့ၣ်အသိး ပတံၤသရၣ်ဒိၣ် Dixon ပဆၢဂ့ၤအီၤလၢတၢ်ထုကဖၣ်လီၤ. ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဖံမိၢ်ဒိၣ်သ့ၣ်တဖၣ်, ဒီးတကးဒံးဘၣ် ပခိၣ်နၢ်လၢဘူၣ်သကိးဘါသကိးတၢ်ဒီးပှၤ ကိးဒံနီၢ်ဂၤဒဲး ပဆၢဂ့ၤအီၤလီၤ. ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ သရၣ်ကန့လံာ်စ့အမိၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ, ဒီးတကးဒံးဘၣ် ဖံဖရံ ပဆၢဂ့ၤလၢတၢ်ထုကဖၣ် ဒ်န့ၣ်အသိး ယွၤပကစၢ်ဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ မၤထုကဖၣ်ဒိၣ်အပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးဖံဖံလီၤအဲၣ်ထူ ဒီးဖု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးအဝဲသ့ၣ်ဒူၣ်ဖိထၢဖိဒီးလီၤဆီဖိခွါသဒါဖိလၢအိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်အိၣ်ဆူၣ်အိၣ်ချ့န့ၣ်, ကစၢ်နကတဲာ်ကတီၤတၢ်ဆိၣ်ဂ့ၤ ဒီးပဒီပုၢ်ဝဲၢ်အီၣ်ကီၢ်အမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢပသ့ၣ်ညါတနီၤ, ဒီးဘါထုကဖၣ်ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤ အဝဲသ့ၣ်တဖၣ်ကထံၣ်ဘၣ်အဖိအလံၤတဖၣ်လဲၤတၢ်လၢတၢ်မ့ၢ်တၢ်တီကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖုစီၤဘျဲၣ်, ကစၢ်သးဘိယွၤ အဝဲလီၤတဲာ်လၢလံာ်ခိၣ်, ဒီးတကးဒံးဘၣ်ပသ့ၣ်ညါဝဲဒၣ်လၢ 24 သီ, ခဲမုၢ်ဆ့ၣ်ကဘၣ်လဲၤပျးအသးက့ၤလၢန့ၣ်ပၠံၤလီၤ, ဘၣ်ဆၣ်အဝဲဒၣ်တလဲၤပျးလၢၤဘၣ်. အးလီၤသးလၢကစၢ်စုပူၤလၢကစၢ်မၤဘျါက့ၤသ့လီၤ. အဃိကစၢ်ဧၢ, ဘါထုကဖၣ်လၢပဒီပုၢ်ဝဲၢ်စီၤဘျဲၣ်အဂီၢ်, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိး ကစၢ်သးနကဆိၣ်ဂ့ၤဘၣ်စ့ၢ်ကီးပတံၤ လၢအမ့ၢ်ဝဲဒၣ်ဖီသးမံပၢ်စ့ၢ်ကီး ပနၢ်ဟူလၢအိၣ်တဆူၣ်ဘၣ်, ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ် တနံၤညါအံၤပအိၣ်စ့ၢ်ကီးဒီး ကစၢ်သး အါဘျုးညီညီဖိအဝဲၢ်ခွါစ့ၢ်ကီး အိၣ်ဒီးဖိသၣ်ဖိလီၤ. ဘၣ်ဆၣ်ပထံၣ်ဘၣ်လၢအကပၤလီၤ, တနံၤညါအံၤဘၣ်လဲၤပျးက့ၤသးလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢအိၣ်လၢတၢ်ဘူၣ်တၢ်ဘါလီၢ်အံၤ, ပဖိပလံၤတနီၤ လၢဘၣ်ဆဲးဝဲဒၣ်ခံမိၢ်သ့ၣ်တဖၣ်အိၣ်ဝဲဒၣ်လီၤ. ဒီးပဘိၣ်ဘံအီၤလၢတၢ်ထုကဖၣ်လီၤဆီ ပညါလုၢ်လုၢ်ဘါသကိးတၢ်ဒီးပှၤလီၤ. အဝဲဒၣ်ဆဲးခံမိၢ်ထဲဝံၤလံ ဘၣ်ဆၣ်က့ဘၣ်ကၢ်သးဒီးပသ့ၣ်ညါလၢအခီၣ်သွံမးကံ အခီၣ်ကျိၤတခါန့ၣ်ပံးသး, သွံၣ်ကျိၤတခါပံးအဃိ ဘါထုကဖၣ်လီၤ. ကစၢ်ပမၤတဘၣ်ဘၣ်, ဘၣ်ဆၣ်ပဘါထုကဖၣ်လၢပကစၢ်ယွၤမၤတၢ်သ့, ဒီးကမၤတၢ်ဒီးထီဘိတလဲၤသဒၣ်ဘၣ်ပတၢ်ဃ့ဘါအဃိန့ၣ်, ညါကစၢ်သးဘိယွၤကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးပဒီပုၢ်ဝဲၢ်စိထၢၣ် လၢအိၣ်ဒီးအူမၤကံ cancer ဘါထုကဖၣ်လီၤ. ပဒီပုၢ်ဝဲၢ်မဆါလီၤအဲၣ်လၢအိၣ်ဒီး breast cancer ဘၣ်ဆဲးဝဲဒၣ်ကသံၣ်ဖီ, ပဒီပုၢ်ဝဲၢ် သရၣ်အဲၣ်ဒိၣ်ဝါလၢဘၣ်ဆဲးဝဲဒၣ်ခံမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီပုၢ်ဝဲၢ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပတံၤ number အဝဲဒၣ်အဖိလံၤသ့ၣ်တဖၣ် မ့ၢ်ပသ့ၣ်နီၣ်လၢတၢ်ထုကဖၣ်စ့ၢ်ကီး လီၤဆီဒၣ်တၢ် အဝဲသွံၣ်ဝါသ့ၣ်တဖၣ် တၢ်ဘၣ်လီၤဘၣ်စးကမၤဂ့ၤအသး, ဒီးတၢ်ဆူးတၢ်ဆါလၢမၤတံာ်တာ်သုတမ့ၢ်ကီ cancer တၢ်ဆူးတၢ်ဆါတဂ့ၤ. ဒ်န့ၣ်အသိးပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ် သရၣ်အါမုၣ်လၢဘၣ်ဆဲးဝဲဒၣ်ခံမိၢ်, ဒ်န့ၣ်အသိး ကစၢ်ပတံၤသရၣ် Joseph ဝါလၢဘၣ်ဆဲးဝဲဒၣ်ခံမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပဒီးသရၣ်မုၣ်နိနၤ အဝဲဒၣ်ယဲၢ်နံၣ်တဘျီ ဘၣ်ဟဲက့ၤပျးက့ၤသး ဘၣ်အိၣ်ကသံၣ်ကသီ, ဒ်န့ၣ်အသိးမၤတၢ်ယိာ် နကဆိၣ်ဂ့ၤအီၤလၢ တၢ်ဆူးတၢ်ဆါမၤတံာ်တာ်ခဲလၢာ်ကဘျါက့ၤတကးဒံးဘၣ် ဘါထုကဖၣ်စ့ၢ်ကီး ပဒီပုၢ်ဝဲၢ် ကစၢ်သးဘိယွၤဧၢ, နကဆိၣ်ဂ့ၤအီၤ ပဒီပုၢ်ဝဲၢ်မုၣ်အဲၣ် သရၣ်မုၣ်အဲၣ်ဖီဝဲစ့ၢ်ကီး ဆဲးဝဲဒၣ်ခံမိၢ်ဝံၤ ဂ့ၤဂ့ၤဘၣ်ဘၣ်လံအဃိတၢ်ဘျုးလီၤ. မၤဘျါက့ၤတၢ်ဆူးတၢ်ဆါ သရၣ်မုၣ်ဒိၣ်ထံမူ အဖိမုၣ် ဘါထုကဖၣ်စ့ၢ်ကီးလၢဖိမုၣ်တဂၤအံၤ ကစၢ်သးက့ဘၣ်အိၣ်က့ၤကသံၣ်ကသီ ဝဲၢ်ခွါကိာ်အူ ဒီပုၢ်ဝဲၢ်လါပှဲၤဖီသ့ၣ်တဖၣ် နကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤကစၢ်ပမၤမ့ၢ်တသ့ဘၣ်ဆၣ် ကစၢ်ယွၤဧၢ, နမ့ၢ်ကစၢ်တဂၤလၢမၤဘျါက့ၤပှၤစးထီၣ်လၢပခိၣ်တုၤလၢပခီၣ် နဟံးန့ၢ်မူဒါပှၤဒီတဂၤအဃိန့ၣ်, မ့ၢ်တတြီကစၢ်ယွၤတၢ်စူၢ်တၢ်လၢ မၤဘျါက့ၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ဒီးဘၣ်အိၣ်လၢလီၢ်မံခိၣ်တနီၤတနီၤ ဘၣ်အိၣ်စ့ၢ်ကီးလၢဘၣ်ဆဲးကသံၣ်ကသီ တနီၤဘၣ်ကးသး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လၢယွၤအလၤကပီၤကအိၣ်ဖျါထီၣ် မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ပဒီးသရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤသရၣ်လုၢ်ဒီးအဝဲၢ်မုၣ်သ့ၣ်တဖၣ်ဘၣ်ကးသးစ့ၢ်ကီးလီၤ. အဃိဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါလီၤ. ဘါထုကဖၣ် လီၤဆီဒၣ်တၢ် ပအိၣ်ဒီးမၤဝါစၢ် ဘါထုကဖၣ်လီၤ. အဝဲဒၣ်ဘၣ်အိၣ်ကလံၤကသံၣ်သီထီဘိလီၤ. ဒ်န့ၣ်အသိး ပတံၤသရၣ်ဒိၣ်စိဖု Reverend စီၤဘီတံပီၤပီၤသ့ၣ်တဖၣ် တကးဒံးဘၣ် မၤအၣ်ဒံၣ်အရီတီ ဘါထုကဖၣ်လၢအဂီၢ်လီၤ. ကလံၤတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤဆိၣ်ဂ့ၤ အကူမၤဖိအမိၢ်အပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် တကးဒံးဘၣ်ပအိၣ်စ့ၢ်ကီး ဒီးပဒီပုၢ်ဝဲၢ်မုၣ်ခွါ Julia ကစၢ်သးဘိယွၤဧၢ, Lydia အဝဲဒၣ်အိၣ်ဒီးကလံၤခံကပၤလၢာ်လၢာ်အိၣ်လီၤ. ဘါထုကဖၣ်လၢအဝဲဒၣ် ပဒီပုၢ်ဝဲၢ်တနီၤအိၣ်ဒီးကလံၤတကပၤလီၤ. ဆိၣ်ဂ့ၤမၤစၢၤ ပဒုးမုၢ်ဆံးစၢ်ဖီလၢဘၣ်သ့ဝဲဒၣ်အကလံၤ တံၤသကိးမူဒံး တံၤသကိးဒံကိးသ့ၣ်ဘၣ်သ့ကလံၤတနွံတဘျီ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်လၢအမ့ၢ်ဒၣ် Diana Singh ဘၣ်သ့ကလံၤတနွံခံဘျီလီၤ. မ့ၢ်ပှၤသးစၢ်ဖိလီၤ. ဆိၣ်ဂ့ၤအီၤ ပအိၣ်စ့ၢ်ကီးဒီးမၤအါဂ့ၤဆၢအဝၤ ပနၢ်ဟူလၢဘၣ်သ့ကလံၤတနွံသၢဘျီအဃိ ကစၢ်ဧၢ, တၢ်ဆူးတၢ်ဆါသ့ၣ်တဖၣ်ဒုး မ့ၢ်တၢ်လၢအလီၤပျံၤဒိၣ်မးလီၤ. အဃိကစၢ်ဧၢ, ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢကလံၤတၢ်ဂံၢ်စၢ်ဘါစၢ် ဒီပုၢ်ဝဲၢ်ဆၢခုၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ကသံၣ်ကသီလၢအိၣ်ကမၤဘျါက့ၤကစၢ် မၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ တကးဒံးဘၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသရၣ်မုၣ် သရၣ်မုၣ်ဒိၣ် ကစၢ်သးဘိစ့ဝါ ပနၢ်ဟူဘၣ်လၢအဝဲဒၣ်စ့ၢ်ကီးအကလံၤတဂ့ၤဘၣ်, ဒီးကဘၣ်တလဲကွံာ်ဝဲဒၣ် အိၣ်စ့ၢ်ကီး ဘၣ်တလဲဝဲဒၣ်အိၣ်စ့ၢ်ကီးလီၤ. အဃိဘါထုကဖၣ်လၢသရၣ်မုၣ်ဒိၣ်အံၤအဂီၢ်, ကစၢ်ဧၢ, ကဟဲကူစါသး ဘါထုကဖၣ်လၢအဝဲဒၣ်အဂီၢ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်မံၤ တကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ဒီးကစၢ်သးဘိယွၤဧၢ, အိၣ်လၢလီၢ်မံခိၣ်သ့ၣ်တဖၣ်ခဲလၢာ်, ကစၢ်ဧၢ, နမၤဘျါက့ၤသ့န့ၣ်လီၤ. နမ့ၢ်တၢ်သ့တၢ်လၢာ်အကစၢ်န့ၣ်လီၤ. အဃိပနာ်နၤဒီးပသးလၢာ်ဒိၣ်မးလၢပအးလီၤအဝဲသ့ၣ်တဖၣ်လၢယွၤကမၤတၢ်မျးက့ၤယၤပှဲၤပှဲၤအဃိလီၤ. တံၤသကိးဖးဝ့ၢ်ဖိအိၣ်လၢလီၢ်မံခိၣ်ယဲၢ်နံၣ်လံ. အဝဲဒၣ်ကစၢ်သးကလံၤမၤတံာ်တာ်လီၤ. နီၢ်ဒုနီၢ်သးဘၣ်ဆၣ်ဆၢထၢၣ်တန့ၢ်ဒံးဘၣ် တကပၤကလံၤမၤတံာ်တာ်ဒီး မ့ၢ်တစံးလံာ်စီဆှံကျိာ်ကမ့ၢ်ဒၣ်ပှၤသံတခီပၤလီၤ. အဃိကစၢ်ဧၢ, လၢပှၤနစၢ်ဖိယ့ၣ်ၡူးခရံာ်မံၤ, ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးဝံၤဆၢထၢၣ်က့ၤအသိး တနံၤအံၤပဝံၤဆၢထၢၣ်က့ၤလၢပှၤနစၢ်ဖိယ့ၣ်ၡူးခရံာ်မံၤ ဒီးအဝဲသ့ၣ်ကဘျါက့ၤ ဟဲတသ့ဘၣ် ဖဲစိာ်ဒီးလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်ဒိၣ်ကိၣ်လိာ်အမိၢ် အဝဲဒၣ်ကစၢ်ဘျုးဟးထီၣ်ခွံလီၤက့ၤဖဲကြၢးသ့လံ. တၢ်လၢတပှဲၤဒ်တမ့ၢ်ဒံးဘၣ် ညါစၢ်ရူ နကစၢ်သရၣ်မုၣ်စၢ်လါမုၢ်အဝဲၢ်ခွါလၢကလံၤမၤတံာ်တာ်ဒီး မၤဘီလၢအစုတခီ တၢ်ဘၣ်လီၤဘၣ်စးကမၤက့ၤအသး ဒ်သိးပအိၣ်စ့ၢ်ကီးဒီး မၤဖီနၢမူလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ တၢ်မၤတံာ်တာ်ဟးတသ့ဘၣ် ဟူးတသ့ဘၣ်အဃိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်မၤဘီလံာ်လၢနမနုၤပှၤဟးထီၣ်က့ၤလီၤက့ၤသ့လံ ဘၣ်ဆၣ်ကစၢ်ဘီၣ်တလၢဒီး ထဲက့ၤအဝံၤတန့ၢ်အဃိဘၣ် ကစၢ်သးဝဲနကဆိၣ်ဂ့ၤအီၤ, ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါကဲကဲ နကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်ကလံၤတၢ်ဂံၢ်စၢ်ဘါစၢ်ခဲလၢာ် တကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်သ့ၣ်တဖၣ်ခဲလၢာ် ပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤ ဟ့ၣ်က့ၤတၢ်ထူၣ်ဖျဲးကိၣ်ဆူၣ်ချ့ထီၣ်က့ၤ ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢတနီၤမ့ၢ်ပှၤလၢဘူၣ်သကိးဘါသကိးတၢ်ဒီးပှၤမ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ ဒ်ကစၢ်သူတ့ၢ်လံအီၤ ဆိးကါတ့ၢ်လံအီၤအသိး ဟ့ၣ်အီၤတၢ်ဆၢတဲာ်လၢအဘၣ်ဒီးသူဝဲသ့ၣ်တဖၣ် ဒိၣ်မုၢ်ယွၤလၤကပီၤကအိၣ်ဖျါထီၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပှၤလၢပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤဒီးဘၣ်က့ၤထီၣ်ရူထီၣ်တ့သ့ၣ်တဖၣ်အိၣ်ဝဲဒၣ်လီၤ. နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤပအိၣ်စ့ၢ်ကီး ဖဲဖဲထုဘါသကိးတၢ်ဒီးပှၤကိးမုၢ်လီၤ. ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ နက့ၤထွဲအဖံ အဝဲမ့ၢ်ပှၤတဂၤလၢထီဘိဟ့ၣ်မၤဘူၣ်မၤတီၢ်လၢပှၤလိၣ်တၢ်မၤစၢၤသ့ၣ်တဖၣ်အဂီၢ်မ့ၢ်ဂ့ၤ ပှၤမၤသးခုကစီၣ်သ့ၣ်တဖၣ်အဂီၢ်မ့ၢ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိ ဆၢဂ့ၤမၤစၢၤဘၣ်စ့ၢ်ကီးဒ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဝဲဒၣ်လၢလီၢ်မံခိၣ် ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢတၢ်ဆီၣ်သနံးအီၤသ့ၣ်တဖၣ် ဒီးတနီၤကစၢ်သးဘိယွၤဧၢ တမ့ၢ်ပှၤလၢအမၤ NGO တၢ်ဖံးတၢ်မၤ တနီၤမၤ company တၢ်ဖံးတၢ်မၤ ဒီးတကးဒံးဘၣ် တနီၤမၤကူၣ်ဘၣ်စံးဘှါယ့အိၣ် တနီၤကူၣ်လဲၤမၤကၤ တနီၤကစၢ်သးဘိယွၤဧၢ လဲၤဖံးလဲၤမၤထံဆၢကီၢ်ဆၢ တနီၤလၢထံဂၤကီၢ်ဂၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢကလဲၤဖံးလဲၤမၤလၢထံဂၤကီၢ်ဂၤ အိၣ်တ့ၢ်တဘျုးဂၤဒ်လၢကစၢ်ခီဝဲဒၣ်နီၣ်ဂံၢ်ကလီလီၤ. နကဆိၣ်ဂ့ၤဘၣ်ဖိလံၤသ့ၣ်တဖၣ် ဖိသၣ်စၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဖိသ့ၣ်တဖၣ် လၢမၤတၢ်လၢစံၣ်စိၤပှဲၤ နကဆိၣ်ဂ့ၤဝဲသ့ၣ်ကိးဂၤဒဲး ဒူၣ်ဖျဲးတၢ်ခိၣ်ဆူနၤအံၤ တၢ်မ့ၢ်အပျ့ၤသွဲကလုာ်ကလုာ် ပဆၢဂ့ၤဘၣ်ပဒီပုၢ်ဝဲၢ်လၢမၤလၢ ဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပူၤဒီးပဒီပုၢ်ဝဲၢ်လၢမၤလၢသ့ၣ်ပှၤကဆီတၢ်ဖံးတၢ်မၤလီၤ. ပထံၣ်န့ၢ်ရူပနၢ်ဟူလၢအကဆီဒ်အခီၣ်ဘျါက့ၤဝဲဒၣ်, ဒီးက့ၤက့ၤကဲထီၣ်ကဒီးအသးသီဘျီအဃိ ဘါထုကဖၣ်လၢခီၣ်လၢအသ့ၣ်ဖးတခါအံၤ ကစၢ်ကမၤဘျါက့ၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ဘူၣ်ခွါခိၣ်ဘီခိၣ် အကဆီဒ်ကစၢ်သးအိၣ်ကနၢ်ပၢၢ်လါ June ပူၤဒုးကဖှံလီၤလီၤ. ဘါထုကဖၣ်လၢကဆီမိၣ်တဒုအဂီၢ်စ့ၢ်ကီး, ဒီးတကးဒံးဘၣ် ပအိၣ်စ့ၢ်ကီးပဒီပုၢ်ဝဲၢ်လၢမၤလၢသ့ၣ်ပှၤကဆီတၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤလၢနၢ်ပှဲၤအံၤပှဲၤဘါ, ဒီးတကးဒံးဘၣ် the company လၢအမၤသကိးတၢ်ဒီးကိးဂၤဒဲး ကအိၣ်ဒီးတၢ်သူၣ်တီသးရၤဒီးဒိၣ်တဖိလၢလဲၤမၤလၢပသ့ၣ်ပှၤသ့ၣ်တဖၣ်အံၤ မ့ၢ်ပှၤလၢအဆှၢတၢ်အူတၢ်အီၣ်ကသံၣ်ကသီလၢမၤဟးဂီၤတၢ်မူသ့ၣ်တဖၣ်, တနီၤလၢ chainsaw တၢ်ဖံးတၢ်မၤ, တနီၤလၢသိလ့ၣ်တၢ်ဖံးတၢ်မၤ, တနီၤလၢထွဲသ့ၣ်, ဒီးတနီၤကစၢ်သးဘိယွၤဧၢ, နက့ၤထၢကီၢ်ဒီးပၢဆှၢဝဲသ့ၣ်တဖၣ်ကိးဂၤဒဲးလၢလီၢ်ကျဲသနၢၣ်ဒၣ် ဒ်ကစၢ်ဟ့ၣ်အီၤတၢ်ဖံးတၢ်မၤအသိး ကဘၣ်ဆိၣ်လၢနၤဒီးကစၢ်သးဘိယွၤ တုၤဟဲက့ၤဒီးကဒိးန့ၢ်အဘူးလၢဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ်လၢပဒီပုၢ်ဝဲၢ်ကျါတနီၤ, အိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး စံးဘၣ်တၢ်ဆူးတၢ်ဆါ သရၣ်မုၣ်ဒါ တုၤခံထံၣ်ဟဲက့ၤတတုၤဒံးဘၣ် ဆိၣ်ဂ့ၤအီၤလၢတၢ်လဲၤတၢ်က့ၤအပူၤ, ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲး တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒီး ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, မဲာ်ညါစၢ်သီမိၢ် ဒီးတကးညါန့ၣ်သးထူမိၢ် ဖုကူသ့ၣ်တဖၣ် အိၣ်ဒီးအပျိၢ်ဆါ ကစၢ်ဧၢ, ဘါထုကဖၣ်လၢအဝဲသ့ၣ်တဖၣ် ဂီၤဆၢထၢၣ်ဆ့ၣ်နီၤကီဒိၣ်မး နကဟ့ၣ်အီၤတၢ်ဂံၢ်တၢ်ဘါ ကီဘျုးသးလၢနၤစ့ၢ်ကီးန့ၣ်တက့ၢ်. အိၣ်ဒီးကစၢ်သးဘိယွၤ မၤအဲၣ်မူလၢဘူၣ်သကိးဘါသကိးတၢ်ဒီးပှၤ တၢ်သးအံၤတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတၢ်မၤတံာ်တာ်လၢအမ့ၢ်ဝဲဒၣ် သွံလ့ဘဲနၤသ့ၣ်တဖၣ်လီၤ. ဘါထုကဖၣ်သရၣ်အံၣ်စၢၤဝါအဂီၢ်မ့ၢ်ဂ့ၤ, သရၣ်မုၣ်ရိၡသ့အဂီၢ်မ့ၢ်ဂ့ၤ, ဒီးတကးဒံးဘၣ် ညါသရၣ်မုၣ်နီၢ်သါအဂီၢ်မ့ၢ်ဂ့ၤ, သးဖီအဂီၢ်မ့ၢ်ဂ့ၤ, နကဆိၣ်ဂ့ၤအီၤ အိၣ်ဒီး သွံလ့ဘဲနၤတကးဒံးဘၣ် ပဒီပုၢ်ဝဲၢ်တနီၤအိၣ်ဒီးယံာ်ပျါလ့ဘဲနၤ ဘါထုကဖၣ်လီၤ. ကစၢ်ဖိမုၣ်ဖိနီၢ်ဆါယဲ နကဆိၣ်ဂ့ၤအီၤ တကးသရၣ်လုၢ်ဒိၣ်မးလၢအိၣ်ဒီးအယံာ်ပျါထူၣ်တၢ်ဆူးတၢ်ဆါ ဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် ပဒီပုၢ်ဝဲၢ်လါဂီၤစ့, ဒ်သိးကစၢ်သးဝဲ အ့ၣ်ဒြးလ့ ဘါထုကဖၣ်လၢအဂီၢ်ဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်လ့ဘဲနၤတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ နကဆိၣ်ဂ့ၤအီၤ, ဒီးယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢသရၣ်စၢ်စံၣ်အပၢ် လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤအိၣ်ဒီးကလံၤတၢ်ဂံၢ်စၢ်ဘါစၢ် ကလံၤမၤတံာ်တာ် နကဆိၣ်ဂ့ၤအီၤ တကးဒံးဘၣ် သရၣ်မုၣ်စံၣ်စံၣ်ကၠီၣ် စံၣ်စံၣ်ကၠီၣ်အပၢ်လၢသးပှၢ်ဆၢကတီၢ် အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ပအိၣ်ဒီးတံၤဘုစဲ ဘါထုကဖၣ်လၢအဝဲဒၣ်မ့ၢ်ပှၤပိာ်ခွါ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, နကဟံးထီၣ်ကဒီးပၢဆှၢသူၣ်က့သးပှၢ်သ့ၣ်တဖၣ်လၢအိၣ်လၢသးပှၢ်လၢဘၣ်အိၣ်လၢလီၢ်မံခိၣ်လၢတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်ဆူးတၢ်ဆါမၤတံာ်တာ်အပူၤဒ် ပဆၢဂ့ၤဝါ ဒ်န့ၣ်အသိး နကဟဲအမါဘါထုကဖၣ်လၢအဝဲဒၣ်အဂီၢ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်ခွါဝ့လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးညါအဲၣ်ထူ လၢအိၣ်ဒီးခိၣ်လဲၤဆီတၢ်ဆူးတၢ်ဆါ ဒ်န့ၣ်အသိး ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးညါမဲာ်ယဲၢ်အိၣ်ဒီးနလိကံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်လၢညါထူအမိၢ်ညါစလဲမိၢ်လၢအိၣ်ဒီးစံးဆၢသူၣ်ဆၢအဝဲသ့ၣ်ဘၣ်အိၣ်ကသံၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒံး မ့ၢ်ရဖိမိၢ် လၢအိၣ်ဒီးစံးဆၢသူၣ်ဆၢတကးဒံးဘၣ် ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢပထံၣ်န့ၢ်ရူအိၣ်ဒီး စံးဆၢသူၣ်ဆၢတကး သ့ၣ်ခိၣ်သးဝးဒီးမိၢ်ခဲလၢာ်အိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢအဂီၢ်တံၤလၢ်ထုကဖၣ် ဒီးမိၢ်ခံဂၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် အညါစ့ၢ်ကီးအိၣ်ဒီးနလိအါနဲ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤတၢ်ဂံၢ်စၢ်ဘါစၢ် လီၤဆီဒၣ်တၢ်သရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤအီၤအိၣ်ဒီးစံးဆၢသူၣ်ဆၢတကး သရၣ်မုၣ်ဒိၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်သရၣ်မုၣ်ဖီလုၢ်လုၢ် သရၣ်မုၣ်ဖဲစ့သ့ၣ်တဖၣ်လၢ ကစၢ်သးအိၣ်ဒီးစံးဆၢသူၣ်ဆၢဘၣ်ကတီၤသးလၢတၢ်ခဲလၢာ်လီၤ. အဃိနကဆိၣ်ဂ့ၤအီၤကိးဂၤဒဲး ဒီးတကးဒံးဘၣ် ပအိၣ်ဒီးမၤကဘျၣ်ဖဲညါစၢ်ယွၤအဲၣ် ကစၢ်နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒီးနကဆိၣ်ဂ့ၤမၤစၢၤမၤလ့ၤပတံၣ် ကစၢ်သးဘါထုကဖၣ်လၢအဂီၢ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတၢ်ကစၢ်နကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်သးအိၣ်တမ့ၢ်လၢပဃိဘၣ် ဘၣ်ဆၣ်လၢကစၢ်ယွၤအဃိန့ၣ် တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ကစၢ်ကမၤဘျါက့ၤအီၤဒီးယွၤအလၤကပီၤကအိၣ်ဖျါထီၣ် ဂ့ၤဒ်လဲၣ်တနံၤအံၤ ကစၢ်သးဘိ နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီးမၤဘျါက့ၤတၢ်ဆူးတၢ်ဆါ ကိးအမံၤဒဲးအဃိန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်တၢ်ဖီၣ်ဃာ်သ့ၣ်တဖၣ် လီၤဆီဒၣ်တၢ်ပဒီပုၢ်ဝဲၢ်ခွါလၢာ်ထူ ဒ်န့ၣ်အသိးပဒီပုၢ်ဝဲၢ်ခွါလၢမ့ၢ်ဒၣ်လ့ကပီၤဃုာ်ဒီးကစၢ်သးဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိ ဒီပုၢ်ဝဲၢ်ငွေဖြူ ဘါထုကဖၣ်လၢအဂီၢ်လီၤ. ကစၢ်သးဘိတုၤတၢ်ဆၢကတီၢ်ဘၣ်ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးဖိသ့ၣ်တဖၣ်လၢတၢ်စၢဃာ်လၢ games တနီၤလၢတၢ်တၢ်တူၢ်တၢ်စ့ ဘါထုကဖၣ်လၢအဝဲသ့ၣ်တဖၣ်အအိၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ဒ်သိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် လၢတနီၤဘၣ်ဒီသဒၢသးမ့ၢ်ဂ့ၤ, တနီၤကစၢ်သးဘိၣ်ခီထူထံဂၤကီၢ်ဂၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပထံၣ်ဘၣ်လၢခဲအံၤခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. ကစၢ်သးဘိယွၤပိာ်ခွါသ့ၣ်တဖၣ်စှၤလီၤဝဲဒၣ်, ဒီးခဲအံၤပနၢ်ဟူဘၣ်လၢဖၠူတပၤတၢ်ဖီၣ်ဝဲဒၣ်သုးဖိအကံကဲလီၤ. ဘါထုကဖၣ်မၤတဘၣ်ဘၣ် ကစၢ်ယွၤနမၤသ့လီၤ. အဃိယွၤအလၤကပီၤကအိၣ်ဖျါထီၣ်, ဒီးကစၢ်ဒီသဒၢဖိလံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးဖိသ့ၣ်တဖၣ် လၢတၢ်စၢဃာ်အီၤလၢသံအုးဂၤအီၤသ့ၣ်တဖၣ်လီၤ. ဘါထုကဖၣ်လီၤ ကစၢ်မၤတသ့ဘၣ်, ဘၣ်ဆၣ်တနီၤနီၤဘူးကတ့ၢ်မးလၢအသးသမူကလီၤမၢ်လီၤ. အဃိဘါထုကဖၣ်သးသမူသ့ၣ်တဖၣ်အံၤ ကစၢ်ဧၢ ဒုးအိးထီၣ်က့ၤအမဲာ် ဒီးကစၢ်ကထံၣ်ထီၣ်က့ၤတၢ် ဃုာ်ဒီးပထံကီၢ်တဘ့ၣ်ခိၣ်နၢ်သ့ၣ်တဖၣ်လၢပၢတၢ်အိးထီၣ်က့ၤအမဲာ် ဒီးကထံၣ်ထီၣ်က့ၤတၢ် ဒီးဒိၣ်ကတၢၢ် ကစၢ်ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲ တနီၤလၢကယၤကီၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ, လၢကီၢ်ဆီထံးတပၤမ့ၢ်ဂ့ၤ, လၢကီၢ်ပယီၤထးခီမ့ၢ်ဂ့ၤ, လၢကီၢ်ပယီၤလၢ်ခီဒီးတၢ်လီၢ်အါတီၤလၢက့ၤဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသဝံသဝါသ့ၣ်တဖၣ် ဘါထုကဖၣ်လီၤ. တၢ်ဂၤဒုးမၤတသ့ဘၣ်, ဘၣ်ဆၣ်ကစၢ်ယွၤဟီၣ်ခိၣ်ဒီတဘ့ၣ်လၢနစံညါသးလိၤလီၤအဃိန့ၣ် ကစၢ်ဧၢ, တဂၤဒီးတဂၤပဆၢဂ့ၤဆၢဝါလိာ်သးဒီးပစံးဘျုးနၤလၢနကမၤတၢ်အဂ့ၤကတၢၢ်လၢထံကီၢ်တဘ့ၣ် ကီၢ်ပယီၤကမ့ၢ်က့ၤလၢခရံာ်အဂီၢ်, ကစၢ်ဧၢ, ပဝဲခရံာ်တၢ်အိၣ်ဖှိၣ်ကစၢ်ဆိၣ်ဂ့ၤလီၤ. အဂ့ၢ်ဒ်လဲၣ် ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ဧၢ ပသးခု လၢတနံၤတနံၤပအိၣ်ဒီးတၢ်အခွဲးလၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပအိၣ်ဒီးပှၤမၤသကိးတၢ်သ့ၣ်တဖၣ် တနံၤဒီးတနံၤလၢဟ့ၣ်ခီဟ့ၣ်နီၤပှၤကစၢ်တၢ်ဆိၣ်ဂ့ၤဝဲသ့ၣ်ကိးဂၤဒဲး, ကစၢ်ဧၢ, ကစၢ်ယွၤပာ်လီၤန့ၢ်ပှၤတၢ်လၢ်တဒ်သိးဘၣ်. အဃိတၢ်လၢ်တဒ်သိး ပကမၤသကိးတၢ်ဒ်သိးသိးလၢယွၤအဂီၢ်, ဒီးပကအိၣ်ဒီးတၢ်ဆီၣ်လီၤသး တပာ်ထီၣ်ထီဘၣ်သးလၢတၢ်ဂ့ၢ်နီတမံၤနီတခါတဂ့ၤ, ဒီးလၢတၢ်တသ့ၣ်ညါပူၤ မ့ၢ်ပာ်ထီၣ်ထီဘၣ်ပသးဒၣ်လဲာ် ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လၢကစၢ်ယွၤလီၤ. အဂ့ၢ်ဒ်လဲၣ် သုတမ့ၢ်ပှၤမၢဆူၣ်ပှၤမၤ ပမၤတ့ၢ် သုတမ့ၢ်စ့ၢ်ကီးတၢ်ကၢၣ်တၢ်ကျူပူၤ ပမၤတ့ၢ် သုတမ့ၢ်စ့ၢ်ကီးမူဒါအဃိ ပမၤတၢ်တ့ၢ် တၢ်လၢပမၤက့ၤကမ့ၢ်တၢ်အဲၣ်ဘၣ်ကစၢ်နီၢ်နီၢ်, ဒီးပှၤထံၣ်ဂ့ၤပှၤတထံၣ်ဂ့ၤ ပကမၤအဂ့ၤကတၢၢ်လၢတၢ်ကိးမံၤဒဲးကသ့. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤမၤသကိးတၢ်ကိးဂၤဒဲး ပိာ်မုၣ်ကရၢ ခိၣ်နၢ်အတီသ့ၣ်တဖၣ် ဒီးပှၤမၤသကိးတၢ် ဒ်န့ၣ်ကျဲးစၢးကရၢခိၣ်နၢ်အတီ ဆိၣ်ဂ့ၤသးစၢ်တၢ်ဖိသၣ်နကဆိၣ်ဂ့ၤအီၤ, မၤသးဘိခ့က့ၤအိၣ်လၢမၠါမၠါနကဆိၣ်ဂ့ၤအီၤ, ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးခါတၢ်သရၣ်သရၣ်မုၣ်သ့ၣ်တဖၣ် ဒီးပှၤလၢအဘၣ်ထွဲဒီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတၢ်မၢလီၤ ကညီတ့တၢ်မၢလီၤဒ်ကစၢ်သးဘိယွၤ ပသရၣ်မုၣ်ကထၢၣ်ဂဲၤဒ်သးအဃိတၢ်ဘျုးလီၤ. ဒ်န့ၣ်အသိး ကအ့ယွၤလ့တၢ်မၢလီၤဒ်ပသရၣ်ဒ်ဟဲက့ၤအိၣ်ဖဲ ဒီးကစၢ်ခ့ပသ့ၣ်ညါလၢဖိလၢအိၣ်တ့ၢ်ဖဲန့ၣ်သ့ၣ်တဖၣ် မၤတၢ်ကူၣ်ဘၣ်တၢ်မၤလိဝံၤလံ, ပှၤလၢအဘူၣ်တီၢ်သ့ၣ်တဖၣ် အဝဲသ့ၣ်မၤသကိးလီၤ. အဃိကစၢ်ဘါထုကဖၣ်တၢ်လီၢ်တတီၤအံၤဒ်ပလဲၤတသ့ဒံးဘၣ်, ဘၣ်ဆၣ်က့တၢ်လၢပလဲၤသ့မ့ၢ်အူယဲၢ်ဒီး မၤက့ၤတနံၤဒ်ကစၢ်သးဘိယွၤပာ်လီၤသးလၢခူၣ်ထံပူၤ ဒီးကရၢၢ်ထီၣ်က့ၤတၢ် ဒီးဘၣ်ဘှီထီၣ်က့ၤတၢ်သူၣ်ထီၣ် လၢကစၢ်သးဖိလံၤသ့ၣ်တဖၣ် ပကစးထီၣ်န့ၢ်အီၤမူကၠိလီၤ. ကစၢ်တၢ်လၢပမၤသ့ဒုးမၤပှၤဒီးပကမၤဘၣ်ခဲလၢာ်ခဲဆ့ တံၤတၢ်လၢဘၣ်တီကြၢးမဲာ်လၢတၢ်ဂ့ၢ်တခါလၢတၢ်ဘၣ်ထွဲသးခိၣ်နၢ်သ့ၣ်တဖၣ်ခဲလၢာ်ခဲဆ့ လၢတၢ်ရ့လိာ်ဘၣ်ထွဲဒီးတၢ်သူၣ်ထီၣ်ဘှီထီၣ်က့ၤစ့ၢ်ကီး ကစၢ်သးဘိယွၤဧၢ, ပဘါထုကဖၣ်လၢကစၢ်ယွၤဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် သူၣ်အိၣ်သးအိၣ်ဒီးမၤဘူၣ်မၤတီၢ်, ဒီးကစၢ်သးတနီၤဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပသ့ၣ်ညါလီၤ ကစၢ်သးဘိယွၤ ပမၤသကိးဘၣ်ခရံာ်တၢ်ဖံးတၢ်မၤလၢလီၢ်ကျဲသနၢၣ်ဒၣ် တဒ်သိးဘၣ်အဃိပသးခု လၢပကမၤသကိးတၢ်ဆူညါကွ့ၢ်ကွ့ၢ်သ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်တဖုအံၤ, ဃုာ်ဒီးပှၤမၤသကိးတၢ် ခိၣ်နၢ်သရၣ်သမါကိးဂၤဒဲး ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤပကီၢ်ခိၣ်ကီၢ်နၢ် ကရူၢ်ခိၣ်နၢ်သ့ၣ်တဖၣ်, ဒီးဆိၣ်ဂ့ၤဒီးမၤသးလံာ်စီဆှံကၠိခိၣ်နၢ် ဒီးဃုာ်ဒီးကွ့ဆၢၣ်ခိၣ်နၢ်သ့ၣ်တဖၣ်ကိးဂၤဒဲး ဒိၣ်ကတၢၢ်ကစၢ်သးဘိယွၤဧၢ, ပအိၣ်ဒီးနီၢ်သးခိၣ်နၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, လါမ့ၤ 3 သီ ပအိၣ်ဒီးတၢ်တ့တၢ်ဖျီတမူလီၤ. အးလီၤဆိလၢကစၢ်အစု တၢ်ခဲလၢာ်ယွၤအလၤကပီၤကအိၣ်ဖျါထီၣ်, တကးဒံးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢတနံၤအံၤကစၢ်ဖိမုၣ်ခွါလၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ တနီၤဘါသကိးတၢ်တဝဲမး ကစးထီၣ်တၢ်လဲၤတၢ်က့ၤ ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲကၠိကရၢၢ်ပူၤ ကစၢ်ဖိမုၣ်ခွါလၢအိၣ်ကဒုသ့ၣ်တဖၣ်မ့ၢ်ဂ့ၤ, ဒီးကစၢ်ဖိမုၣ်ခွါဟဲအိၣ်ကဒုလၢ တၢ်လီၢ်အါပူၤအါတီၤလၢဝ့ၢ်ခိၣ်ပျီပူၤ တနီၤအိၣ်ဒံးဒၣ်လၢပှၢ်ပူၤ ဒီးတနီၤလၢဒဲကဝီၤသ့ၣ်တဖၣ် တနီၤလၢခီဆူထံဂၤကီၢ်ဂၤသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢကစၢ်ယွၤဆှၢပှၤ ဒီးပအိၣ်ဒီးတၢ်အခွဲး လၢပကမၤလၤကပီၤဘၣ်ကစၢ်ယွၤ တနံၤဘၣ်တနံၤ တမ့ၢ်လၢပဂ့ၤအဃိဘၣ် လၢကစၢ်ယွၤမၤတၢ် ဒီးပဝဲသ့ၣ်တဖၣ်ပပာ်ဘၣ်လၢကစၢ်တၢ်ဖံးတၢ်မၤဒ်တၢ်ပီးတၢ်လီတခါအဃိ ဒိးသူၣ်ဒိးပၢဒိးဆှၢသးလၢယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ဆိဘၣ်သူၣ်က့သးပှၢ်ဒီးခ့တၢ်ကိၢ်ဝဲသ့ၣ်ဘၣ်လၢခီဖျိကီလီၤဖိဆံးသ့ၣ်တဖၣ်စ့ၢ်ကီးဒ်သိးသိးလီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဲထီၣ်တၢ်ဂံၢ်တၢ်ဘါခီဖျိသးလၢကစၢ်သးဘိကသ့အီၤမၤစၢၤဘၣ်န့ၣ်တက့ၢ်. သရၣ်မုၣ်ဘှ့ၣ်ထူ ဆၢဂ့ၤအီၤလၢတၢ်ထုကဖၣ်လီၤ. အိၣ်ဒီးဟုးသး သရၣ်မုၣ်ဒဲနစ့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးဒီး ကစၢ်သးဘိနကဆိၣ်ဂ့ၤဖိမုၣ်အီၤတဂၤ ဝဲဒၣ်စ့ၢ်ကီး အိၣ်ဝဲဒၣ်ဒီးဟုးသး ဒီးတကးဒံးဘၣ် ဖိမုၣ်အဲၣ်ဖီထူ နကဆိၣ်ဂ့ၤအီၤ, တကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ဖိသ့ၣ်တဖၣ်လၢဒိးန့ၢ်ဝဲဒၣ်ယွၤဒ့ချံသးသ့ၣ်တဖၣ် တုၤဆၢကတီၢ်ဘၣ်ကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤ ဒီးကအိၣ်ဖျဲၣ်ထီၣ်ဘၣ်ဒီးကထံၣ်ဘၣ်အဖိမ့ၢ်ပှဲၤဒီးတၢ်သးခုလၢပဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ဒီပုၢ်ဝဲၢ်မၠးန့ၣ်အဲၣ် နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ဒူၣ်ဖိထၢဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကစၢ်ကမၤဘျါက့ၤတၢ်ခဲလၢာ် ယွၤအလၤကပီၤကအိၣ်ဖျါထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မးလီၤ. နံၤတနံၤညါအံၤမ့ၢ်ဒၣ်လါတလါအံၤအလၢာ် မုၢ်ယဲၢ်နံၤပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ်စ့ၢ်ကီးပသးခု လၢကစၢ်သးဘိယွၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကမၤသကိးတၢ် ဒီးဒိၣ်ကတၢၢ်ကစၢ်ဧၢ ပကသူကဝၢ်ပသးဒီးဟံးန့ၢ်သးတၢ်ဂံၢ်တၢ်ဘါ အိၣ်ကတဲာ်ကတီၤသးထီဘိလၢကစၢ်လၤကပီၤဒုးဆူၣ်ထီၣ်ပဝဲသ့ၣ်တဖၣ် ပဂံၢ်ပဘါဒီးအိးထီၣ်ပသးမဲာ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ်လီၤ. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ် တမ့ၢ်တၢ်လၢပှဲၤဘၣ်ဒီးပသ့ၣ်ညါစ့ၢ်ကီးလီၤ. ဘၣ်ဆၣ်ပဝဲသ့ၣ်တဖၣ် ပတသ့ၣ်ညါတၢ်ခဲလၢာ်ဘၣ်အဃိ ပထိၣ်ကဆှၢလီၤပသးလၢကစၢ်အမဲာ်ညါလီၤ. တနံၤအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါ လၢတၢ်စံးထီၣ်ပတြၢၤလၢတၢ်ဆှၢတၢ်ဒ်အံၤမ့ၢ်ဂ့ၤ ဒီးပဒီပုၢ်ဝဲၢ်လၢဖီၣ်စဲးဖီကၤဒိတၢ်ဂီၤဒီးရၤလီၤကစၢ်ကလုၢ်ကထါကိးဒံနီၢ်ဂၤဒဲး, ဒီးတနံၤအံၤပဝဲယွၤအပှၤမုၣ်လၢအိၣ်လၢသရိာ်စိမိပူၤ ဒီးဘူၣ်ထီၣ်ဘါထီၣ်ယွၤကိးဂၤဒဲး, လၢ Zoom meeting ပူၤ လၢ Facebook Live Stream YouTube ကိးဒံနီၢ်ဂၤဒဲး ဘါထုကဖၣ် လၢသူၣ်လၢသးဒီးတၢ်မ့ၢ်တၢ်တီအံၤန့ၣ် ကမ့ၢ်တၢ်ဘၣ်ကစၢ်သး တၢ်လၢတြီကစၢ်သး တၢ်ဘၣ်ကစၢ်သးမ့ၢ်အိၣ်တြူာ်က့ၤန့ၢ်ပှၤခဲလၢာ်ဒီး တနံၤအံၤကစၢ်သးဘိယွၤဧၢ လၢတၢ်ထိၣ်ကဆှၢလီၤပသးလၢကစၢ်မဲာ်ညါဒီးတၢ်အးလီၤပသးလၢကစၢ်စုပှ့ၤဒ်တၢ်ဂ့ၤတၢ်ဝါဒီးပှၤတမ့ၢ်နီတခါဘၣ်. ဒ်ကစၢ်အိၣ်ဒီးတၢ်အၢၣ်လီၤလၢစံးပှၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိနၤအဃိန့ၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤအဂီၢ်, ကွၢ်ထီၣ်တၢ်သးကညီၤဆူနၤ ဒီးထိၣ်ကဆှၢလီၤပသး ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံရူၢ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် လၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢအိၣ်လၢယ့ၣ်ၡူးအပူၤ, ဒီးယ့ၣ်ၡူးအိၣ်လၢပပူၤ, လၢကဆှၢပှၤလၢပကြၢးလဲၤတၢ်လၢယွၤအလၤကပီၤအဂီၢ်အံၤန့ၣ်, လီၤဆီဒၣ်တၢ် ယွၤအတၢ်လၢတၢ်ပှဲၤကဘိၣ်ဘံဖိခွါစိကမီၤ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒူၣ်ဖိထၢဖိလၢချုးန့ၢ်နံၤသးခုတၢ်စံးဘျုးစံးဖှိၣ်, ဒီးဖိပျံၤသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤ, လၢအိၣ်ဒီးတၢ်စံးဘျုးစံးဖှိၣ်, အိၣ်ဒီးတၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤ, ဒိၣ်ဒီးယွၤအတၢ်လၢတၢ်ပှဲၤကလီၤဘၣ်လၢတနံၤအံၤဒီပုၢ်ဝဲၢ်လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါသ့ၣ်တဖၣ်အလိၤ, ဒီးယွၤပှၤမုၣ်လၢဘူၣ်ထီၣ်ဘါထီၣ်စးထီၣ်မုၢ်တနံၤဒီးဒိးပၢဒိးဆှၢသးလၢကစၢ်ယွၤ, ယွၤအတၢ်လၢတၢ်ပှဲၤကပၢပှဲၤက့ၤဒူၣ်ဖိထၢဖိကိးဒူၣ်ဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်သိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, ယွၤအတၢ်ဃူတၢ်ဖိးကပၢပှဲၤက့ၤ, ယွၤအပှၤဂီၢ်မုၢ်ကိးဂၤဒဲးလၢ ကမ့ၢ်ဖိသ့ၣ်တဖၣ်လၢယွၤအလၤကပီၤအိၣ်ဖျါထီၣ် လၢတၢ်အိၣ်သးခဲလၢာ်ခဲဆ့, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤ